ဖုလဲၣ် မဲာ်ညါဖု သရၣ်ဟဲထီၣ်လၢတၢ်မဲာ်ညါသရၣ်, ပှၤလၢဒိးစဲး interest မၤက exam သ့ၣ်တဖၣ်, တနံၤညါပကမၤသကိးတၢ်, သရၣ်မုၣ်အစၢ်ဘျုးမုၢ်အီၤ ဟဲထီၣ်လၢတၢ်ကိၢ်ဒံးဘၣ်, ဟဲထီၣ်လၢတၢ်ကိၢ်လံ. သရၣ်မုၣ်အစၢ်ဘျုးမုၢ်. သရၣ်မုၣ်အစၢ်ဘျုးမုၢ်တၢ်ဒီး ပှၤလၢဒိးစဲး entrance exam မၤကသ့ၣ်တဖၣ်, ပကမၤသကိးတၢ်တၢ်လၢတၢ်ဖီခိၣ် မၤတၢ် ဟဲလၢတၢ်မဲာ်ညါလံတၢ်လီၢ်လီၢ်ဖိပီ ပှၤလၢဒိးစဲးဃာ် လၢကနုာ်လီၤလံာ်စီဆှံကၠိသ့ၣ်တဖၣ် မ့ၢ်ဝဲဟဲထီၣ်လၢတၢ်ဖီခိၣ်, ယဲယသ့ၣ်ညါလၢခံဂၤသၢဂၤလီၤ. ပှၤလၢယတသ့ၣ်ညါအိၣ်ဒံး အတံၤငွေစိုးဟဲလံဧါ. သုမၤကဲကၠီ အဝဲ ကဲအူလၢ ကဲ, ပကဘါထုကဖၣ်ဆိ တနံၤညါအံၤ ပကမၢဝဲဒၣ် ပသရၣ်သရၣ်ဘုၣ်သ့ၣ်တဖၣ်အကျါ တဲမုၢ်ဆိဟဲလၢနီၤ, အပာ်လၢတၢ်ဖီခိၣ်ဘျီဃီန့ၣ် ကဘၣ်ထီၣ်တၢ်ဖီခိၣ်တဘျီန့ၣ် အမၤတၢ်, မၤတၢ်. ပကအးလီၤပတၢ်ဘူၣ်တၢ်ဘါ ဒီးကွဲမုာ်ဆိကစၢ်ယွၤ, ဒီးတနံၤညါအံၤပှၤလၢကအးလီၤန့ၢ်ပှၤ တၢ်ဘူၣ်တၢ်ဘါဒီးကွဲမုာ်ကစၢ်ယွၤ, ဃ့ကညးဘၣ်လၢပုၢ်ဒ့မုၣ်သရၣ်မုၣ်ဖီခုၣ်ပှဲၤ လၢအဝဲဒၣ် ကအိးထီၣ်န့ၢ် ကွဲမုာ်န့ၢ်ပှၤကစၢ်ယွၤ တၢ်ရဲၣ်တၢ်ကျဲၤ, ဒ်န့ၣ်အသိးတနံၤညါကစၢ်အကလုၢ်ကထါ, ဒီးတနံၤညါအံၤတၢ်လၢပကမၤခဲလၢာ်ခဲဆ့, ဒိးသယွၤသးစီဆှံကမၤတၢ်မျးကယၤပှဲၤပှဲၤ ဃုာ်ဒီး ဒီပုၢ်ဝဲၢ်လၢဘူၣ်သကိးဘါသကိးလၢ line ဖီခိၣ်သ့ၣ်တဖၣ် ကနၢ်ဟူကစၢ်ကလုၢ်ကထါရှဲရှဲလဲလဲ, ဘါထုကဖၣ်လၢ line connection မ့ၢ်ပှၤစးခဲလၢာ်ကဘၣ်လီၢ်ဘၣ်စးအသးအဂီၢ် ဃ့ကညးလၢပသရၣ်မုၣ် ကဟဲဒီးဘါထုကဖၣ်န့ၢ်ပှၤသရၣ်မုၣ်ဖီခုၣ်ပှဲၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ, စံးဘျုးက့ၤနၤဒိၣ်မး ပၢ်သးဘိယွၤဧၢ, ပစံးဘျုးနၤလၢသးဒီဖျၢၣ်န့ၣ်လီၤ. ပကွၢ်ကဒါက့ၤပတၢ်အိၣ်မူပတၢ်လဲၤကျဲ ကစၢ်သးဘိယွၤအိၣ်ဒီးပှၤ, ကစၢ်သးဘိယွၤဆှၢပှၤလၢပတၢ်အိၣ်မူအပူၤ, ပလဲၤက့ၤဖံးမၤ ပအိၣ်ဆိးအီၣ်အီ ပဘၣ်ဘျုးဘၣ်လၢယွၤ, တၢ်ကီတၢ်ခဲလၢပဒုးတန့ၢ်ခီၣ်တကဲသ့ၣ်တဖၣ်န့ၣ် ကစၢ်သးဘိယွၤတဒုးတူၢ်ပှၤဘၣ်. ကစၢ်သးဘိယွၤဆိၣ်ဂ့ၤပှၤတဂၤလၢပလီၢ်ပကျဲသနၢၣ်ဒၣ်ဝဲစုာ်စုာ်အဃိ ပစံးဘျုးနၤတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, မိၢ်နမံၤကဘၣ်တၢ်စံးထီၣ်ပတြၢၤ ဒီးကဘၣ်တၢ်မၤလၤကပီၤနၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, စံးဘျုးက့ၤနၤဒိၣ်မးလၢဒီတနၤကျၢၤပတၢ်မ့ၢ်အပူၤစ့ၢ်ကီး ပၢ်ယွၤဆိၣ်ဂ့ၤပှၤ, ပၢ်ယွၤပမံပှၤ ပမံဘၣ်ပဝဲပမုာ်မုာ်မုာ် ပူၤဖျဲးဒီးတၢ်ကီတၢ်ခဲအကလုာ်ကလုာ်အဃိ ပစံးဘျုးက့ၤကစၢ်သးဘိယွၤလၢသးဒီဖျၢၣ်န့ၣ်လီၤ. ပၢ်ယွၤဧၢ, တနံၤညါအံၤ နဟ့ၣ်ပှၤမုၢ်နံၤဃံလၤ, မ့ၢ်မုၢ်နံၤတနံၤလၢပကဘၣ်ပာ်ဒိၣ်ပာ်စီဆှံအီၤဒီး တနံၤညါအံၤ ဒ်အမ့ၢ်ကစၢ်မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤမုၢ်တနံၤအသိး, ပၢ်ယွၤဧၢ, ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤတကတီၢ်ဘၣ်တကတီၢ်, လဲၤဝဲသးဂ့ၢ်ဝီဘၣ်ဘျီးဘၣ်ဒါ ပူၤဖျဲးဒီးတၢ်ကီတၢ်ခဲအကလုာ်ကလုာ်အသိး, ကတီၢ်ဒီးနၣ်ရံၣ်အံၤ ဒ်အမ့ၢ်မုၢ်ထူၣ်တၢ်ဘါတၢ်ဆၢကတီၢ်အသိး ပၢ်ယွၤဧၢ, ပကွဲမုာ်နၤလီၤ. နကဟဲလီၤဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢခီၣ်ထံးခၢၣ်သးကတၢၢ် ကလဲၤဝဲသးဂ့ၢ်ဝီဘၣ်ဘျီးဘၣ်ဒါ, ဒ်န့ၣ်အသိးတနံၤညါအံၤ တၢ်သူၣ်ဝံၣ်သးဆၢလၢအကသီၣ်ထီၣ်မ့ၢ်ဂ့ၤ, ကမ့ၢ်တၢ်လၢအမၤမံမၤမုာ်ပှဲၤကိးဒံနီၢ်ဂၤဒဲးအသူၣ်အသး, ဒီးတနံၤညါအံၤ ယွၤကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီး, မ်ကမ့ၢ်တၢ်ဟဲခီဖျိအသးလၢကစၢ်, ဒီးပဝဲလၢအမ့ၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးစ့ၢ်ကီး ပကစိာ်မူစိာ်ဂဲၤလၢပသးသမူတၢ်လဲၤကျဲအပူၤကသ့အီၤမၤစၢၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, တၢ်ထုကဖၣ်သကွံၢ်ကညးစ့ၢ်ကီး, မ်ကမ့ၢ်တၢ်လၢအတုၤထီၣ်ဘးဆူကစၢ်အအိၣ်ဒီးကစၢ်သးဘိယွၤဧၢ, နကလူလီၤက့ၤတၢ်ဆိၣ်ဂ့ၤဆိၣ်ဝါလၢပှဲၤကိးဒံနီၢ်ဂၤဒဲးအဂီၢ်ကန့ၢ်ကသ့အီၤမၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပအးလီၤဆူကစၢ်စုပူၤ, ဒုးပူၤဖျဲးပှၤဒီးတၢ်ကီတၢ်ခဲအကလုာ်ကလုာ်န့ၣ်တက့ၢ်. ပကွဲမုာ်နၤ တမ့ၢ်လၢပမံၤဒီးပတၢ်တီတၢ်ဂ့ၤတၢ်ဝါအိၣ်ဒီးပှၤဘၣ်. တၢ်ခဲလၢာ်ခဲဆ့ ပဒိးသန့ၤထီၣ်သးဆူကစၢ်အအိၣ် ပဃ့ကညးကစၢ်သးဘိယွၤ, ပအးလီၤပသးသမူတၢ်ဆၢကတီၢ်ခဲလၢာ်လၢနစုပူၤဒီးပစံးဘျုးနၤဒီးပကွဲမုာ်နၤလီၤ ပၢ်ယွၤလၢမူခိၣ်ဧၢ, အၤမ့ၣ်. ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးလီၤ. အဆိကတၢၢ်ဒုး ပကနၢ်ဟူဘၣ် တၢ်ဒ့ဆှၢနုာ်တယုၢ်လၢပဖိမုၣ်ဖိခွါအပူၤဆံး စဲးထွဲသီသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ပတၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ဖးထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီတတီၤလီၤ. ဒီးဘါထုကဖၣ်ကွဲမုာ်ကစၢ်ယွၤ ဆီၣ်ထွဲသကိးလၢ စီဆှံတၢ်သးဝံၣ်န့ၣ်တက့ၢ်. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ ဒိးန့ၢ်ဟံၣ်ဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ် ယွၤအတၢ်အၢၣ်လီၤကလၢပှဲၤ တၢ်လီၤဖဲယွၤကတီၢ်န့ၢ်ပဂီၢ် ပကမၤလၢတၢ်နး တၢ်ဝံဘၣ် ခီဖျိလၢယွၤ အဝဲကမၤစၢၤပှၤ ကတြီဆၢနုာ်နၤ ကဒုးမၤနၢၤမၤဃၣ်ပှၤလၢတၢ်နး ပကျၢၤလၢတၢ်နး တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ် ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် အိးထီၣ်ဆူဒီးလဲၤသကိး သးခုကစီၣ်မၤသကိး စူးပိာ်တၢ် ကွၢ်စိဃုာ်ဒီးလဲၤ တၢ်မၤနၢၤကစၢ်ကဆှၢပကျဲ ဒီးပမုာ်ဒီးလဲၤ ဒုးန့ၢ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ဘါထုကဖၣ် တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤဒီးနဆိၣ်ဂ့ၤပှၤ, နဆှၢပှၤ, နအံးထွဲကွၢ်ထွဲပှၤ, လၢတၢ်လဲၤခီဖျိခဲလၢာ်အပူၤအဃိဒီးတၢ်ဘျုးလီၤ. နတဒုးတူၢ်ပှၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီ နပာ်ထီၣ်ထီပှၤ, နအိၣ်ဒီးတၢ်တိာ်လၢပဝဲတဂၤဒီးကိးဒံနီၢ်ဂၤဒဲး, နသူဒံးပှၤအဃိဒီးတၢ်ဘျုးလီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တကတီၢ်နၣ်ရံၣ်အံၤ ပန့ၢ်ဘၣ်တၢ်အခွဲးလၢပကပာ်ဖှိၣ်ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိဒီးတၢ်ဘျုးလီၤ. ပၢ်ဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်ဒီး ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢကကတိၤတၢ်ဒီးပှၤ, အဃိဒီးကစၢ်ဧၢ, ဒ်နသးအိၣ်ကတိၤတၢ်ဒီးပှၤအသိး, သိၣ်လိပှၤ, နဲၣ်လိပှၤ, ဒီးဒုးမူပှၤလၢနလၤနကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်ဖိခွါလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဆိၣ်ဂ့ၤဘၣ်ကစၢ် ဖိကိးဂၤဒဲးလၢကတီခိၣ်ရိၣ်မဲမၤသကိးတၢ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအကတီၢ်အံၤ, ဃုာ်ဒီးစဲးဖီကဟၣ်တၢ်အပီးအလီ connection သ့ၣ်တဖၣ် မ့ၣ်အူ, ဒီးကယဲၢ်မ့ၢ်တၢ်တမံၤလၢ်လၢ် လၢကဘၣ်တၢ်သူဆိးကါအးလီၤလၢကစၢ်အစုပူၤလၢလၢပှဲၤပှဲၤလီၤ. ယွၤအပှၤဂီၢ်မုၢ် လၢအိၣ်လၢသရိာ်စိမိၤအပူၤမ့ၢ်ဂ့ၤ, ဒီးအပျဲၢ်အဘီၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢအိၣ်လၢတၢ်လီၢ်အယံၤ လၢထံဂၤကီၢ်ဂၤ လၢထံဆၢကီၢ်ဆၢ လၢနုာ်လီၤဒီးဘူၣ်သကိးဘါသကိးယွၤ လၢဆဲးကျိးန့ၢ်တီၢ်အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ကိးဒူၣ်ဒဲးကိးဂၤဒဲး ယွၤကဆိၣ်ဂ့ၤ ယွၤကပၢပၢက့ၤအသးအနီၢ်ခိ ပျဲကစၢ်သးမုၢ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါန့ၣ်တက့ၢ်. မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်ဘၣ်န့ၣ် ပကွဲမုာ်ယွၤ ဒီးပအၢၣ်လီၤလၢလၢပှဲၤပှဲၤ န့ၣ်လီၤ. ကစၢ်ဧၢ, တြူာ်ကွံာ်ညိကွံာ်ကွၢ်ကပၤတၢ်တလၢပှဲၤတၢ်အံၤ စံးဘၣ်စၢ်တူၢ်လိာ်ပတၢ်ကွံာ်ညါပတၢ်ကွဲမုာ်နၤ, ပၢပၢက့ၤပှၤဒ်တၢ်ဘၣ်နသး, ထဲလၢခရံာ်မံၤအဃိဃ့ဒီးစံးဘျုးနၤကွဲမုာ်နၤအးလီၤတၢ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စီဆှံ, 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 သုတၢ်လၢကစၢ်ယွၤ, တၢ်သးဝံၣ်အသီလၢဂီၤ ကထီၣ်ဘး ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ က့ၤလီၤက့ၤတၢ်ဆၢကတီၢ်ဆူပသရၣ်ဒိၣ်အစုပူၤ လၢတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ဘိးဘၣ်သ့ၣ်ညါ ဒီးတၢ်အဲၣ်တၢ်ကျဲအုၣ်အဂၤသ့ၣ်တဖၣ်အဂီၢ်, ပ့ၤလီၤက့ၤတၢ်ဆၢကတီၢ်ဆူပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤန့ၣ်လၢ ပဝဲပတၢ်အိၣ်ဖှိၣ်ဖိ ဖိလံၤသ့ၣ်တဖၣ် လၢပကစၢ်ခရံာ် ဒုးအိၣ်ဖျဲၣ်န့ၢ်ပှၤလၢဖိသီသံၣ်ပှဲၤတဂၤ, မ့ၢ်ကွၢ်လၢနီၢ်ခိအီၤဒီး သးပှၢ်ဒံးမး ဘၣ်ဆၣ်ဒီးလၢ ပတၢ်အိၣ်ဖျဲၣ်ထီၣ်သီဒီးမ့ၢ်သီသံၣ်ပှဲၤတဂၤ, ဒီးပဝဲဒၣ်မ့ၢ် ဖိလံၤလၢပမ့ၢ်တၢ်အိၣ်ဖှိၣ်ဖိ ဖိလံၤမ့ၢ်ဂ့ၤဒီးတၢ်အိၣ်ဖှိၣ်ဖိ အိၣ်ဒံးကိးဂၤဒဲး ပနာ်လၢ ဒ်သးကခုလၢ အဝဲဒၣ် အိၣ်ဖျဲၣ်ထီၣ်က့ၤလၢခံစုတစု လၢကဲထီၣ်ဝဲခရံာ်ဖိလံၤအဃိန့ၣ်လီၤ. ဒီးတချုးလၢယကတူၢ်လိာ်ဒံးဘၣ်န့ၣ် ယအဲၣ်ဒိးတဲဒ်အံၤလီၤမး, အဝဲဃီန့ၣ် ပတဲဒ်ပတဲလၢပယီၤလီၤ ဘၣ်ဆၣ်အဝဲဃီ ကိးလီၤသးလၢ ယီၤသးမး, ယီၤသးန့ၣ်ဒီး ပကတဲဒၣ်လၢ ကလီၤဆီသးဒီးပှၤကညီလီၤ, ပှၤကညီပှိၢ်န့ၣ်စ့ၢ်ကီးလီၤ. ပလဲၤတုၤလၢ ပလဲၤဟးလၢအတဝီလၢအတိခိၣ်န့ၣ် ပလဲၤတုၤ ပတဲဒၣ်ပတနၢ်ပၢၢ်ဘၣ်. ထမံန့ၣ်ကိးလၢထမါ, ထမင်းစား န့ၣ် မၤလၢထမါစားလီၤ ဟဲတဲဒၣ်မ့ၢ်မၤတဘၣ်ဘၣ်. ဒီးဝဲတဲ ထိးန့ၣ်ကိးလၢဝး ဝဲတၢ်လီၤဆီလိာ်သး ဒ်သိးပဝဲဒၣ်ပှိၢ်ဒီး ပှၤကညီလီၤ. ဝးသးထီၣ်ညၣ်, ကဲးန့ၣ်ကိးလၢကး, ကဲးသးန့ၣ်ကိးလၢကးသး, ဒီးမ့ၢ်လီၤတၢ်ကွၢ်လိာ်သးတသ့သ့လီၤ. ဒီးပမ့ၢ်အိၣ်ညီနုၢ်ဘျီဒီး နနၢ်ပၢၢ်ခဲလၢာ်ခဲဆ့လီၤ. အဃိန့ၣ်ဒီး အဝဲသ့ၣ်တဖၣ်န့ၣ်မ့ၢ်ယီၤသးဒီးလၢအိၣ်တၢ်လီၢ်တၢ်ကျဲဂီၢ်န့ၣ် အကစၢ်မီၤန့ၣ် တဲလၢသးအိၣ်လၢပခိၣ်ကူာ်နီၤ, အနီၢ်နီၢ်န့ၣ်လဲၤလၢ ပခိၣ်ကူာ်အန့ၣ်လီၤ. နအိၣ်လၢပခိၣ်ကူာ်ဒီး နကလဲၤလၢအတဝီန့ၣ် နဘၣ်လဲၤဘၣ် ဖးယံာ်ဒံး နဘၣ်လဲၤခီဘၣ်ဝ့ၢ်တဖျၢၣ်ခံဖျၢၣ်ဒံးညါ, ကိးဝဲကးမးဒီးပီၣ်န့ၣ်, နလဲၤထီၣ်လၢပီၣ် နလဲၤတုၤပီၣ်ဘျီန့ၣ် ထီၣ်ကစၢၢ်ခိၣ်, နထီၣ်ကစၢၢ်ခိၣ်ထီၣ်ဘၣ်လၢတၢ်ဒီခိၣ်ဘျီ နကွၢ်လီၤသးအဝဲအကွံာ်တဖၣ်န့ၣ်, အဝဲအိၣ်တၢ်လီၢ်တဖၣ်န့ၣ် ယတိၢ်နီၣ်ဂ့ၤတဘၣ်လၢ ဘၣ်သ့ၣ်သ့ၣ်ကမ့ၢ်လၢ ထံလံအနဲၣ်တခီဒီး ယတသ့ၣ်ညါဘၣ်. အတဝီန့ၣ် ယမၤနီၣ်တဘၣ်လၢၤဘၣ်, မ့ၢ်ပ့နဲဃီ မ့ၢ်တၢ်မနုၤန့ၣ် ယတသ့ၣ်ညါလၢၤဘၣ်. ပလဲၤဟးန့ၣ်မုာ်မးဝဲဒၣ်သ့ၣ်တဖၣ်န့ၣ်, တဒ်သိး အဝဲန့ၣ် ပယီၤပံာ်ပံာ်ဘၣ်မး, အဝဲသးပယီၤတၢ်လဲၤလၢပယီၤ, ယီၤန့ၣ်, နလဲၤဟးန့ၣ် တူၢ်လိာ်ခီၣ်ဆၢနၤဂ့ၤမး မ့မ့ၢ်ပှၤကညီန့ၣ်, အဃိန့ၣ်လၢတၢ်အဲၣ်တၢ်ကွံခီန့ၣ်အိၣ်ဂ့ၤမး နလဲၤန့ၣ် နလဲၤ မုၢ်ဆါဂ့ၤမုၢ်နၤဂ့ၤလီၤ, တူၢ်လိာ်နၤဂ့ၤမးတ့ၢ်အီၤဖီအီၤဒ် နလဲၤလၢမုၢ်ထူၣ်ခါလၢ တၢ်လီၢ်ဖဲန့ၣ်အတၢ်ကိၢ်ဘၣ်, အဝဲနၣ်ရံၣ် 10 လီၤ ပှၤပံာ်မ့ၣ်အူလီၤ. ပှၤပံာ်မ့ၣ်အူဘျီန့ၣ် နတၢ်တဂၤမးဖီအီၣ်တၢ်န့ၣ် နလဲၤမ့ၢ်တုၤလၢ တၢ်ဆၢကတီၢ်တဘၣ်ဘျီန့ၣ် ဟံၣ်ကစၢ်တဂၤန့ၣ် လဲၤလၢပှၤသးပှၢ်အိၣ်ဒီးဃ့န့ၢ်တၢ်ခွဲးယ့သပှၢ်စၢၤ လဲၤက့ၤဒီးဖီဒုးအီၣ်တ့ၢ်အီၣ်န့ၣ်တၢ် အဝဲကပတဲထီၣ်လၢ အဝဲန့ၣ်အသ့ၣ် အကလုၢ်ဒၣ်လၢပလဲၤဟးလၢအကျါဒီး မ့ၢ်ဒၣ်တၢ်အဲၣ်တၢ်ကွံ အတၢ်ပနီၣ်လီၤမး လၢပဟးန့ၣ်မုာ်လီၤ. မ့မ့ၢ်လၢခဲဒုး အတဝီန့ၣ် နလဲၤလီၤဂာ်တမုာ်လၢၤဘၣ်တကနၣ်, တၢ်ပီအီၤဒီးတမုာ်လၢၤဃီ, ဒီးလၢကးမးဒီးတမုာ်လၢၤဃီ, လၢထံလ့ဒီးတမုာ်လၢၤဃီ, အဃိန့ၣ် ပကနၣ်ဒုးဂၤကကီဖးဒိၣ်ညါ, အဃိန့ၣ်ဒီး အဝဲန့ၣ် ပမၤသကိးဘၣ်တၢ်ဖးယံာ်ညါ လၢကုၢ်ကိာ်ပှၤမး, ပမၤသ့အဝဲန့ၣ် ဖီအီၣ်တၢ်မၤတၢ်သ့မး, မ့ၢ်လီၤမ့ၢ်န့ၣ်မ့ၢ်ဘုမီၤဒ်န့ၣ် လၢမဲာ်ညါန့ၣ် ဘုန့ၣ် တထၢၣ်တထၢၣ်န့ၣ် အိၣ်ထဲအမီၤလဲၣ်, အဝဲဖီဝဲန့ၣ် ဂုၤဝဲကၠါ ကၠါတနၤတကီဝဲဘၣ်, ဒီးပှၤမ့ၢ်ဘုအမီၤနီတဘျီဘၣ်, ဘၣ်တၢ်လီၤတံၢ်လီၤဆဲးလီၤတံၢ်အီၤဖီၣ်အသး, ဒီးလၢလီၢ်ခံဘျီ ပတထံၣ်လိာ်သးဒီးအဝဲက့ၤအိၣ်ဒီး အန့ၣ်ဖိဒီးအခုၣ်ပှၤလၢဆီၣ်ပူၤ, ဒီးခဲအံၤဒီးအဝဲ ခီဖျိလၢကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါအဃိဒီး အဝဲဒၣ်ကဲထီၣ်က့ၤ သုးဖိ ဒီးအၢၣ်လီၤအီလီၤက့ၤပကစၢ်ယ့ၣ်ၡူးခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤအကစၢ် ဒီးပသးခုဒိၣ်မးလီၤ. ဒီးခဲအံၤန့ၣ်လၢ တၢ်အိၣ်ဖှိၣ်ဖိခဲလၢာ်ခၢၣ်စး ဒီးမိၢ်ပၢ်ခဲလၢာ်ခၢၣ်စး တက့ၢ်စုကွၢ်မဲာ် ဒီးတူၢ်လိာ်က့ၤအီၤ ဒ်သိးဒီးအဝဲကကဲထီၣ် ပတၢ်အိၣ်ဖှိၣ်ဖိတံၤနီၢ်တဂၤ အဂီၢ်န့ၣ်လီၤ. ဒီးခဲအံၤယကဟ့ၣ်လီၤက့ၤ လံာ်ဂၢၢ်သးမး အဝဲန့ၣ်အမံၤလၢ ငွေစိုးနီၤ, ငွေစိုး အိၣ်ဖျဲၣ်ခီန့ၣ်လၢတပီလာ်, တခါကဖးတဘၣ်ကစီၣ် ဖိထဲၣ်, အသးပှၢ်ဖိထဲၣ် အပၢ်ဒ်မ့ၢ်ဖိထဲၣ်လီၤ. သးပှၢ်မုၣ် ညါဖွါမၠး, အဝဲမ့ၢ် ကယီခွါတဂၤမး, န့ၣ်ဒီး ခဲအံၤလၢ တၢ်အိၣ်ဖှိၣ်ခဲလၢာ်ခၢၣ်စး တက့ၢ်စုကွၢ်မဲာ်ဒီးတူၢ်လိာ်ဒီး ဟ့ၣ်လီၤက့ၤအလံာ်တၢ်အုၣ်သးန့ၣ်လီၤ. တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပှၤသ့ၣ်အသးဖိအန့ၢ်လါမ့ၢ်အိၣ်ဘၣ်ဆၣ် မ့ၢ်ပှၤလၢအသူၣ်စၢ်သးဘီၣ်လၢကစၢ်တၢ်ဖံးတၢ်မၤပူၤကိးဂၤဒဲးလီၤ. အဃိပစံးဘျုးဘၣ်တၢ်ပှၤပၢၤလီၢ်ဆ့ၣ်နီၤ, ဒီးတနံၤအံၤပတံၤငွေစိုး, ယဲယကိးန့ၢ်အမံၤလၢပှၤကညီကျိာ်လၢမ့ၢ်ဒၣ် တၢ်လၢအိၣ်လၢပဝဲပှၤကညီကျါပကိးလၢ ပၢကျိၣ်စ့, ပတံၤပၢကျိၣ်စ့, လၢအဝဲတၢ်ဘျၢထံပူၤတထီၣ်ဒီးအူဒီးနီတဂၤ, ယပၢန့ၣ်ဂၤ တံၤငွေစိုး, တံၤပၢကျိၣ်စ့, တံၤဖိမၠး, တံၤဖိထ့ၣ် ညါဖွါမၠး အဖိခွါ, စရီဘၣ်မလဲ အါတက့ၢ်ပကိးကိး အါတက့ၢ်အူဒီးအူဒီး မ့ၢ်ပတုၤဟဲတုၤလၢပူၤဒ်ပကဒုးကညီကွံာ်အီၤခဲလၢာ်ခဲဆ့လီၤ. ပစံးဘျုးကစၢ်ယွၤ ဒီးပသးခု, ဒီးတနံၤအံၤပဝဲသ့ၣ်တဖၣ်ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် လၢပရ့လိာ်မုာ်လိာ်ပသးလၢကစၢ်အမဲာ်ညါဒ်ဖိတံၢ်နီၢ်သ့ၣ်တဖၣ်အသိး တနံၤအံၤပအိၣ်ဒီး ပဖိပလံၤလီၤဆီသ့ၣ်တဖၣ်, လီၤဆီဆိုတာတမ့ၢ်လၢ အဝဲသ့ၣ်တဖၣ် ကမ့ၢ်စ့ၢ်ကဘၣ်စးထီၣ်ဝဲကၠိသ့ၣ်တဖၣ်, အဃိပကွဲမုာ်ဆိအဝဲသ့ၣ်တဖၣ် ပထံၣ်ဒ်ပထံၣ်န့ၢ်ယၤအီၤလီၤ. ဘၣ်ဆၣ်တနံၤအံၤအဝဲသ့ၣ်ကမၤသကိးတၢ်အဃိန့ၣ် အဝဲသ့ၣ်ကမၤလိတၢ်ဖဲလဲၣ်, ဒီးအဝဲသ့ၣ်တဖၣ် ပကွဲမုာ်လၢတၢ်မဲာ်ညါ ပကွဲးဒီးပဒ့ခွါသရၣ်မ့ၢ်စံး ပဒ့ခွါလၢတခီပှၤတဂၤဒီး ပဒ့မ့ၢ်စံး ပဟ့ၣ်ဆိအဝဲသ့ၣ်တၢ်ဆၢကတီၢ် လၢခဲဒုးသ့ၣ်ညါပှၤဒီး မ့ၢ်အဝဲသ့ၣ်အကၠိကစၢ်ဒီး ဟီၣ်ခိၣ်ကလၢတၢ်ထုကဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. မ့ၢ်ကဲ မၤဆိကၠါမၤကၠါ ယမ့ၢ်ပှၤကိးလၢစီၤဖှဲးစိ, ယအိၣ်လၢတခီပှၤ ဘၣ်ဃးဒီးကီၢ်စီၤထံး, ယကမၤလိယဲ LTH. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်ဒ်ယအဲၣ်ဒိးစံးဘျုးကစၢ်ယွၤဘျုးအဖှိၣ်ဒိၣ်နီၢ်မး, ဒီးမၤနံၤကၢၢ်ဒ်န့ၣ်ပနုာ်လီၤ address လီၤ. ဒီးပလဲၤခီဖျိအီၤလၢကစၢ်ယွၤဘျုးအဖှိၣ်တၢ်ဆိၣ်ဂ့ၤပူၤဒ်န့ၣ် တၢ်ခဲလၢာ်တၢ်ဘျုးဘၣ်ဒါဘၣ်လီၤဘၣ်စးအိၣ်ဝဲဒၣ်န့ၣ်လီၤ. ဒီးယသးအိၣ်စံးဘျုးဘၣ်မိၢ်ပၢ်ခိၣ်နၢ်သရၣ်သမါတဂၤဒီးကိးဒံနီၢ်ဂၤဒဲး လၢသ့ၣ်နီၣ်ပဝဲဒီပုၢ်ဝဲၢ်ဖိသ့ၣ်တဖၣ်လၢတၢ်ထုကဖၣ်, ဒီးခီဖျိလၢသုတၢ်ဆီၣ်ထွဲပှၤလၢတၢ်ထုကဖၣ်အဃိသတးဒ်န့ၣ် ပနာ်လၢပကဖျိကစီဒီလီၤ. ဒီးခဲမုၢ်ဆ့ၣ်ဒ်န့ၣ် ပကဘၣ်စးထီၣ်လီၤဘၣ်နီၤ, ဒီးခဲမုၢ်ဆ့ၣ်ဒ်ကအိၣ်ဒံးဒီး interview ဒီးကဘၣ်နုာ်လီၤကၠိန့ၣ်လီၤ. ယဲယမံၤမ့ၢ်အဲၣ်စၢ်ဘျုးမူ, ဒီးယကမၤလိတၢ်ဖဲပကူလံာ်စီဆှံကၠိ, ဒီးကမၤလိတၢ်လၢ LTH အတီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဒ့ခွါသရၣ်မ့ၢ်စံး ဝဲဒၣ်ယဆိကမိၣ်ခိၣ်ဒီးတၢ်ဘၣ်လဲၤဒ်ဒီးတတီတီဘၣ်ယၤနီၤ. ဒီးပကွဲမုာ်စ့ၢ်ကီး ပဒီပုၢ်ဝဲၢ်တမှံၤတပျီၤသ့ၣ်တဖၣ် လၢဟဲရ့လိာ်မုာ်သး ပမညါသရၣ်မူဝဲ, အဝဲတၢ်အိၣ်ဖှိၣ်သရၣ်ဖးဒိၣ်, စီၤကၤဒၢကလုာ်န့ၣ် ပှၤဒိၣ်န့ၢ်အီၤဒိၣ်နီတဂၤ, အမ့ၢ်ဒိၣ်န့ၢ်ကိးတံာ်တၢ်ဒံးအဒဲးဘၣ်, သုတၢ်ဒီခိၣ်ခိၣ် ဟဲနုာ်မး, မုၢ်ဝဲလၢပစံးဒံးဒၣ် အဝဲထ့လီၤ. တၢ်ဘျုးဒိၣ်မးလီၤ. စံးဘျုးယွၤလၢသးဒီဖျၢၣ်ညါ တၢ်ဘျုးဒိၣ်မးလၢတၢ်ခွဲးယာ်ဒ်သိးန့ၣ် ယတဆိကမိၣ်ဘၣ်ဘၣ်နီၤ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဒီးဟဲတုၤဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအသးကံၢ်ပူၤ, ဒီးပသ့ၣ်ညါလၢပအိၣ်ဒီးပတၢ်ဘၣ်ထွဲဒီးပသရၣ်ဒိၣ်ဘၣ်နီၤ, ဟ့ၣ်ယၤခွဲးယာ်ဒ်သိးလၢ ပတၢ်ဘၣ်ထွဲလၢဘၣ်ဒုးသ့ၣ်ညါလိာ်သးဘၣ်နီၤ. ယဲယမံၤန့ၣ် ပှၤကိးလၢနီၢ်မူဝဲ, ဒီးယအိၣ်လၢစ့ပခိၣ်ခရံာ်တၢ်အိၣ်ဖှိၣ် လၢတၢ်မၤသကိး ဖဲလၢလါမ့ၤ 4 သီန့ၣ်, ဒ်တၢ်ခ့တၢ်ပှၤတဂၤအသိးန့ၣ် ယဒိးဘၣ်တၢ်ပာ်အၢပာ်ကျၢၤယၤလီၤဘၣ်နီၤ. ဒီးဒ်န့ၣ်အသိးန့ၣ်လၢကရူၢ်အံၤန့ၣ်မ့ၢ်စီၤခးဒဲကရူၢ် လၢပှၤမၤသကိးက့ၤတၢ်ဒ်ကမံးတံာ်တဂၤအသိးန့ၣ်လီၤ. တၢ်ဘျုး အဝဲပပျံၤပှၤချံဖျိ အမုၢ်ဂၤစ့ၢ်ကီးန့ၣ်လီၤ. ကဲမတၤတမှံၤတပျီၤလၢယတသ့ၣ်ညါ လၢဟဲဘူၣ်သကိးဟဲရ့လိာ်မုာ်လိာ်သးဒီးပှၤအဆိကတၢၢ်, လၢပဝဲသ့ၣ်တဖၣ်ပကသ့ၣ်ညါ ဒီးမၤသကိးတၢ်သးခုကစီၣ်တၢ်ဖံးတၢ်မၤဆူညါ, ဆူညါအိၣ်လဲၣ်, မတၤအိၣ်ဒ်လဲၣ် မတၤအိၣ်ဒ်လဲၣ်, တၢ်ကွၢ်ဆၣ်လၢသိၣ်ကျါ, ပှၤလၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ်, လၢတမှံၤတပျီၤသ့ၣ်တဖၣ်အကျါ, မ့ၢ်အိၣ်ဧါ, မ့ၢ်အိၣ်ဒီး ပကွဲမုာ်ဘၣ်လၢတၢ်ဖီခိၣ်လီၤ. မုၢ်ကပျံၤဒ့မုၢ်လၢအဘါထုကဖၣ်တဂၤန့ၣ် အဝဲဟဲအိၣ်ယံာ်လံဧါ. ယမုၢ်ကဘါထုကဖၣ်တဘျီ ဟဲက့ၤထီၣ်တၢ်ဖီခိၣ် ပတတူၢ်လိာ်နုာ်ဆဲးဘၣ်သ့ဒံးဘၣ်. တဲမတၤအိၣ်ဒ်လဲၣ် မတၤအိၣ်ဒ်လဲၣ် သုသးကွၢ်ဘီ, တနီၤနီၤမးတသ့ၣ်ညါဒီး, ကဲမတၤအိၣ်ဒ်လဲၣ်, ကဲ မတၤအိၣ်ယလဲၣ် မ့ၢ်ဆဲးယမတၤအိၣ်ယလဲၣ် ပဖုတကွၢ် တၢ်ဘျုးဒိၣ်မးန့ၣ်လီၤ. ယဲန့ၣ် ပှၤကိးယမံၤလၢနီၢ်ဖီခုၣ်ပှဲၤ, ယအိၣ်လၢဝ့ၢ်စွဲခရံာ်တၢ်အိၣ်ဖှိၣ်, ဒီးတဘျီဃီသးအိၣ်စံးဘျုးဘၣ်က့ၤ မိၢ်ခရံာ်တၢ်အိၣ်ဖှိၣ်တဖုဘၣ်နီၤ, လၢတဘျီညါအံၤလၢတၢ်ဟဲရ့လိာ်မုာ်လိာ်သးတဘျီညါအံၤန့ၣ် ခီဖျိလၢ ယဟဲဘၣ်ထွဲလိာ်သးခီဖျိလၢယနီၢ်ကစၢ်ဒၣ်ယဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဃိသတးန့ၣ်, လၢတၢ်ဆူးတၢ်ဆါအဖီခိၣ်န့ၣ် သးအိၣ်စံးဘျုးက့ၤ ပမိၢ်ခရံာ်တၢ်အိၣ်ဖှိၣ် ခီဖျိလၢသုအဲၣ်ဘၣ်ယၤ, ဒီးသုဆီၣ်ထွဲယၤခီဖျိလၢ တၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်တၢ်ဆၢဂ့ၤသ့ၣ်တဖၣ်မ့ၢ်ဂ့ၤဘၣ်နီၤ, လၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး သးအိၣ်စံးဘျုးဘၣ်က့ၤသု စးထီၣ်လၢပပၢ်တၢ်အိၣ်ဖှိၣ်သရၣ်, သရၣ်ဒိၣ်, ဒီးဃုာ်ဒီးပခိၣ်ပနၢ်သရၣ်သမါသ့ၣ်တဖၣ်, ဒီးမိၢ်ပၢ်ဒီပုၢ်ဒီဝဲၢ်, ဒီးပဖံပဖု ဒီးဖိမုၣ်ဖိခွါသ့ၣ်တဖၣ်ကိးဂၤဒဲးဘၣ်နီၤ, မိၢ်ခရံာ်တၢ်အိၣ်ဖှိၣ်ကိးဂၤဒဲး, ပှၤကိးဒံနီၢ်ဂၤဒဲး, လၢနီၢ်ကစၢ်ဒၣ်ယဲ လၢဆၢကတီၢ်နၣ်ရံၣ်ခဲအံၤ ယစံးဘျုးဘၣ်သုလၢသးဒီဖျၢၣ်န့ၣ်လီၤ. ဒ်သုအဲၣ်ဘၣ်ယၤ, ဒီးသုသးအိၣ်ယၤ, ဒီးသုဆှၢယၤလၢတၢ်ထုကဖၣ်လၢကျဲကိးကပၤဒဲးအဃိသတးန့ၣ်, လၢဆၢကတီၢ်ဒီးနၣ်ရံၣ်ခဲအံၤ သးအိၣ်ဆၢဂ့ၤဆၢဝါဘၣ်က့ၤသု, လၢကစၢ်ယွၤကဆိၣ်ဂ့ၤသု, ဒ်သုအဲၣ်ယၤအသိးန့ၣ် ကစၢ်ယွၤကအဲၣ်သုဒီးဆိၣ်ဂ့ၤသုလၢသုသးသမူတၢ်လဲၤကျဲခါဆူမဲာ်ညါ, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢသုလီၢ်သုကျဲသနၢၣ်ဒၣ်ဝဲစုာ်စုာ်, ဃုာ်ဒီးဟံၣ်ဖိဃီဖိကိးဒူၣ်ဒဲးကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သု, ဒီးစံးဘျုးဘၣ်သုလၢဆၢကတီၢ်ဒီးနၣ်ရံၣ်အံၤန့ၣ်လီၤ. တၢ်ဘျုး ကဲမတၤအိၣ်တ့ၢ်ဒ်လဲၣ်. မုၢ်ကယဲက့ၤခါ ပှၤဟဲက့ၤပိာ်အခံသၢဂၤန့ၣ် ယထံၣ်ပူလီၤတဂၤလၢၤဘၣ်. မတၤလဲၣ် ပကဒ့ဖိ ဟဲထီၣ်လၢတၢ်ဖီခိၣ် ပမ့ၢ်တထံၣ်ပူသုန့ၣ် ဟဲ ခဲကသုကတဲလၢပသွံၣ်ဒိၣ် ဝဲပသွံၣ်တဒိၣ်ဧါ မ့ၢ်ဒိၣ်ပလဲၤလူၤလီၤ. ဟဲ ဟဲထီၣ် မုၢ်ကဟဲပိာ်ခံသၢဂၤလၢ ပိာ်ခံလၢလီၢ်ခံလီၤ မၤမၤယၤယၤ ယဟဲက့ၤလၢအဝဲသ့ၣ်အမဲာ်ညါ ဝဲယတသ့ၣ်ညါအဃိဒီး ဟဲထီၣ်ဒ့ဖိ အဝဲသ့ၣ်အိၣ်လၢပျၢၤဒ်ပတဲတဘၣ် ယထံၣ်မုၢ်ကယဘါယွၤဒ် အဝဲသ့ၣ်ဟဲက့ၤပိာ်အခံဒီး ယသးကွၢ်တရံး ယသးနိးဆဲး ယတသ့ၣ်ညါ ယသ့ၣ်ညါတဂၤလီၤ. အန့ၣ်ခံဂၤဒ်တသ့ၣ်ညါ သုဟဲဘူးဧါ, ဟဲထီၣ်တဘူးဧါနီၤ, ဘၣ်လဲၤလၢသုအိၣ်ဧါ. ပှၤတမှံၤတပျီၤအိၣ်ဒံးဧါ. ပထံၣ်ဘၣ် ပတံၤသးမုာ် အဝဲဒၣ်ဟဲက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်, ပတံၤသးခုၣ် ပတံၤသ့ၣ်ခိၣ်သးခုၣ်နီၤ အဝဲသ့ၣ်ဟဲက့ၤတုၤဝဲဒၣ်ဂ့ၤဘၣ်ဘၣ် ဒီးပထံၣ်ဘၣ် သ့ၣ်ခိၣ်ကၢ်သ့သ့ၣ်တဖၣ် အဝဲသ့ၣ်ဟဲက့ၤတုၤဝဲဂ့ၤဘၣ်ဘၣ် ဒီးပသးခုစံးဘျုးကစၢ်ဒိၣ်မး. ကဲမတၤအိၣ်ဒ်လဲၣ်. အလဲၤဆီပ့လ့လံဧါ, လဲၤဆီလံဧါ. ပှၤလၢတမှံၤတပျီၤအသီသံၣ်ဘၢအိၣ်ဒံးဧါ. မ့ၢ်တအိၣ်လၢၤဘၣ်ဒီး ဒီးပစံးဘျုးဘၣ်တနံၤအံၤ ပပ့ၤဒ့ခွါအၣ်အီၣ်အူ ကျေးဇူးတင်တယ်, ဒီးပၢ်အၣ်အီၣ်မူလဲၤလၢ်ဝံၤပာ်ဝဲန့ၣ်အတွက် အထူးကျေးဇူးတင်တယ်. အဝဲဒ်လၢပကျါဒုး ဖျါလီၤဆီမီၤ ပကသ့ၣ်ညါလၢအဝဲဒ် ဒါခံပတုာ်အိၣ်ဒီးဖုတဂၤကဲ မ့ၢ်တလၢဘၣ်ဒီး ပဝဲသ့ၣ်တဖၣ်ပဝံသးစူၤဂဲၤဆၢထၢၣ်ခဲလၢာ်ခဲဆ့ လၢတၢ်တူၢ်လိာ်ခီၣ်ဆၢက့ၤပဒီပုၢ်ဝဲၢ်သ့ၣ်တဖၣ်လၢဟဲရ့လိာ်မုာ်လိာ်သးဒီးပှၤ, ဒီးပဖိပလံၤသ့ၣ်တဖၣ်လၢကလဲၤလၢလံာ်စီဆှံကၠိသ့ၣ်တဖၣ်လၢခရံာ်တၢ်အိၣ်ဖှိၣ်ခၢၣ်စး, ဒီးဟံးစုကွၢ်မဲာ်အီၤတကးဒံး အခီပကသ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ယအဲၣ်နၤလၢကစၢ်ခရံာ်တၢ်အဲၣ်သၢတဂီၤဒ်ပကသးဝံၣ် ဆၢဂ့ၤဆၢဝါလိာ်ပသး, ခံဆၢဆၢပကဟံးစုကွၢ်မဲာ်လိာ်သး ပဝဲလၢအိၣ်လၢကဒဲကဒဲလၢပခိၣ်ပဃၢၤသ့ၣ်တဖၣ်လီၤ. ပစံးဘျုးဘၣ်စ့ၢ်ကီးပဖု ဖုစီၤဖီမ့ၢ်ဂ့ၤ, ပဖု လၢအမ့ၢ်ဒၣ်သီဖိဖုသ့ၣ်တဖၣ်လၢအဝဲသ့ၣ်ဟဲဘူၣ်ဟဲဘါယွၤ 90 ဘျဲၣ်လၢအိၣ်လၢပမဲာ်ညါ ပသးခုဒိၣ်မးစ့ၢ်ကီးန့ၣ်လီၤ. ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၢကပီၤအိၣ်ဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. ကဟံးစုကွၢ်မဲာ်လိာ်ပသးကဒဲကဒဲ. စံၣ်နီၣ်သ့လံ, ဟံးစုကွၢ်မဲာ် မ့ၢ်တဝံၤဆဲးဟံးစုကွၢ်မဲာ်စ့ၢ်ကီး, နီၢ်ဒီမါဝၤလၢအလီၢ်မ့ၢ်အိၣ် ဟံးစုကွၢ်မဲာ်စ့ၢ်ကီး, တဘျီဘျီပအိၣ်လၢဟံၣ်ပနိးစဲးအသးတချုးဘၣ်. တၢ်ဘျုးကိးဂၤဒဲးလီၤ. ဒီးတၢ်အိၣ်ဖှိၣ်ဘၣ်သ့ၣ်ညါဝဲဒၣ်ဒ်န့ၣ်လီၤ. တနံၤညါအံၤ မ့ၢ်ဒၣ်လါလၢာ်အနွံ ဒီးမ့ၢ်စ့ၢ်ကီးဝဲဒၣ် ခရံာ်တၢ်အိၣ်ဖှိၣ်အိၣ်ဒီးတၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံစ့ၢ်ကီးန့ၣ်လီၤ. ပကွဲမုာ်ဘၣ်ပှၤကိးဂၤဒဲးလၢဟံးန့ၢ်တၢ်ဒိးစံးဒိးဘျၢဝံၤ, ပဝဲခရံာ်တၢ်အိၣ်ဖှိၣ်အံၤ ပကွဲမုာ်ပှၤကိးဂၤဒဲးလၢဒိးစံးဒိးဘျၢအသးဝံၤ လၢဟံးန့ၢ်ဘူၣ်သ့ၣ်နီၣ်စီဆှံသ့န့ၣ်လီၤ. ဒီးဘူၣ်သ့ၣ်နီၣ်စီဆှံမ့ၢ်ဝံၤန့ၣ် ပအိၣ်ဒီး ဟံၣ်တၢ်ဘါတၢ်စံးဘျုးစံးဖှိၣ် ပှၤတဖုအံၤ ပှၤလီၤပတရၢၢ်အခိၣ်မး, ယတဲသုက့ၤလၢအဂၤမး, ဘါယွၤလီၤ, ပှၤမ့ၢ်တအိၣ်နီတဂၤနာ်က့ ပှၤလၢအအိၣ်တမ့ၢ် ယတဖီကၠး, အဃိသတးယဘၣ်ပာ်လီၤန့ၢ်ဝဲသ့ၣ်တၢ်ကျဲ, မ်ကဟံၣ်တၢ်ဘါန့ၣ်ပိာ်မုၣ်ကရၢ, ပျီမးပျီ, အခဲအံၤ မုၢ်ဆါခီတၢ်ဘါ 1 နၣ်ရံၣ်န့ၣ် မ့ၢ်ဝဲဒၣ်ပၢ်သ့ၣ်တဖၣ် ကတီတကျိာ်မဲဟံၣ်ဖိဃီဖိတၢ်ဘူၣ်တၢ်ဘါ ဒီးတၢ်ကဟုကယာ်ကၠိကိးဒီးတၢ်သူၣ်ကံၢ်သးဆၢတယုၢ် ဒီးသူၣ်စၢ်သးဘီၣ်သ့ၣ်တဖၣ် ကလဲၤမၤသကိးန့ၣ်တက့ၢ်. ဘၣ်မနုၤအဃိဘၣ်တဲဒ်လဲၣ်န့ၣ် မ့မ့ၢ်မိၢ်ပိာ်မုၣ်ကရၢသ့ၣ်တဖၣ်န့ၣ် ကလဲၤဆူတၢ်မၢလီၢ်, ဒီးအဝဲသ့ၣ်ကလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် ပဒီပုၢ်ဝဲၢ်လၢတၢ်မၢလီၢ်သ့ၣ်တဖၣ်အဃိစ့ၢ်ကီးန့ၣ်လီၤ. အဃိန့ၣ် ပတံၤကၢ် ပဝဲၢ်ခွါခိၣ်ကၠၢ်သ့ ဒီးမၤဖျါလီၤအဲၣ် ဟံၣ်ဖိဃီဖိကွဲမုာ်ပဝဲသ့ၣ်တဖၣ် ကသးမၤဃာ်တၢ်အီၣ်ပီဒီး တၢ် cancer ဂ့ၤတန့ၢ်လၢၤဘၣ်. အဃိန့ၣ် ပဝဲသ့ၣ်တဖၣ် လဲၤဘါလၢတၢ်မၢလီၢ်မ့ၢ်ပခဲက့ၤနံၣ်ဒံး, အဃိန့ၣ် ပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး, ပကလဲၤဘါသကိးယွၤ ဒီးပဖံးဒဲးခွါသရၣ်ကျိာ်ကပၢၤလီၢ်ဆ့ၣ်နီၤ ပှၤလၢကဟ့ၣ်ခီဟ့ၣ်နီၤကစၢ်သရၣ်စၣ်စံ လၢဟံၣ်တၢ်ဘါအံၤစ့ၢ်ကီး, ဒီးပတံၤသးအဒူၣ်ဖိထၢမံချုး အိၣ်လီၤလၢဟံၣ်ကၠီပဲာ်လီၤစီၤ မံလဲၤမံချုးဒီး ပကွဲမုာ်ဘၣ်စ့ၢ်ကီးအဝဲသ့ၣ်တဖၣ် စ့ၢ်ကီးပှၤလၢကလဲၤလၢတၢ်မၢလီၢ်သ့ၣ်တဖၣ်စ့ၢ်ကီး မ့ၢ်ချုးမ့ၢ်ဒါစ့ၢ်ကီး လၢ 2 နၣ်ရံၣ်ဆၢကတီၢ် 1 နၣ်ရံၣ် 40 ပကလဲၤသကိးန့ၣ်တက့ၢ်. ဒီးပအဲၣ်ဒိးသ့ၣ်နီၣ်ဘါထုကဖၣ်တၢ်ဂ့ၢ်တခါ ခဲမုၢ်ဆ့ၣ် 1 နၣ်ရံၣ် ပဝဲခရံာ်တၢ်အိၣ်ဖှိၣ် ဖိကၠိကၠိလၢပာ် ဖိကၠိကၠိဒံးဘၣ် ပလံၤပာ် သရူးတၢ်ဘါကၠိ ဘိၣ်ကၠီသ့ၣ်တဖၣ်ပာ် ပဝဲသ့ၣ်တဖၣ်ပှၤမၢပလဲၤအိၣ်ဖှိၣ် 1 နၣ်ရံၣ် ခီဖျိပဘၣ်လဲၤစိာ်လၢတၢ်ဘါကၠိအဂီၢ်သ့ၣ်တဖၣ် တၢ်မနုၤဒ်ပနၢ်တပၢၢ် နာ်က့ဆိကမိၣ်တၢ်လၢ တၢ်တခါခါသၢ တၢ်ဂီၤကိးပူၤန့ၣ်ဒ်ကမ့ၢ်တၢ်တခါခါသၢ နီၢ်ဆိဒီး ပဝဲသ့ၣ်တဖၣ်တၢ်လဲၤထံၣ်ဘၣ်ထွဲလိာ်သး ကမ့ၢ်တၢ်ခဲလၢာ်လၢကစၢ်လၤကပီၤအဂီၢ်န့ၣ်တက့ၢ်. ဟါခီလၢ 4 နၣ်ရံၣ်ပူၤဒီး သူၣ်စၢ်သးဘီၣ်တၢ်ဘူၣ်တၢ်ဘါ ကွဲမုာ်ပှၤကိးဂၤဒဲးလၢကျဲးစၢးတၢ်နီၤ တၢ်ညါအံၤပာ်တၢ်မၤလိ တၢ်ညါဒ်ပတဲဆိက့ၤ ကျဲးစၢးတၢ်ဘါ ကျဲးစၢးကရၢတၢ်ဘါဝံၤဒီး ပကလဲၤပာ်သ့ၣ်တဖၣ် ပကလဲၤဆူခိၣ်ကလ့ဟံၣ်တဘျီဃီလီၤ. မ့မ့ၢ်တဘျီဘၣ်ခီၣ်ထီၣ်က့ၤပသးဘၣ်မနုၤလဲၣ် ဟါခီ 8 နၣ်ရံၣ်မ့ၢ်ဘျဲၣ်ကၠီအဘျီ မၤသးလၢပှၤဟးဆံးတသ့ပျ့ၤကဆီဘၣ်. အဃိန့ၣ် ပကလဲၤဆိပာ်သ့ၣ်တဖၣ် တနွံညါအံၤတၢ်မၤလိဘၣ်လၢခိၣ်ကလ့ဟံၣ်န့ၣ်လီၤ. ဒီးတၢ်သးခုဖးဒိၣ်အကစီၣ်တခါန့ၣ် နွံလၢခဲမုၢ်ယဲၢ်နံၤန့ၣ် ပဝဲခရံာ်တၢ်အိၣ်ဖှိၣ်အပူၤဒီး တလါတဘျီ တလါထဲတဘျီ တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤ 12 နၣ်ရံၣ်န့ၣ်လီၤ. အဃိန့ၣ် ဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် ပကွဲမုာ်ပှၤကိးဂၤဒဲး, ဒီးပှၤလၢအဟံးန့ၢ်သ့ၣ်ညါမူဒါလၢတၢ်ပာ်စီဆှံသးတၢ်ဘါသ့ၣ်တဖၣ်မ့ၢ်ဂ့ၤ, မုၢ်ဆါခီတၢ်ဘါ ခဲလၢာ်ခဲဆ့သ့ၣ်တဖၣ် ပှၤကသးစူၤပမၤသကိးတၢ် လၢတၢ်ပာ်စီဆှံသးတၢ်ဒုၣ်တၢ်အီၣ် လၢမ့ၢ်ဒၣ်လါခီၣ်ထံးတလါတလါအဆိကတၢၢ်န့ၣ်တက့ၢ်န့ၣ် မ့ၢ်ပတၢ်ကွဲမုာ်လီၤ. ဒီးပစံးဘျုးကစၢ်ဒိၣ်မး မၤကပီၤမုၢ်ကရၢတၢ်ဒုၣ်တၢ်အီၣ်တမုာ်တကိးဒ်ပှၤအါကံလီၤ. ဘၣ်ဆၣ်ပဝဲသ့ၣ်တဖၣ်လၢ ဒီတနံၤ ဒီတမုာ်ထူၣ်လၢမ့ၢ်ဂီၤခီ 5 နၣ်ရံၣ်တုၤဟါခီ 5 နၣ်ရံၣ်စ့ၢ်ကီး ပမုၢ်လၢ်စ့ၢ်ကီး ဒီးပဝဲသ့ၣ်တဖၣ်ပကမၤသကိးတၢ် လၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ် မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. ဒီးတၢ်လၢအဂၤတခါအကတၢၢ်တခါလီၤ. ဒီပုၢ်ဝဲၢ်လၢမၤဘူၣ်မၤတီၢ်တၢ် လၢထံၣ်ဝဲဒၣ်လၢခရံာ်တၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်လၢထံလီၢ်ကီၢ်ထံဂၤကီၢ်ကိးဂၤဒဲး လၢအဝဲသ့ၣ်ဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် တၢ်မၤဂ့ၤမၤစၢၤသ့ၣ်တဖၣ်ကိးဂၤဒဲးစ့ၢ်ကီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလၢအဂီၢ်န့ၣ်တက့ၢ်. တနံၤညါအံၤ တၢ်ဘူၣ်တၢ်ဘါမ့ၢ်ဝံၤ တၢ်ကတဲာ်ကတီၤတအိၣ်ဘၣ်. အဂ့ၢ်ဒ်လဲၣ် ဟံၣ်တၢ်ဘါအိၣ်ဝဲဒၣ်အဃိန့ၣ် ပဝဲသ့ၣ်တဖၣ် ပကလဲၤသကိးလၢဟံၣ်တၢ်ဘါကိးဒံနီၢ်ဂၤဒဲး မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးလီၤ. တၢ်ဘျုးဒိၣ်မးလီၤ. တံၤဘၣ် ကြေညာတၢ် ယကြေညာတၢ်တဘၣ် နဲတၢ်ဘၣ်ဃးဒီး ပြည်လုံးဆိုင်ရာ န့ၣ် တၢ်ဘိးဘၣ်သ့ၣ်ညါတစဲးဖိမ့ၢ်ဒ်လီၤ. 7 ဟါထီၣ်မုၢ် 3 နံၤ, မုၢ် 3 နံၤဂီၤခီ 7 နၣ်ရံၣ်, ပကအိၣ်ဒီးတၢ်စံးဘျုးက့ၤကစၢ်ယွၤလီၤ. ပကွဲမုာ်ဘၣ်ပှၤစီဆှံကိးဒံကိးနီၢ်ဂၤဒဲးလီၤ. လၢပကဟဲသးခု ဃုာ်ဒီးပှၤစီဆှံတဖၣ် 7 ဟါထီၣ်မုၢ် 3 နံၤ ကမ့ၢ်ဝဲဒၣ်လါယူၤလံ 2 သီအမုၢ်တဂီၤ ဂီၤ 7 နၣ်ရံၣ်ဘၣ်နီၤ. ဒီးလၢပဒီပုၢ်ဝဲၢ်တနီၤနီၤ အတီၢ်ဒုဒီး လံာ်ကွဲမုာ်ဖဲစးကတုၤဘၣ်နီၤ, တနီၤနီၤဒုဒီးကတတုၤဘၣ်. တုၤမ့ၢ်ဂ့ၤ, တတုၤမ့ၢ်ဂ့ၤ ပဆၢထံၣ်လိာ်သကိးဘၣ်ပသး လၢ ဆီဒံၣ်သီခရံာ်တၢ်အိၣ်ဖှိၣ်တၢ်ဘါယွၤသရိာ် စီဆှံအပူၤန့ၣ်လီၤ. ယူၤလံ 2 သီ ဂီၤ 7 နၣ်ရံၣ်န့ၣ်လီၤ. ဒီးမ့မ့ၢ်လၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအီၤဒုဒီး ပှၤလၢကတီခိၣ်ရိၣ်မဲဖိန့ၣ် ကမ့ၢ်ဝဲဒၣ်ပကိးသရၣ်ဟ့ၣ်လီၤ. သးစၢ်အတၢ်ဖိသရၣ်, ဒီးပဖိဒိၣ်သရၣ်ဒိၣ်, ဖိဒိၣ်သရၣ်ဒိၣ်, ဒီးပှၤဖိခံဂၤကတီခိၣ်ရိၣ်မဲဝဲဒၣ်လၢ တၢ်ဘူၣ်တၢ်ဘါစီဆှံတၢ်ရဲၣ်တၢ်ကျဲၤန့ၣ်လီၤ. ဒီးယဆၢမုၢ်လၢ်လၢပၢ်, ပၢ်သ့ၣ်တဖၣ် ကဟ့ၣ်ထီၣ်စ့ၢ်ကီးတၢ်သးဝံၣ်တယုၢ်ဒၣ်, မ့ၢ် ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကဟ့ၣ်ထီၣ်တၢ်သးဝံၣ်တယုၢ်, ဒီးခရံာ်တၢ်အိၣ်ဖှိၣ်အတီ တၢ်သးဝံၣ်မ့ၢ်အိၣ်ဒီးတယုၢ်စ့ၢ်ကီး, ဒီးယတဲဆိဃာ်စ့ၢ်ကီး ပသရၣ်ဒိၣ် ပဝဲၢ်သရၣ်ဒိၣ်ခိၣ်ဖးစ့ ကဟဲစိာ်စ့ၢ်ကီးတၢ်သးဝံၣ်တယုၢ်, ဒ်န့ၣ်အသိး ယတဲစ့ၢ်ကီးဒ် သရၣ်ဒိၣ် Doctor ထူဒံး, သရၣ်ဒိၣ် Doctor ထူကကွဲၢ်, ဒီးအဖိလံၤသ့ၣ်တဖၣ်ကဟဲမၤသီတူၢ်တၢ်ဒ့တယုၢ်စ့ၢ်ကီး, ဒီးတုၤတတုၤအီၤဒီးပကကွၢ်လၢမုၢ် 3 နံၤဂီၤခီန့ၣ်နီၤ, ဒီးယမုၢ်လၢ်ဒီးယနာ်လၢကတုၤကစီဒီ, ဒီးလၢပဝဲဟံၣ်ဖိဃီဖိအတီၢ်စ့ၢ်ကီးန့ၣ် တၢ်သးဝံၣ်တယုၢ်စ့ၢ်ကီး, မ့မ့ၢ်လၢထါတၢ်စံးဘျုးစံးဖှိၣ်အီၤဒုဒီး ကအိၣ်ဒၣ်ဝဲလၢ ပမၤမၤသရၣ်မုၣ် Doctor အစုပူၤစ့ၢ်ကီးန့ၣ်လီၤ. လၢပှၤကညီဘျၢထံခဝ့ၡၢၣ်အတီၢ်န့ၣ် မၤမၤ Doctor သရၣ်မုၣ်ထါန့ၣ်အိၣ်ဒၣ်တဂၤလီၤ. တဂၤလီၤ. ဒီးတၢ်စံးဘျုးအဂ့ၢ်အကျိၤအီၤဒုဒီးမ့ၢ်ဝဲဒၣ်နံၣ်ပျဲၢ်ဆၢက့ၤ, ဒီးတၢ်စံးဘျုးပာ်ဖှိၣ်န့ၣ်လီၤ. ဖိခွါသရၣ်ယူဒံစ့ ဒီးအသကိးတနီၤန့ၣ် ကချုးန့ၢ်ဘၣ်ဝဲဒၣ်နံၣ်ပျဲၢ်ဆၢက့ၤ လၢလါယူၤ 2 သီခဲကၢၣ်, မုၢ် 3 နံၤခဲကၢၣ်နီၤ. ဒီးတၢ်ဂ့ၢ်အဂၤတမံၤအီၤဒုဒီး ကစၢ်ယွၤဆှၢပှၤဆူ ခရံာ်တၢ်အိၣ်ဖှိၣ်တဖုဘၣ်တဖုအသးကံၢ်ပူၤ လၢဖီလူလူ ဝ့ၢ်မုၢ်တဖျၢၣ်အံၤအပူၤန့ၣ် မုာ်ဒိၣ်မးလီၤ. တၢ်ဆိၣ်ဂ့ၤလၢပှဲၤလီၤ. အဃိသတးဒီး သၢဂီၤတဂီၤအတၢ်စံးဘျုးစံးဖှိၣ် မုၢ်ခံနံၤ အဂီၤခီစ့ၢ်ကီး အဃိပကွဲမုာ်ဘၣ် ဖိလံၤပုၢ်ဝဲၢ် ဒီးလီၤဆီဒၣ်တၢ် ကီၢ်ဆီထံးဖိလံၤသ့ၣ်တဖၣ် ဒီးလၢသုနၢ်ဟူသ့ၣ်တဖၣ်ဒီးသုကကျၢလီၤဘၣ်သုသး ဟဲကွဲမုာ်လိာ်သကိးသး အဝဲန့ၣ်မ့ၢ်ပတၢ်ကွဲမုာ်. ဒ်န့ၣ်အသိး တၢ်ဂ့ၢ်သၢမံၤတမံၤအံၤန့ၣ် ဘၣ်ဃးဒီး တၢ်စံးဘျုးစံးဖှိၣ် လီၤဆီဘၣ်နီၤ, လီၤဆီ မဟါတနံၤ ပပှၤဆါ ကစၢ်ယွၤဒုးအိၣ်ဘှံးအီၤတဂၤ လၢတီအူတၢ်ဆါဟံၣ်ဖးဒိၣ် ပသးဒုတမုာ်ဘၣ်. ဘၣ်ဆၣ်သနာ်က့ဒီး လၢခံကတၢၢ်ပမၤဘၣ်တုၤလၢပကိးန့ၢ်အီၤသိလ့ၣ်ဒီး ပပျဲက့ၤအီၤလီၤ. ကွၢ်ထွဲခံဒုဒီးတမုာ်ဘၣ်. မဟါတနံၤ ပဆါခီန့ၣ် သးအိၣ်ဒၣ် 60 ဘၢၣ်ကဝီၤလီၤဘၣ်နီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လဲၤတၢ်က့ၤလၢဆူၣ်ချ့ဝဲၤကျိၤ အဝဲဒုဒီးလီၤဆီဒၣ်တၢ်ဘၣ်ဃးဒီးဆီထံသီခရံာ်တၢ်အိၣ်ဖှိၣ် ဖီဒ့ၣ်ညါတၢ်ခရံာ်တၢ်အိၣ်ဖှိၣ် ဒီးမိၢ်ပၢ်ခိၣ်နၢ် ပုၢ်ဝဲၢ်တနီၤလၢအဘူးလၢအယံၤလၢတၢ်မၤသကိး လၢတနံၣ်ဘၣ်တနံၣ် နွံဂီၤတဂီၤ အတၢ်စံးဘျုးစံးဖှိၣ်စ့ၢ်ကီး ဆၢက့ၤအလီၢ်ဖဲ လါ July အမုာ်တဂီၤစ့ၢ်ကီးန့ၣ်လီၤ. အဃိကွဲမုာ်ဘၣ်ပှၤစီဆှံကိးဂၤဒဲး ဒ်ပစံးလၢတၢ်အသိး, ဖဲစးကတုၤတနီၤ, တတုၤတနီၤ, ဘၣ်ဆၣ် ဒ်ပသရၣ်ဒိၣ်စံးဝဲအသိးဒီး ခရံာ်ဒီးအတၢ်အိၣ်ဖှိၣ်န့ၣ် အိၣ်ဒၣ်တဖုလီၤ, တဖုလီၤ, အဖုတအါဘၣ်နီၤ. အဃိသတးဒီး ပဆၢထံၣ်လိာ်သကိးဘၣ်ပသး လၢကစၢ်ယွၤအဟံၣ်ပူၤ, အဝဲန့ၣ်မ့ၢ်ပတၢ်ဆၢမုၢ်လၢ်, ဒီးစံးဘျုးဆိဘၣ်က့ၤပှၤစီဆှံကိးဒံကိးနီၢ်ဂၤဒဲး လၢသးဒီဖျၢၣ်န့ၣ်လီၤ. စံးဘျုးဆိစ့ၢ်ကီး ပလူၤသီဖီဒ့ တၢ်မၤလီၢ်ဖးဒိၣ်, မမၤသရၣ်မုၣ်ဖးဒိၣ်, ဒီးအဖိအလံၤသ့ၣ်တဖၣ် လၢတဘျီဘၣ်တဘျီန့ၣ်န့ၣ် အဝဲသ့ၣ်တဖၣ်န့ၣ် ဟံးမူဒါလၢလၢပှဲၤပှဲၤ ဖဲလၢပလိၣ်ဘၣ် တၢ်မၤစၢၤ တဘျီလၢ်လၢ်န့ၣ် ဆီၣ်ထွဲပၠးဒံးပှၤဒံး. အဃိသတးဒီးပစံးဘျုးဆိစ့ၢ်ကီး ပမမၤသရၣ်မုၣ် လၢဖီအီၣ်တ့ၤအီၣ်တၢ်ဒီးပှၤမၤသကိးတၢ်ကိးဂၤဒဲးလၢသးဒီဖျၢၣ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤလၢအမ့ၢ်ဝဲဒၣ်ပညါမဲာ်ယဲၢ်, အဝဲသ့ၣ်ဒူၣ်ဖိထၢဖိလၢအပူၤကွံာ်စှၤသီန့ၣ်ဒီး သ့ၣ်ညါဘၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးလၢခီဖျိလၢ လံာ်မုၢ်ဖိတဂၤ လၢကစၢ်ကိးက့ၤအီၤ, အဃိဒီးအဝဲသ့ၣ် စံးဘျုးစံးဖှိၣ်ဝဲဒၣ်ခရံာ်တၢ်အိၣ်ဖှိၣ် လၢတၢ်သ့ၣ်နီၣ်အဝဲသ့ၣ်လၢတၢ်ထုကဖၣ်တၢ်ဟ့ၣ်ဂံၢ်ဘါသ့ၣ်တဖၣ် ဒီးအိၣ်စ့ၢ်ကီးဒီးတၢ်ဟ့ၣ်မၤဘူၣ်ဆူခရံာ်တၢ်အိၣ်ဖှိၣ်အဃိဒီး ကသ့ၣ်နီၣ်ဘၣ်စ့ၢ်ကီး ပညါမဲာ်ယဲၢ် ဒီးအဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးခဲအံၤန့ၣ် ပကလဲၤဆူ ဖိသၣ်သနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤညါအံၤ ပှၤလၢကတဲန့ၢ်ပှၤတၢ်တဲ လၢပဖိမုၣ်နီၢ်တၢ်မုၢ်လၢ်အမူ လၢအမ့ၢ်ဝဲဒၣ် ဖိမုၣ်အမူဖိန့ၣ်လီၤ. ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံ တၢ်မ့ၢ်တၢ်တီအဆၢသ့ၣ်တဖၣ်န့ၣ် မ့ၢ်ဝဲဒၣ် ဖိမုၣ်နီၢ်မူခူၣ်ဝါ, ဖိမုၣ်နီၢ်ဆံၣ်စိမုၣ်, နီၢ်ခုၣ်လၢ်ဝါ, ဖိခွါစီၤၡမူၤအ့လးထူ ဒီးဖိခွါစီၤကီၢ်ဒိၣ်စ့သ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကပာ်ဖှိၣ်သးဝံၣ် စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်တယုၢ်ဝံၤအလီၢ်ခံန့ၣ်ဒီး ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်ဒုးမ့ၢ်ဒၣ်အပုၢ်သရၣ်ကျိာ်ဝါန့ၣ်လီၤ. ဖိမုၣ်ကတဲတၢ်တဲခိၣ်တီမ့ၢ်ဝဲ ယွၤတ့တၢ်လၢ တဘျီန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပာ်လဲၤစိာ်မၢကဲကုၢ်လၢ ကီၢ်အဲၤကူပတူးပူၤန့ၣ်လီၤ. အနံၣ်လါယံာ်ထီၣ်ယံာ်ထီၣ်န့ၣ် ကစၢ်ယွၤမၢဝဲဒၣ် စီၤမိၤၡ့လၢကလဲၤထူးထီၣ်ကွံာ် ပှၤအံၣ်စရ့လးဖိသ့ၣ်တဖၣ်လၢ ကီၢ်အဲၤကူပတူးပူၤ. ဖဲန့ၣ်စီၤမိၤၡ့လဲၤဃ့စီၤပၤလၢတၢ်ပျဲန့ၣ် စီၤပၤန့ၣ်တဟ့ၣ်ဝဲဒၣ်တၢ်ပျဲဘၣ်. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ဟဲက့ၤထီၣ်လီၤကွံာ်ဒီး ဟဲက့ၤထီၣ်လီၤလၢ ကီၢ်အဲၤကူပတူးပူၤခါန့ၣ် လဲၤဆူပီၣ်လဲၣ်ဝီၤဆၢကတီၢ်န့ၣ် စီၤပၤန့ၣ်သးဒိၣ်သးဖျိး, ဒီးမၢဝဲဒၣ်ပှၤသူဖိယဲၢ် ဒ်သိးကဟဲလူၤမၤသံပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ထံၣ်ဝဲဒၣ် ပှၤသူဖိယဲၢ်ဟဲလူၤပိာ်ထဲအခံဒီးပျံၤတၢ်ဖုးတၢ် ဒီးစီၤမိၤၡ့တဲအီၤ တဘၣ်ပျံၤတၢ်တဂ့ၤ, အိၣ်ဃိကျါ, ယွၤကဒုးတၢ်လၢပဂီၢ်န့ၣ်လီၤ. ဖဲန့ၣ် စီၤမိၤၡ့န့ၣ် ယၤလီၤအစု ဒီးပီၣ်လဲၣ်သ့ၣ်ဖးခံခီ, ဒီးကျဲထီၣ်ဝဲအကျဲဖိ, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ခီဘၣ်ဝဲပီၣ်လဲၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. မ့မ့ၢ်ပှၤသူဖိယဲၢ်န့ၣ် ဟဲလူၤပိာ်ထဲအဆံ ဒီးစီၤမိၤၡ့န့ၣ် စံးယၤလီၤဝဲအစုဒီး ကျဲန့ၣ်စံးကဲလီၤဝဲအပီၣ်လဲၣ်န့ၣ်လီၤ. ထါဖံးထီၣ်ပြဲၤ ယူၤ 46 ဆၢဖိ 10 စံးတၢ်စံးဝဲဒၣ်, အိၣ်ဃိကလာ်ဒီးသ့ၣ်ညါလၢယမံၤယၤတက့ၢ်. ကအိၣ်ထီၣ်ထီလၢ ပှၤကလုာ်ပှၤကျါ ကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သူမူအမူ ယွၤအိၣ်ဒီးပှၤစီၤခိၣ်စၢ်တၢ်ပူၤဖျဲးလၢာ်လီၤ. တၢ်ဘျုး. တၢ်ကတိၤဒိ အဆၢဒိၣ် 3 အဆၢဖိ 9, မၤလၤကပီၤယွၤလၢနစုလၢနကကိး, ဒီးလၢနတၢ်အါဒီးခဲလၢာ်အသးသးဆိၣ်ဂ့ၤ. ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤစံးဒိၣ်လဲၣ်, ဒီမုၢ်စံးဒိၣ်လဲၣ်, စံးဒိၣ်လဲၣ်န့ၣ် ကကွၢ်တက့ၢ်. ထါစံးထီၣ်ပတြၢၤ အယူၤ 133 အဆၢဖိ 1. လူၤကၣ်အဆၢဒိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ဒီးလၢအနီၢ်ခိဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. ကတိၤဒိ အဆၢဒိၣ် 20 အဆၢဖိ 13, ပတၢ်ဒၣ်လဲာ်န့ၣ် အမၤတၢ်ကဆှီအမၤတလိၤန့ၣ် ပသ့ၣ်ညါလၢအမၤတၢ်လီၤ. ဖံလံးပံး အဆၢဒိၣ် 4 အဆၢဖိ 4, တၢ်ခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးတၢ်ခုတက့ၢ်. ဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤဒိၣ်မး. နအဲၣ်ပှၤနဆိၣ်ဂ့ၤပှၤဒီးနပာ်မူဒံးပှၤ ဒ်သိးဒီးပကမူဒီးမၤလၤကပီၤဘၣ်ဒံးနၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီးတၢ်ဘျုးဒိၣ်မးန့ၣ်လီၤပၢ်ဧၢ. လၢပမဲာ်ညါပထံၣ်ဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ် လၢမုၢ်တဂီၤအံၤ အဝဲသ့ၣ် မၤလၤကပီၤကစၢ်ယွၤ, သးဝံၣ်စံးထီၣ်ပတြၢၤက့ၤကစၢ်ယွၤ ဒ်တၢ်လၢ်ဖိလၢကစၢ်ယွၤဟ့ၣ်အီၤအသိး, ဟ့ၣ်လၤဟ့ၣ်ကပီၤက့ၤကစၢ်အသိးန့ၣ်ဒီး, ပဆၢဂ့ၤဆၢဝါဘၣ် ဖိမုၣ်ဖိခွါကိးဒံးနီၢ်ဂၤဒဲး, ကပှဲၤအံၤပှဲၤဘါအိၣ်ဆူၣ်အိၣ်ချ့, ကမ့ၢ်ဖိသၣ်သ့ၣ်တဖၣ်လၢအဒိၣ်ထီၣ်လၢတၢ်အဲၣ်ယွၤပျံၤယွၤ, ကဲထီၣ်ဒ်မိၢ်စုဒုၣ်ပၢ်စုတီၤ ဒီးလၢအတၢ်အိၣ်မူပူၤ, ကမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်က့ၤ တၢ်လၤတၢ်ကပီၤခီဖျိလၢကစၢ်သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပမ့ၢ်ကွၢ်က့ၤ တနီၤမ့ၢ်ဒၣ်ဖိသၣ်လၢတသ့ၣ်ညါဆူစိာ်ဆူထွဲအဆၢကတီၢ်ဒံးလီၤ. ကစၢ်ကဆိၣ်ဂ့ၤက့ၤ လၢအဝဲသ့ၣ်အတၢ်ဒိၣ်ထီၣ်တဆီဘၣ်တဆီ, တနီၤအိၣ်ဝဲဒၣ်လၢသးစၢ်ဘၢၣ်စၢၤ ကအိၣ်ဒီးလၢတၢ်မၤလိမၤဒိး, ကစၢ်ယွၤကဆိၣ်ဂ့ၤက့ၤ လၢအဝဲသ့ၣ်အတၢ်မၤလိမၤဒိး အကျိၤအကျဲသ့ၣ်တဖၣ် လၢအလီၢ်အကျဲအသနၢၣ်ဒၣ်ဝဲ, ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါဟဲခီဖျိသးလၢယွၤ, ဒ်အဝဲသ့ၣ်ဂုာ်ကျဲးစၢးမၤလိတ့ၢ်တၢ်သ့ၣ်တဖၣ်အသိးန့ၣ်ဒီး, ကမၤန့ၢ်မၤနၢၤက့ၤတၢ် ဒ်အိၣ်ဒီးအတၢ်တိာ်တၢ်မုၢ်လၢ်အသိးကသ့ကန့ၢ်အီၤန့ၣ် မၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤက့ၤ သရၣ်သရၣ်မုၣ်သ့ၣ်တဖၣ် လၢလုၢ်ဒူဒိၣ်ထီၣ်က့ၤ ဖိမုၣ်ဆံးဖိခွါဆံးဖိသ့ၣ်တဖၣ်, ဒီးလၢတၢ်မၤလိလၢကစၢ်ယွၤအကလုၢ်ကထါ တၢ်သူၣ်ဝံၣ်သးဆၢလၢတၢ်ကတဲာ်ကတီၤဆိန့ၢ်ဝဲဒၣ်ကိးဒံးနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်က့ၤ ခိၣ်နၢ်သရၣ်သရၣ်မုၣ်ကိးဒံးနီၢ်ဂၤဒဲးလၢဟံၣ်စုနဲၣ်ကျဲတဂၤဒီး တဂၤကိးဒံးနီၢ်ဂၤဒဲးလၢအဝဲသ့ၣ်အတၢ်အိၣ်မူပူၤ, ကစၢ်အံးကွၢ်ပၢဆှၢဟုဘံၣ်ကယာ်ဘၢက့ၤ လီၤတံၢ်လီၤဆဲးလၢအဝဲသ့ၣ်အတၢ်အိၣ်မူကသ့ကန့ၢ်အီၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ်လၢဟံၣ်စုနဲၣ်ကျဲ တၢ်အိၣ်မူကိးဒံးနီၢ်ဂၤဒဲး ပဒိးပၢဒိးဆှၢလၢကစၢ်အစုပူၤ, ပှံာ်ဃိသ့စီကွံာ် ပသူၣ်ကံၢ်သးလဲ သးကညီၤတနုာ်လီၤကစၢ်သးမုၣ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်ခဲလၢာ် ပဃ့ထဲလၢနဖိသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးလီၤ. စံးဘျုးဘၣ်ပဖိမုၣ်ဖိခွါဖိဆံးဃုာ်ဒီး သရၣ်သရၣ်မုၣ်ကိးဂၤဒဲး လၢတၢ်မၤသကိးတၢ်လၢဖိသၣ်သနၢၣ်တၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. အခဲအံၤ ပကလဲၤဆူ တၢ်ရဲၣ်တၢ်ကျဲၤအသီတခါလၢအမ့ၢ်ဝဲဒၣ် တၢ်ထၢဖှိၣ်တၢ်မၤဘူၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ခွါယဲၢ်အတၢ်သးဝံၣ်တယုၢ်န့ၣ်လီၤ. ဒီးတချုးလၢပထၢဖှိၣ်ဒ်တၢ်မၤဘူၣ်ဒံးဘၣ်ဒီးအဆိကတၢၢ် ပပုၢ်ဒ့ခွါသရၣ် မွဲဆိ အဝဲဒၣ်ကဘါထုကဖၣ်ဒီးလုၢ်ထီၣ်ဆိန့ၢ်ပှၤတၢ်မၤဘူၣ်န့ၣ်လီၤ. ပကလုၢ်ထီၣ်သကိးပတၢ်မၤဘူၣ်. တၢ်ဘျုးဒိၣ်မးန့ၣ်လီၤ ပၢ်ယွၤဧၢ, လၢပတၢ်အိၣ်မူပူၤကစၢ်ယွၤပှၤကဆီၣ်ဆိၣ်ဂ့ၤဆိၣ်ဝါပှၤ ဒ်ဘၣ်ဘျုးဘၣ်ဖှိၣ်ပှၤ အဃိသတးဒီး ပစံးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. လၢပတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်အကျါန့ၣ် ကစၢ်ယွၤပှၤကျိၣ်ဖိစ့ဖိ လၢပကသူၣ်လီၤဘၣ်လၢပတၢ်အိၣ်မူအပူၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ပတၢ်ဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိဆံးသ့ၣ်တဖၣ် မ့ၢ်ဟဲလၢ ကျဲအါဘိဘၣ်ဆၣ် မ့ၢ်တကဆှီ မ့ၢ်ဆ့မ့ၢ်ဆါဒီး ကစၢ်ကဆိၣ်ဂ့ၤဆိၣ်ဝါ တ့လီၤဝဲမၤကဆှီအီၤဒီး သူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လီၤထီၣ်ကသ့ဘၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ဂ့ၤပှၤန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့ဒီးပတီၢ်သကိးပတီၢ်မုၢ်ဆူနအိၣ်န့ၣ်လီၤ. ပၢ်ယွၤလၢမူခိၣ်. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤဆိလၢတၢ်ထုကဖၣ်လီၤ. ဒီးလီၤလီၤဆီဆီဒုးပကသ့ၣ်နီၣ်ဘၣ်စ့ၢ်ကီး နွံလၢကဟဲန့ၣ် မ့ၢ်ဝဲဒၣ် ပကီၢ်တီအူပကူး ကီၢ်လံၣ်စီဆှံကၠိအမုၢ်နံၤ အဃိဒီးပအိၣ်စ့ၢ်ကီးဒီးပသရၣ်တမှံၤ ဒီးကၠိဖိမုၣ်ခွါသ့ၣ်တဖၣ် အဝဲသ့ၣ်ကဟဲဒီးအိၣ်သကိးပှၤ ဒီးတီခိၣ်ရိၣ်မဲ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ခဲကလၢပသရၣ်မုၣ်မ့ၢ်ဘါထုကဖၣ်န့ၣ်ဒီး ကသ့ၣ်နီၣ်ဘၣ်စ့ၢ်ကီးဒံး ပနွံလၢကဟဲ ပသရၣ်မုၣ်သ့ၣ်တဖၣ်လၢကဟဲမ့ၢ်ဂ့ၤ ကၠိဖိမုၣ်ခွါလၢကဟဲသ့ၣ်တဖၣ်အဂီၢ် ဒီးလီၤဆီဒၣ်တၢ် ပကီၢ်တီအူပကူး ကီၢ်လံၣ်စီဆှံကၠိ ဒ်ကၠိအမုၢ်နံၤအသိးန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးအခဲအံၤပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီး ပဝဲၢ်မုၣ် သရၣ်မုၣ်မူဝဲ အဝဲဒၣ်ကဘါထုကဖၣ်တၢ် တၢ်ထုကဖၣ်ဝံၤဒီး ပကဆီၣ်ထွဲသကိးလၢသးတဖျၢၣ်ဃီလၢဒိကနၣ်စၢ်အအိၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ပယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤလီၤ, ဒ်သိးကဖုတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘၣ်သးဒ်န့ၣ်ဒီး ဖဲဒၣ်သုဃ့ဘါထုကဖၣ်ဒီး ဃ့တၢ်တဖၣ်ခဲလၢာ်န့ၣ် နာ်လၢသုဒိၣ်နီၢ်တက့ၢ်. ဒီးကကဲထီၣ်န့ၢ်သုဂီၢ်လီၤ. လံာ်မၢ်ကူးအဆၢဒိၣ် 11 အဆၢဖိ 24, ပဃ့ယွၤတၢ်ဆိၣ်ဂ့ၤ လၢဝဲပှဲၤဝဲဒီးတၢ်အဲၣ်တၢ်သးကညီၤအကစၢ်သ့တၢ်လၢာ် ပၢ်ယွၤအအိၣ်လၢမူခိၣ်ဧၢ, ပစံးဘျုးနၤလၢသးဒီဖျၢၣ်ညါတၢ်ဘျုးဒိၣ်မး လၢနမ့ၢ်တၢ်အဒိၣ် နမၤတၢ်အဒိၣ် လၢပဂီၢ်လၢပကျဲခဲလၢာ်အဃိဒီး တၢ်ဘျုးဒိၣ်မးန့ၣ်လီၤ. မ်နမ့ၢ်ကဘၣ်တၢ်စံးဘျုးစံးဖှိၣ်စံးထီၣ်ပတြၢၤ ပာ်လၤပာ်ကပီၤနၤလၢပတၢ်အိၣ်မူပတၢ်လဲၤခီဖျိမုၢ်နံၤဆူညါ တုၤလၢတၢ်လၢတၢ်ပှဲၤန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤလၢကစၢ်အတၢ်စိာ်ဆှၢလၢအလီၤလး လၢဃုနံၤဃုသီအတၢ်အိၣ်မူလၢပလီၢ်ပကသနၢၣ်ဒၣ်ဝဲ အိၣ်မူအိၣ်ဒါအိၣ်ခွဲးအိၣ်ယာ် လၢတၢ်ဘၣ်ထွဲလိာ်သးဒ်ပတၢ်မ့ၢ်တၢ်အသိး နတၢ်စိာ်ဆှၢပှၤမ့ၢ်တၢ်လၢအလီၤလးဒီးပအိၣ်ဒီး တၢ်ချုးန့ၢ်က့ၤမုၢ်နံၤစီဆှံလုၢ်ဒိၣ်ပှ့ၤဒိၣ်တညါဒ်မ့ၢ်ကစၢ်အမုၢ်နံၤတနံၤအသိးန့ၣ် ပအိၣ်ဒီးပဘူၣ်တီၢ် ပအိၣ်ဒီးပခွဲးပယာ်သဘျ့လၢမူၤခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤ လၢဂီၤတၢ်ဘူၣ်သကိးဘါသကိး တၢ်မၤလိမၤန့ၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံ လၢအဝဲၤကျိၤဒၣ်ဝဲလၢသနၢၣ်ကစၢ်ဆိၣ်ဂ့ၤ ပမူၤခရံာ်တၢ်အိၣ်ဖှိၣ်တဖုညါအံၤ ဒီးဒ်န့ၣ်အသိးလၢမုၢ်ထူၣ် တၢ်ဘူၣ်သကိးဘါသကိးယွၤ အတၢ်ရဲၣ်တၢ်ကျဲၤအကတီၢ်ဒ်သိးအံၤန့ၣ် ပစးထီၣ်ဘၣ်အီၤဒ်မူၤခရံာ်တၢ်အိၣ်ဖှိၣ်တဖုညါအံၤ လၢတၢ်ဘၣ်ထွဲလၢတၢ်သးခုကစီၣ်တၢ်ဖံးတၢ်မၤအကျိၤအကွာ်အကျဲ မ့ၢ်မူၤခရံာ်တၢ်အိၣ်ဖှိၣ်လၢ ဒိၣ်တုၢ်ခိၣ်ပှဲၤလၢနီၢ်ခိလၢနီၢ်သး ဒီးတၢ်ရဲၣ်တၢ်ကျဲၤအကတီၢ် တကတီၢ်ဘၣ်တကတီၢ်န့ၣ်အိၣ်ဒီးအက့ၢ်အဂီၤအလၢအပှဲၤ ပန့ၢ်ဂံၢ်န့ၢ်ဘါသကိး လၢတၢ်ဘၣ်ထွဲလၢ မုၢ်ထူၣ်အတၢ်ရဲၣ်တၢ်ကျဲၤအကတီၢ် တချုးလၢပနၢ်ဟူဒံး ယွၤအကလုၢ်ကထါတၢ်မ့ၢ်တၢ်တီစီဆှံအကတီၢ်န့ၣ် ပနၢ်ဟူဘၣ် တၢ်စဲးတဲလီၤခံယုၢ်တယုၢ်သ့ၣ် ဒီးတၢ်ရူးယွၤအကလုၢ်ကထါ ဒီးတၢ်တဲဖိသ့ၣ်တဖၣ် ဒီးမ့ၢ်တၢ်လၢအဟ့ၣ်ဂံၢ်ဘါက့ၤပှၤ လၢပတၢ်အိၣ်မူအပူၤတၢ်ဘျုးဒိၣ်မး, ဒီးတချုးလၢပနၢ်ဟူဘၣ်ဒံး ယွၤအကလုၢ်ကထါတၢ်မ့ၢ်တၢ်တီစီဆှံဒံးဘၣ်န့ၣ် ပအိၣ်ဒီးတၢ်အခွဲးအယာ်ကတီၢ်လၢနၣ်ရံၣ်ခဲအံၤ မ့ၢ်တၢ်ထုကဖၣ်သကွံာ်ကညး တၢ်သံဘူးဃီၤပသးလၢကစၢ်အခီၣ်ထံးမဲာ်ညါ ခီဖျိလၢတၢ်တဲဘၣ်ယွၤလၢပဂ့ၢ်ပကျိၤအကတီၢ်န့ၣ်လီၤ. ဒ်မ့ၢ်ခၢၣ်စးအသိးန့ၣ် ဃ့ကညးလၢကစၢ်သးဘိယွၤ ကဝံသးစူၤ ဒီးပျဲပျၢ်ကွံာ်ယတၢ်ဂံၢ်စၢ်ဘါစၢ်တလၢတပှဲၤသ့ၣ်တဖၣ် လၢအိၣ်တြီဘၣ်ယွၤအတၢ်ဆိၣ်ဂ့ၤအကျဲခဲလၢာ်, ဒီးကစၢ်ကသးကညီၤတူၢ်လိာ်ဒိကနၣ်ပတၢ်ထုကဖၣ်သကွံာ်ကညး မၤလၢမၤပှဲၤဘၣ်စ့ၢ်ကီးပတၢ်အလိၤ, မိၣ်န့ၢ်သးလီ မိၢ်ခရံာ်တၢ်အိၣ်ဖှိၣ်တဖုညါအတၢ်လိၣ်ဘၣ်ပဝဲကိးဂၤဒဲးအတၢ်လိၣ်ဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးတက့ၢ်. ကစၢ်သးဘိယွၤဧၢ, ပသးအိၣ်ဃ့တၢ်လၢနၤအဆိကတၢၢ် လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အပူၤန့ၣ်အိၣ်ဒီး မိၢ်ခရံာ်တၢ်အိၣ်ဖှိၣ်ခိၣ်နၢ်လီၤလီၤဆီဆီဒၣ်တၢ်လၢပသရၣ်ဒိၣ် ပတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲ, နအဲၣ်အီၤ နဆိၣ်ဂ့ၤအီၤ ဒီးနဟ့ၣ်အီၤမူဒါခွဲးယာ်လၢမ့ၢ်ဝဲဒၣ် ပှၤကွၢ်သိတဂၤလၢတၢ်အိၣ်မူအိၣ်ဒါအိၣ်ခွဲးယာ်န့ၣ် မ့ၢ်ခိၣ်နၢ်လၢ အဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးလၢအတၢ်ပၢတၢ်ဆှၢခဲလၢာ်န့ၣ် မ့ၢ်တၢ်လၢ ဘၣ်ဘျီးဘၣ်ဒါဘၣ်ဂ့ၢ်ဘၣ်ဝီလၢမိၢ်ခရံာ်တၢ်အိၣ်ဖှိၣ်တဖုညါအသးကံၢ်ပူၤ, အဃိသတးဒီးပဘါထုကဖၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲဒီးအမၢ လၢတၢ်ဘၣ်ထွဲလၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒ်အိၣ်ဒီးမူဒါခွဲးယာ်ပှၤဆှၢတၢ် လၢအဂ့ၤကတၢၢ်, ဟံၣ်ဖိဃီဖိဒူၣ်ဖိထၢဖိတဒူၣ်တထၢအသိးန့ၣ် တၢ်လၢပလိၣ်မိၣ်န့ၢ်သးလီအဒိၣ်ကတၢၢ်လၢ တၢ်အိၣ်မူပူၤ မ့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤစူးဆှၢအိၣ်ဆူၣ်အိၣ်ချ့အိၣ်ဂံၢ်ဘါအသိးန့ၣ် ဆူညါ ကလၢပှဲၤဒီးဂံၢ်ဘါလၢနီၢ်ခိလၢနီၢ်သး လၢတၢ်ဖံးသကိးမၤသကိးဒီးမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပသရၣ်ဒိၣ်အနီၢ်ကစၢ်ဒၣ်ဝဲအတၢ်ဆၢထၢၣ် ဒီးခရိၣ်မဲတၢ်လုၢ်အီၣ်လုၢ်အီ မိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢခဲလၢာ် ကမၤန့ၢ်တၢ်သးမံတၢ်သးမုာ်တၢ်သးခုအလၢအပှဲၤ, ဒီးပတၢ်အိၣ်ဖှိၣ်သရၣ်မ့ၢ် ပပၢ်သရၣ်ဒိၣ်အမၢစ့ၢ်ကီးလၢတၢ်အိၣ်မူပူၤအိၣ်မူအိၣ်ဒါအိၣ်ခွဲးယာ်လၢ တၢ်ဖံးသကိးမၤသကိးလၢတၢ်ပၢဟံၣ်ပၢဃီ, ကစၢ်ယွၤဆိၣ်ဂ့ၤအီၤဟ့ၣ်ဂံၢ်ဘါအီၤအိၣ်ဒီးတၢ်န့ၢ်သါ လၢဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါဒံးအီၤ, ဒီးလၢတၢ်ပၢတၢ်ဆှၢတၢ်ဒုးဒိၣ်ထီၣ် မ့ၢ်တၢ်လၢတၢ်ပှဲၤ လၢသူၣ်ဂ့ၢ်သးကျိၤမ့ၢ်ဂ့ၤ, လၢတၢ်ဘၣ်ထွဲလၢတၢ်ကူၣ်ဘၣ်ကူၣ်သ့လၢနီၢ်ခိမ့ၢ်ဂ့ၤအဃိဒီး ပထံၣ်ဘၣ်တၢ်အိၣ်ဖျါထီၣ် လၢတၢ်ဟ့ၣ်ထီၣ်ဘၣ်တၢ်လၢ် ဒ်သိးအဃိသတးဒီးပသးခုဒိၣ်မး ကစၢ်ယွၤကဆိၣ်ဂ့ၤက့ၤ ဖိမုၣ်ဖိခွါဖိ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢနီၢ်ခိနီၢ်သး ဒီးပသရၣ်မုၣ်စ့ၢ်ကီးလၢ တၢ်ကွၢ်ထွဲဖိ တၢ်ပၢဆှၢဒုးဒိၣ်ထီၣ်အပူၤစ့ၢ်ကီး ကလၢပှဲၤဒီးဂံၢ်ဘါ လၢနီၢ်ခိနီၢ်သး ဖိဆံးဖိလၢတၢ်အီနုၢ်ထံမ့ၢ်မီ ကဒိၣ်ထီၣ်ပှဲၤဒီးဂံၢ်ဘါ ပူၤဖျဲးဒီးကလံၤသီၣ်အသီသ့ၣ်တဖၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ ပသရၣ်ဒိၣ်ဒီး ပသရၣ်မုၣ်ဒီးဖိမုၣ်ဖိခွါသ့ၣ်တဖၣ်လၢတၢ်အိၣ်မူအပူၤ မုၢ်နံၤဆူညါလၢကလဲၤခီဖျိ မၤန့ၢ်သကိးတၢ်သးခုသးမံသးမုာ်အလၢပှဲၤဃုာ်ဒီး ပတၢ်အိၣ်ဖှိၣ်သရၣ်သဃဲၤပှၤလၢအမၤသကိးတၢ်ခဲလၢာ်ခဲဆ့ဒိၣ်အါ, အိၣ်ဒီးမိၢ်ခရံာ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်လၢအမ့ၢ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢ တၢ်ဆၢထၢၣ်တီခိၣ်ရိၣ်မဲသကိးလီၤ. ဒ်ပသရၣ်ဒိၣ်တဲဝဲအသိးလီၤ. ပတၢ်အိၣ်ဖှိၣ်ခိၣ်နၢ်ပှၤမၤသကိးတၢ်သ့ၣ်တဖၣ် မ့မ့ၢ်ပှၤလၢအသးပှၢ်ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢအသးစၢ်လၢ တၢ်ဘၣ်ထွဲတၢ်လၢတၢ်ပှဲၤလၢနီၢ်သး အိၣ်ဆူၣ်အိၣ်ချ့အိၣ်ဂံၢ်ဘါ လၢတၢ်ဟ့ၣ်လီၤသကိးအသးန့ၣ် တအိၣ်မံခ့မံသပ့ၤဘၣ်. အိၣ်ဒီးတၢ်စိာ်မဲာ်စိာ်နါသကိး အိၣ်ဒီးတၢ်ဂံၢ်တၢ်ဘါခူသူၣ်အလၢပှဲၤလၢတၢ်မၤသကိးတၢ်ဒီးမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒ်မ့ၢ်ထူၣ်မိၢ်ပှၢ်သ့ၣ်တဖၣ်, မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, သရၣ်သမါကိးဂၤဒဲးလၢတၢ်ဆၢထၢၣ်တီခိၣ်ရိၣ်မဲသကိးလၢ မိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤန့ၣ် ပဘါထုကဖၣ်ဆၢဂ့ၤဆၢဝါလၢ ပတၢ်အိၣ်ဖှိၣ်ခိၣ်နၢ် ပှၤမၤသကိးတၢ် လီၤဆီဒၣ်တၢ်လၢဝဲၤကျိၤတကျိၤဘၣ်တကျိၤ စးထီၣ်လၢပိာ်မုၣ်အဝဲၤကျိၤ ပိာ်ခွါဝဲၤကျိၤ, ဒီးဒ်န့ၣ်အသိးန့ၣ် ဝဲၤကျိၤသူၣ်ဘီၣ်သးစၢ်အခိၣ်အနၢ်သ့ၣ်တဖၣ်, ဒီးခးတၢ်ဝဲၤကျိၤအိၣ်ဒီးအခိၣ်အနၢ်သ့ၣ်တဖၣ်, လီၤဆီဒၣ်တၢ်တီဘျီဖိ, ဒီးဝဲၤကျိၤအခိၣ်အနၢ်အိၣ်စ့ၢ်ကီးဒီးတၢ်ခုကယာ်ဝဲၤကျိၤခိၣ်နၢ်သ့ၣ်တဖၣ်လၢတၢ်ဖံးသကိးမၤသကိးအပူၤန့ၣ် အိၣ်ဒီးက့ၢ်ဂီၤအလၢအပှဲၤလၢ တၢ်ဘၣ်ထွဲလၢသူၣ်ဂ့ၢ်သးကျိၤသ့ၣ်တဖၣ်လၢတၢ်ဒိၣ်တုာ်ခိၣ်ပှဲၤသကိး, အဃိသတးဒီးပသးခုပစံးဘျုးယွၤလၢဆိၣ်ဂ့ၤ မိၢ်ခရံာ်တၢ်အိၣ်ဖှိၣ်တဖုညါအံၤလၢဂံၢ်ဆူၣ်ဘါဆူၣ်သကိးလၢ သူၣ်ဂ့ၢ်သးကျိၤအတၢ်ဖံးတၢ်မၤအဃိသတးဒီး ပသ့ၣ်ညါလၢ တၢ်လဲၤထီၣ်လဲၤထီဝဲ လၢအစိၤဆၢကတီၢ်ဘၣ်ဆၣ်သနာ်က့ဒီး ခိၣ်နၢ်သ့ၣ်တဖၣ်လၢဒိၣ်တုာ်ခိၣ်ပှဲၤအဃိသတးန့ၣ် ပထံၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ခိၣ်နၢ်အတၢ်ဟူးတၢ်ဂဲၤ မ့ၢ်တၢ်လၢအဂံၢ်ဆူၣ်ဘါဆူၣ်ဝဲအဃိသတးဒီး ပဃ့လၢကစၢ်ယွၤကဆိၣ်ဂ့ၤက့ၤ ဝဲၤကျိၤခဲလၢာ်ခဲဆ့လၢအိၣ်မူအိၣ်ဒါအိၣ်ဖှဲးယၤခိၣ်နၢ်သ့ၣ်တဖၣ်လၢအတၢ်တိာ် အတၢ်ပညိၣ် အတၢ်မုၢ်လၢ်ကွၢ်စိ ဒီးတၢ်လၢဆံၣ်ဖျါဝဲသ့ၣ်တဖၣ်အံၤန့ၣ် ကမ့ၢ်တၢ်လၢဟဲစိာ်ထီၣ်တၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ်လၢတၢ်မၤသကိးတၢ်ဒီးပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ, ဒီးဒ်န့ၣ်အသိးန့ၣ် လၢတၢ်ဘၣ်ထွဲလိာ်သကိးသးအပူၤဒ်သိးအံၤန့ၣ် အိၣ်စ့ၢ်ကီးဒီး လီၤလီၤဆီဆီဒၣ်တၢ်လၢမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ မၤသကိးတၢ်သးဃုကစီၣ်အတၢ်ဖံးတၢ်မၤ အဃိသတးဒီးတၢ်လဲၤထီၣ်လဲၤထီဝဲဒၣ် လၢသူၣ်ဂ့ၢ်သးကျိၤသ့ၣ်တဖၣ်တကပၤန့ၣ်လီၤ. လၢတဂီၤညါအံၤဒၣ်လဲာ်ပကွၢ်က့ၤ ပပၢ်တဂၤအနီၢ်ကစၢ်ဒၣ်ဝဲလၢမ့ၢ်တုၤပှၤဒီးအကတီၢ်န့ၣ် မ့ၢ်ပှၤလၢအိၣ်ဖျဲၣ်သီသီ လၢသူၣ်ဂ့ၢ်သးကျိၤ ဒီးပဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပၢ်တဂၤအံၤလၢအတၢ်အိၣ်မူပူၤစ့ၢ်ကီးန့ၣ်န့ၣ် ဒ်မ့ၢ်ပှၤလၢအၢၣ်လီၤတ့ၢ်ကစၢ်ယွၤအသိးန့ၣ် ကမၤန့ၢ်တၢ်အုၣ်က့ၤခီၣ်က့ၤအဂီၢ် အဝဲသ့ၣ်ညါက့ၤတၢ်အုၣ်က့ၤခီၣ်က့ၤ အဃိသတးဒီးပစံးဘျုးကစၢ်တၢ်ဘျုးဒိၣ်မး မ့ၢ်က့ၤမိၢ်ခရံာ်တၢ်အိၣ်ဖှိၣ်အတၢ်ဂံၢ်တၢ်ဘါ ဒီးကမၤန့ၢ်စ့ၢ်ကီးတၢ်သးမံတၢ်သးမုာ်တၢ်သးခုသပှၢ်ကတၢၢ်လီၤ. ကလၢကပှဲၤဒီးဂံၢ်ဘါ လၢနီၢ်ခိလၢနီၢ်သးန့ၣ် မ့ၢ်ပတၢ်ဘါထုကဖၣ်သကွံာ်ကညးဆၢဂ့ၤဆၢဝါစ့ၢ်ကီး တဂီၤညါအံၤ ပပၢ်တဂၤလၢအဝဲမ့ၢ်က့ၤမိၢ်ခရံာ်တၢ်အိၣ်ဖှိၣ်တဖုညါအဂံၢ်အဘါ မိၢ်ခရံာ်တၢ်အိၣ်ဖှိၣ်စီၤတံသီလၢတၢ်ဖံးသကိးမၤသကိးအဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးပကွၢ်ကဒါက့ၤ လၢတၢ်ဘၣ်ထွဲလၢ မိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤန့ၣ် ပအိၣ်ဒီးမိၢ်ပၢ်ဖံဖုသ့ၣ်တဖၣ်လၢမ့ၢ်တုၤပှၤဒီးအကတီၢ်န့ၣ် မ့ၢ်မိၢ်ပၢ်ဖံဖုလုၢ်ဒိၣ်ပှ့ၤဒိၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤအသိးန့ၣ် ကစၢ်ယွၤ ကဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်မူပူၤ ကမၤန့ၢ်သးဂံၢ်ဘါသးသဟီၣ်ခူသူၣ် အလၢအပှဲၤလၢခီဖျိအသးလၢကစၢ်သးဘိယွၤအိၣ်နီၢ်နီၢ် တုၤလၢတၢ်လၢတၢ်ပှဲၤမ့ၢ်တၢ်ဘါထုကဖၣ်ဆၢဂ့ၤဆၢဝါလီၤ. တနီၤဒုဒီးကအိၣ်လၢတစူၢ်တချ့တကိၢ်တမး ကအိၣ်လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤသ့ၣ်တဖၣ် ကအိၣ်ဝဲဒ်ဟီၣ်ခိၣ်အန့ဆၢၣ်အသိးလီၤ. ကစၢ်ယွၤကဆိၣ်ဂ့ၤက့ၤ မိၢ်ခရံာ်တၢ်အိၣ်ဖှိၣ်ဟံၣ်ဖိဃီဖိဒူၣ်ဖိထၢဖိလၢလီၤဘှံးလီၤတီၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကလၢကပှဲၤက့ၤဒီးဂံၢ်ဘါ လၢနီၢ်ခိလၢနီၢ်သးအဂီၢ်န့ၣ် မ့ၢ်ပတၢ်ဘါထုကဖၣ်သကွံာ်ကညး ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး မိၢ်ခရံာ်တၢ်အိၣ်ဖှိၣ်ဟံၣ်ဖိဃီဖိတဂၤတဒူၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မၤစ့ၢ်ကီး ကစၢ်ယွၤကဟ့ၣ်ဂံၢ်ဟ့ၣ်ဘါက့ၤအီၤ, ကစၢ်ယွၤကကတိၤကသွံတၢ်ဒီးအီၤဒီးအဝဲကမ့ၢ်ပှၤလၢ မုၢ်လၢ်က့ၤတၢ်လၢယွၤဒီးမၤန့ၢ်က့ၤသးတၢ်ဂံၢ်တၢ်ဘါလၢပှဲၤ လၢခီဖျိအသးလၢကစၢ်ယွၤအိၣ်န့ၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ မိၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ် တၢ်ဘၣ်မိၣ်ဘၣ်မၤစ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤဟ့ၣ်ဂံၢ်ဘါဘၣ်က့ၤစ့ၢ်ကီးသပှၢ်ကတၢၢ်န့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသ့ၣ်ညါလၢ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ် အိၣ်ဒီးပှၤလၢ အမၤသကိးတၢ်သးခုကစီၣ်အတၢ်ဖံးတၢ်မၤ ခီဖျိလၢမိၢ်ခရံာ်တၢ်အိၣ်ဖှိၣ်ဟံၣ်ဖိဃီဖိဒူၣ်ဖိထၢဖိ ဖိလံၤသ့ၣ်တဖၣ်လၢသဘျ့လီၢ်မ့ၢ်ဂ့ၤ, တနီၤကမ့ၢ်မိၢ်သးစၢ်ပၢ်သးစၢ်သ့ၣ်တဖၣ်မ့ၢ်ဂ့ၤ, လၢလဲၤမၤတၢ်လၢပှၤထံပှၤကီၢ် ထံဆၢကီၢ်ဆၢ ထံချၢကီၢ်ချၢ အိၣ်ဝဲဒၣ်အါမး လၢအဲၣ်တၢ်သးခုကစီၣ်အတၢ်ဖံးတၢ်မၤဒီးဟ့ၣ်မၤဘူၣ်မၤတီၢ် တၢ်လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤလၢတၢ်မၤသကိးတၢ်ဒီး မိၢ်ခရံာ်တၢ်အိၣ်ဖှိၣ်တဖုညါအံၤအသိးန့ၣ် ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်လၢတၢ်အိၣ်မူ အိၣ်မူအိၣ်ဒါအိၣ်ခွဲးယာ်လၢတၢ်လဲၤဖံးလဲၤမၤတၢ်လၢပှၤထံပှၤကီၢ်န့ၣ် တမ့ၢ်တၢ်လၢအဘီၣ်ဘၣ်. မ့ၢ်တၢ်လၢကဘၣ်တိဖျိတၢ်အကီအခဲအသိးန့ၣ် အဝဲသ့ၣ်တဖၣ်ကသ့ၣ်ညါက့ၤမိၢ်ပၢ်အတၢ်မ့ၢ်တၢ်အလုၢ်အပှ့ၤ, ဒီးသးစၢ်သ့ၣ်တဖၣ်စ့ၢ်ကီးန့ၣ် ကသ့ၣ်ညါတၢ်အိၣ်မူလုၢ်ပှ့ၤလၢတၢ်ဘၣ်ထွဲလၢစိၤဆၢကတီၢ် လၢမုၢ်ဆါတနံၤပူၤဖျဲးဒီးတၢ်လ့ပစီတၢ်တၤ တၢ်ကွၢ်ဆၢၣ်မဲာ်အကလုာ်ကလုာ် ဒီးလၢအဝဲသ့ၣ်တဖၣ်အတၢ်ဖံးတၢ်မၤပူၤအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢနီၢ်ခိလၢနီၢ်သး ဘၣ်ဘျုးသကိးလၢအကျဲခဲလၢာ် ကထံၣ်န့ၢ်သထ့မၤန့ၢ်တၢ်လၢအဂ့ၤ လၢတၢ်ဖံးသကိးမၤသကိးအပူၤ မ့ၢ်ပတၢ်ဆၢဂ့ၤဆၢဝါလီၤ. တၢ်လၢလၢာ်လၢ မိၢ်ခရံာ်တၢ်အိၣ်ဖှိၣ်အတၢ်ဖံးသကိးမၤသကိးအပူၤန့ၣ် ကစၢ်ယွၤကလူလီၤဃီၤပှဲၤမၤပှဲၤန့ၢ်က့ၤအဝဲသ့ၣ်တဖၣ် အဆးတဖၣ်အဆးကသ့န့ၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ မိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢ လၢအဖံးမၤတၢ်လၢပှၤထံပှၤကီၢ် ထံဆၢကီၢ်ဆၢထံချၢကီၢ်ချၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢတၢ်ဘၣ်ထွဲလိာ်သကိးသးဒီးမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ် ပသ့ၣ်ညါလၢ တ တၢ်ဘၣ်ထွဲဒီးပကၠိစီဆှံ လီၤဆီဒၣ်တၢ်လၢ ပကီၢ်လံာ်စီဆှံကၠိလီၤ. ကဘၣ်တၢ်စးထီၣ်က့ၤအီၤလၢ နံၤကဟဲန့ၣ်အိၣ်ဒီးကၠိအမုၢ်နံၤလီၤ. အဃိသတးဒီး ဘါထုကဖၣ်ဆၢဂ့ၤဆၢဝါက့ၤလၢပကၠိတဖျၢၣ်ညါအံၤ စးထီၣ်လၢပကၠိခိၣ်ကၠိနၢ် ကၠိသရၣ်သမါ ကၠိကမံးတံာ် ကၠိပှၤမၤသကိးတၢ်ခဲလၢာ်ခဲဆ့ လၢအဝဲသ့ၣ်အိၣ်ဒီးမူဒါခွဲးယာ်ဒီးကစၢ်ယွၤဆိၣ်ဂ့ၤတ့ၢ်လံအီၤ လၢကၠိမုၢ်နံၤအတၢ်ရဲၣ်တၢ်ကျဲၤန့ၣ် တၢ်ခဲလၢာ်ခဲဆ့လၢတအိၣ်ဘၣ်ရဲၣ်ကျဲၤဝဲ ကလဲၤအသးလၢအဂ့ၢ်ဝီဂ့ၤဘၣ်ဘၣ် ဒီးလၢတၢ်ကဘၣ်စးထီၣ်က့ၤကၠိအသီတဝီစ့ၢ်ကီးန့ၣ် ကစးထီၣ်ဘၣ်ဝဲဒၣ် လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ဒီးကၠိခိၣ်ကၠိနၢ် ကၠိသရၣ်သမါ ကမံးတံာ်ခဲလၢာ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးလၢတၢ်ဘၣ်ထွဲဒီးကၠိဖိမုၣ်ခွါသ့ၣ်တဖၣ်လၢအတီၤဒၣ်ဝဲကနုာ်လီၤမၤလိမၤန့ၢ်ဘၣ်က့ၤ ယွၤအကလုၢ်ကထါတၢ်မ့ၢ်တၢ်တီစီဆှံ ဒီးကစၢ်ယွၤကဟ့ၣ်ဂံၢ်ဘါအိၣ်ဘှံးက့ၤအဝဲသ့ၣ်တဖၣ်လၢတၢ်မၤလိမၤဒိးအပူၤ ပူၤဖျဲးဒီးတၢ်ကွၢ်ဟုၣ်ကွၢ်စံးပာ်ဒံးပာ် ကမၤတကြၢးတဘၣ်သဝံသဲကလၤတတၢတနါသ့ၣ်တဖၣ်ကလုာ်ကလုာ်ဒီး ကမၤလိဘၣ်တၢ်လၢခွဲးယာ်သဘျ့ စးထီၣ်လၢတၢ်မၤလိနုာ်လီၤအခီၣ်ထံးတသီ တုၤလၢတၢ်မၤလိကတၢၢ်ဝံၤက့ၤဝဲန့ၣ် ကဝံၤက့ၤဝဲလၢ ယွၤအလၤကပီၤအဂီၢ်ကသ့န့ၣ် မ့ၢ်တၢ်ဘါထုကဖၣ်သကွံာ်ကညးဆၢဂ့ၤဆၢဝါက့ၤ ပမိၢ်လံာ်စီဆှံကၠိတဖျၢၣ်ညါအံၤဃုာ်ဒီးကၠိကိးဖျၢၣ်ဒဲးအိၣ်လၢပပှၤကညီဘျၢထံခဝ့ၡၢၣ်အတီၤ တနီၤအိၣ်ဒီးဘူၣ်ထီၣ်ခွဲးယာ်လီၤ. တနီၤဒ်ဒီးတအိၣ်ဒီးဘူၣ်ထီၣ်ခွဲးယာ်ဘၣ်လၢတၢ်မၤလိမၤဒိးအပူၤန့ၣ်န့ၣ် ဘၣ်ထီၣ်ကၠိန့ၣ်အိၣ်ဒီးတၢ်ကီတၢ်ခဲသ့ၣ်တဖၣ်အိၣ်စ့ၢ်ကီးဝဲဒၣ်လၢစိၤဆၢကတီၢ်လၢ မုၢ်မဆါတနံၤလၢပအိၣ်မူဘၣ်အကတီၢ်လီၤ. ဘၣ်ဆၣ်ကစၢ်ယွၤကမၤအတၢ်လီၤလး လၢပပှၤကညီဘျၢထံခဝ့ၡၢၣ်အဖီလာ် မိၢ်လံာ်စီဆှံကၠိကိးဖျၢၣ်ဒဲး ကအိၣ်ဘူၣ်ထီၣ်ခွဲးယာ်သဘျ့ ဒ်ပကၠိစီဆှံလၢဟီၣ်ကဝီၤလီၢ်ကဝီၤဖဲအသိးကသ့န့ၣ် မ့ၢ်ပတၢ်ဘါထုကဖၣ်သကွံာ်ကညး ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢပတၢ်ဘၣ်ထွဲလိာ်သကိးပသးဒီး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ် ပကွၢ်ကဒါက့ၤလီၤ. ပသရၣ်လၢအမ့ၢ်ဖီဒံၣ်ညါထၣ် မိၢ်ခရံာ်တၢ်အိၣ်ဖှိၣ် ပပံၤတၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲ မ့ၢ်ပှၤလၢယွၤဆိၣ်ဂ့ၤအီၤ လၢအဝဲတၢ်ဖံးတၢ်မၤဖးဒိၣ်အပူၤန့ၣ် အိၣ်မူအိၣ်ဒါအိၣ်ခွဲးအိၣ်ယာ် မ့ၢ်သးမၤကလီသကိးဒီးပှၤလၢအဘၣ်ထွဲဒီးဖိမုၣ်ဖိခွါ ယံၤဖိဃီဖိ ဒူၣ်ဖိထၢဖိ ခဲလၢာ်ခဲဆ့လၢနဘျုးဒီးနတၢ်အဲၣ် နတၢ်သးကညီၤ တၢ်ဆိၣ်ဂ့ၤဆိၣ်ဝါအီၤအဃိသတးဒီး နွံဟးထီၣ်မုၢ်သၢနံၤအိၣ်ဒီးတၢ်စံးဘျုး ဖးဒိၣ်အတၢ်ရဲၣ်တၢ်ကျဲၤ ခီဖျိလၢဖိခွါ န့ၣ်အိၣ်ဖျဲၣ်ဆၢက့ၤတၢ်စံးဘျုးဖးဒိၣ် ဒီးဒ်န့ၣ်အသိး လၢတၢ်ဖံးသကိးမၤသကိး လၢယွၤအတၢ်စိာ်ဆှၢလၢကီခဲကိာ်ဂီၤ ဘုတံၢ်ဘုတၢ်က့ၤခးဆၢ ပာ်လဲၤခီဖျိအကတီၢ်အံၤန့ၣ်န့ၣ်လၢ နွံနံၣ်အဘၢၣ်ကဝီၤ လဲၤခီဖျိဝဲဂံၢ်ထီၣ်က့ၤယွၤအတၢ်ဆိၣ်ဂ့ၤ အိၣ်ဒီးဘူၣ်တၢ်စံးထီၣ်ပတြၢၤဖးဒိၣ်အတၢ်ရဲၣ်တၢ်ကျဲၤလၢတိာ်ပာ်တ့ၢ်လံဝဲဒီးကွဲမုာ်တ့ၢ်လံ မိၢ်ခရံာ်တၢ်အိၣ်ဖှိၣ်စးထီၣ်လၢတၢ်အိၣ်ဖှိၣ်သရၣ်ဒိၣ်ဒီး ပှၤမၤသကိးတၢ်ခဲလၢာ်ဃုာ်ဒီးပဝဲယွၤအပှၤဂီၢ်မုၢ် ပှၤစီဆှံသ့ၣ်တဖၣ်လၢဖဲပာ်ဖှိၣ်သးအိၣ်ဒီးတၢ်ကွဲမုာ်သ့ၣ်တဖၣ် အလံာ်ရၤလီၤပနၢ်ဟူစ့ၢ်ကီးလီၤ. ပမ့ၢ်တၢ်ဆိၣ်ဂ့ၤအကျဲးစၢးလၢကစၢ်ယွၤအတၢ်ကတဲာ်ကတီၤ လၢပသရၣ်အနီၢ်ကစၢ်ဒၣ်ဝဲအဂီၢ်လၢဂံၢ်ထီၣ်ယွၤအတၢ်ဆိၣ်ဂ့ၤဒီး ပဂံၢ်ထီၣ်ဘၣ်သကိးယွၤအတၢ်ဆိၣ်ဂ့ၤလၢပတၢ်အိၣ်မူဃုာ်ဒီးအဝဲသ့ၣ်တဖၣ် အဃိဒီးပစံးဘျုးက့ၤယွၤ ကစၢ်ယွၤကမၤတၢ်လီၤလး လၢပသရၣ်အဒီးဟံၣ်ဖိဃီဖိဒူၣ်ဖိထၢဖိ အတၢ်ရဲၣ်တၢ်ကျဲၤ လၢတၢ်စံးဘျုးယွၤလၢဖိချုးန့ၢ်က့ၤ နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, လၢတၢ်စံးဘျုးက့ၤယွၤ လၢယွၤအတၢ်စိာ်ဆှၢလၢအတၢ်လဲၤခီဖျိလၢတၢ်ဖံးတၢ်မၤ, ခီဖျိလၢတၢ်ဟ့ၣ်လီၤသး လၢတၢ်ဘၣ်ထွဲလၢတၢ်ကွၢ်ထွဲကဟုကယာ်, ပှၤဂံၢ်စၢ်ဘါစၢ်လၢလီၤဘှံးလီၤတီၤလၢအကျဲခဲလၢာ်န့ၣ်န့ၣ် အိၣ်က့ၤဒီးတၢ်စံးဘျုးဝဲအံၤန့ၣ် ကမ့ၢ်တၢ်လၢအလၢထီၣ်ပှဲၤထီၣ်တုၤထီၣ်ထီၣ်ဘး မ့ၢ်သူၣ်မုာ်သးသကိးလၢတၢ်ကမူလဲၤကဒီးတၢ်ဆူညါ တုၤလၢတၢ်လၢတၢ်ပှဲၤတစုန့ၣ်မ့ၢ်ပတၢ်ဘါထုကဖၣ်သကွံာ်ကညးဆၢဂ့ၤဆၢဝါဆိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးကစၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အိၣ်ဒီးအတၢ်တိာ် အိၣ်ဒီးအတၢ်ပညိၣ် အိၣ်ဒီးအတၢ်မုၢ်လၢ်ကွၢ်စိလၢ တၢ်ဖံးသကိးမၤသကိးတၢ်လၢဆူညါဒ်လဲၣ်န့ၣ် နထံၣ်နဲတုၤနကွၢ်နဲဖျါခဲလၢာ်ခဲဆ့လီၤ. အိၣ်စ့ၢ်ကီးဒီးပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ လၢကဘၣ်လဲၤအိၣ်ဖှိၣ်ထံၣ်လိာ် ရ့လိာ်မုာ်လိာ်ကတိၤသကိး တၢ်ဂ့ၢ်တၢ်ကျိၤလၢကအိၣ်ဒီး အဝဲသ့ၣ်တဖၣ်လၢတၢ်ထံၣ်မဲာ်ထံၣ်နါစ့ၢ်ကီးတၢ်ခဲလၢာ် ကမ့ၢ်တၢ်ဘၣ်လီၤဘၣ်စးဘၣ်ဘျိးဘၣ်ဒါဘၣ်ဂ့ၢ်ဘၣ်ဝီဝဲဒ်တၢ်တိာ်ပညိၣ်မုၢ်လၢ်ကွၢ်စိအသိး မ့ၢ်ပတၢ်ဘါထုကဖၣ်သကွံာ်ကညးဆၢဂ့ၤဆၢဝါလီၤ. ဒ်န့ၣ်အသိးလါခီၣ်ဆံး တလါတသီအိၣ်စ့ၢ်ကီးဒီး တၢ်ဒုၣ်တၢ်အဘါထုကဖၣ်အတၢ်ရဲၣ်တၢ်ကျဲၤလီၤ. အဃိသတးဒီးအဝဲသ့ၣ်အတၢ်ရဲၣ်တၢ်ကျဲၤအံၤန့ၣ် ကမ့ၢ်တၢ်လၢဟဲစိာ်ထီၣ် တၢ်ဘၣ်ဘျီးဘၣ်ဒါ လၢအဝဲသ့ၣ်တဖၣ်အတၢ်ဖံးသကိးမၤသကိးအပူၤလၢအမ့ၢ်တၢ်အကါဒိၣ်လၢ တၢ်ဒုၣ်တၢ်ဘါထုကဖၣ်ကစၢ်ယွၤစိာ်ဆှၢတ့ၢ်လံအီၤလဲၤခီဖျိတ့ၢ်ဝဲ မ့ၢ်တၢ်ဘၣ်ထွဲလၢ ဟဲစိာ်ထီၣ်တၢ်ဘၣ်လီၢ်ဘၣ်စးဘၣ်ဘျီးဘၣ်ဒါ ဘၣ်ဂ့ၢ်ဘၣ်ဝီအသိးန့ၣ် တၢ်ရဲၣ်တၢ်ကျဲၤဒ်သိးအံၤကိးလါဒဲးန့ၣ် ကမ့ၢ်ဝဲဒၣ် တၢ်ရဲၣ်တၢ်ကျဲၤလၢဟဲစိာ်ထီၣ်ဝဲဒၣ် တၢ်ဂံၢ်တၢ်ဘါခူသူၣ်ဖးဒိၣ်လၢ တၢ်လဲၤသကိးတၢ်ဆူညါ လၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုညါ အဲၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်သးဘိယွၤဧၢ, လၢပတၢ်ဟဲဒီး ပာ်ဖှိၣ်သကိးပသးလၢတနံၤညါအံၤန့ၣ် ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလီၤ. ဒ်လါလၢာ်အနွံအသိး ပအိၣ်ဒီး မိၢ်ခရံာ်တၢ်အိၣ်ဖှိၣ် ကအိၣ်ဒီးတမှံၤတပျီၤသ့ၣ်တဖၣ်လၢဟဲအိၣ်ကဒု လၢတၢ်ဘၣ်ထွဲလိာ်သကိးပသးဒ်ပမ့ၢ်ယွၤဖိယွၤလံၤ, ပမ့ၢ်မိၢ်ခရံာ်တၢ်အိၣ်ဖှိၣ်တဖုဃီ လၢ ယွၤအခီၣ်ထံးမဲာ်ညါအဃိသတးဒီး လၢတၢ်ဘၣ်ထွဲလိာ်သကိးပသး အပူၤဒ်သိးန့ၣ် ပထံၣ်လိာ်သး လၢပတၢ်အိၣ်မူပူၤန့ၣ် ကအိၣ်ဒီးတၢ်လိၣ်သ့ၣ်တဖၣ် တဂၤတမံၤတဂၤတမျိုး လၢပတၢ်အိၣ်မူအပူၤလီၤ. ကစၢ်ယွၤကဆိၣ်ဂ့ၤက့ၤ ပဝဲမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တမှံၤတပျီၤမ့ၢ်ဂ့ၤ, လၢဟဲဒီးပာ်ဖှိၣ်သကိးသးလၢတနံၤညါအံၤန့ၣ် ပကဒိးန့ၢ် ပကန့ၢ်ဂံၢ်န့ၢ်ဘါသကိးလၢပတၢ်အိၣ်မူပူၤကိးဂၤဒဲး, ဒီးပတၢ်တိာ်ပညိၣ်မုၢ်လၢ်ကွၢ်စိသ့ၣ်တဖၣ် ကလၢထီၣ်ပှဲၤဒီးထုးထီၣ်ထီၣ်ဘးဝဲအဂီၢ်န့ၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤလၢပဝဲ မိၢ်ခရံာ်တၢ်အိၣ်ဖှိၣ်တဖုညါအံၤ ဒီးယွၤအပှၤစီဆှံခဲလၢာ်လၢဟဲဒီးပာ်ဖှိၣ်သကိးသးအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပသ့ၣ်ညါလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဝံၤအလီၢ်ခံအိၣ်စ့ၢ်ကီးဒီး တၢ်နုာ်လီၤက့ၤလၢဘူၣ်စီဆှံအတၢ်ရဲၣ်တၢ်ကျဲၤ, ကွဲမုာ်ဆိကစၢ်သးဘိယွၤလၢပတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်အံၤန့ၣ် ကလဲၤခီဖျိဘၣ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလၢပှဲၤအထူးထီၣ်ကသ့န့ၣ် ဆိၣ်ဂ့ၤဘၣ်စ့ၢ်ကီးပှၤ, ဒီးဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဒ် ပတၢ်ထုကဖၣ်သကွံာ်ကညးအကတီၢ်ဝံၤဒီး ပကနၢ်ဟူဘၣ်က့ၤ ယွၤအကလုၢ်ကထါတၢ်မ့ၢ်တၢ်တီစီဆှံ လၢကဘၣ်တၢ်ဟ့ၣ်ဂံၢ်ဘါက့ၤပှၤ လၢပသရၣ်အနီၢ်ကစၢ်ဒၣ်ဝဲ ကစၢ်ယွၤကဖှူလၢကစၢ်သးစီဆှံအစိကမီၤ, ဒီးပဝဲကိးဂၤဒဲးလၢပဟဲစ့ၢ်ကီး ပကန့ၢ်ဂံၢ်န့ၢ်ဘါသကိး လၢတၢ်ကစီၣ်လုၢ်ဒိၣ်ပှ့ၤဒိၣ်လၢတနံၤညါအံၤ လၢကမ့ၢ်နီၢ်သးအတၢ်ဂံၢ်တၢ်ဘါ အလၢအပှဲၤလၢပဂီၢ်ကသ့န့ၣ် ဆိၣ်ဂ့ၤသးကညီၤ မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ကစၢ်သးဘိယွၤဧၢ, ဃ့ဒီးကိးထီၣ်တၢ်လၢနၤလၢကတီၢ်ဒီးနၤအံၤခဲအံၤန့ၣ် တၢ်လိၣ်ဒီးပမိၢ်ခရံာ်တၢ်အိၣ်ဖှိၣ်ဒီးပဝဲ မိၢ်ခရံာ်တၢ်အိၣ်ဖှိၣ်လၢဟဲဒီးပာ်ဖှိၣ်သကိးအသးခဲလၢာ်ခဲဆ့သ့ၣ်တဖၣ် မ့ၢ်တၢ်ဒ်လဲၣ်န့ၣ် အိၣ်သဒၢလၢကစၢ်သးဘိယွၤအခီၣ်ထံးမဲာ်ညါ တသ့တန့ၢ်တၢ်နီတမံၤဘၣ်. တၢ်လၢပတဃ့, တၢ်လၢအိၣ်လီၤတဲာ်သ့ၣ်တဖၣ် ပဃ့ကညးလၢကစၢ်သးဘိယွၤ ကဝံသးစူၤသးကညီၤမၤစၢၤမၤလီၤပှဲၤန့ၢ်က့ၤပှၤ ဒ်တၢ်ဘၣ်ယွၤအသး, ပဃ့နၤခဲလၢာ်လၢနဖိခွါသိဖိယ့ၣ်ၡူးခရံာ်အမံၤလီၤ. လၢပှဲၤဝဲဒီးတၢ်အဲၣ်တၢ်သးကညီၤအကစၢ် သ့တၢ်လၢာ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤလၢတၢ်ဖးခီဆၢ လံာ်စီဆှံအဂီၢ်န့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ် အဲၣ်စၢ်ဘျုးမုၢ်အစုပူၤ လၢအဝဲကတီၤခိၣ်ရိၣ်မဲက့ၤအဂီၢ်န့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲနီၣ်ဂံၢ် 42, နီၣ်ဂံၢ် 42, တၢ်အဲၣ်လိာ်ကွံလိာ်သး, တၢ်အဲၣ်လိာ်ကွံလိာ်သး. ကနၣ်ယကလုၢ်ကထါ ယွၤဧၢ, ပာ်ကဲယဆိကမိၣ်တၢ်တက့ၢ်. ကနၣ်ယဃ့တၢ်အသီၣ်တက့ၢ်, ယစီၤပၤဒီးယကစၢ်ဧၢ. အဂ့ၢ်ဒ်အံၤ, နတမ့ၢ်ဘၣ်ကစၢ်တဂၤလၢအဘၣ်အသးလၢတၢ်တတီတလိၤဘၣ်, တၢ်အၢတၢ်သီတအိၣ်တဆိးဘၣ်ဒီးနၤဘၣ်. အဂ့ၢ်ဒ်အံၤ, နဲဒၣ်နကဆိၣ်ဂ့ၤပှၤအတီအလိၤ, ယွၤဧၢ, တၢ်ဘၣ်နသးကအိၣ်ဝးတရံးအီၤ ဒ်ကတီၤတဘ့ၣ်အသိးန့ၣ်လီၤ. ပှၤမၤတၢ်အၢသ့ၣ်ဧၢ, ဟးဖးဒီးယၤတက့ၢ်. ဒီးယကတိၢ်န့ၢ်ယကစၢ်အတၢ်မၤလိာ်တဖၣ်လီၤ. ဒိကနၣ်လၢ်ယကလုၢ်ကထါ, ဒ်နဘျုးနဖှိၣ်အသိးန့ၣ် ယွၤဧၢ, ဒ်နစံၣ်ညီၣ်တၢ်အသိး မၤမူထီၣ်က့ၤယၤတက့ၢ်. အဂ့ၢ်ဒ်အံၤ, တၢ်စံၣ်တဲၤတဲလီၤလၢပနၢ်ဟူလၢအခီၣ်ထံးလံၤလံၤန့ၣ် မ့ၢ်အအံၤ, ဒ်သိးပကအဲၣ်လိာ်ကွံလိာ်ပသးလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. အဂ့ၢ်ဒ်အံၤ, ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်ဝဲန့ၣ်ဒီး ကအဲၣ်ယွၤလၢအတထံၣ်ဘၣ်န့ၣ် သ့ဒ်လဲၣ်. ယဒီပုၢ်ဝဲၢ်သ့ၣ်ဧၢ, ဟီၣ်ခိၣ်မ့ၢ်သးဟ့သုဒီးကမၢကမၣ်တဂ့ၤ. ပကဖးသကိးခဲလၢာ်. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. ယဟ့ၣ်သုတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤတၢ်ဒီးကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိး ယွၤအကလုၢ်ကထါတၢ်မ့ၢ်တၢ်တီ ဒ်တၢ်ကစီၣ်ကဟဲဝဲဒၣ်အသိးလီၤ. ဖျါဝဲဒၣ်ဖဲလံာ်မးသဲ အဆၢဒိၣ် 24 အဆၢဖိ 43 တုၤလၢအကတၢၢ် 51 န့ၣ်လီၤ. လံာ်မးသဲအဆၢဒိၣ် 24 အဆၢဖိ 43 တုၤလၢ 51 န့ၣ်လီၤ. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. တၢ်ဟုၣ်တၢ်ဘျၣ်ကဟဲလၢပှၤပၢၤတၢ်အကတီၢ်ဖဲလဲၣ်ဖဲလဲၣ်န့ၣ်, ဟံၣ်ကစၢ်မ့ၢ်သ့ၣ်ညါဒီး ကဆိးသီတ့ၢ်ဝဲ, ဒီးတပျဲတၢ်ဘၢၣ်ဖျိအဟံၣ်ဘၣ်. မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ်, ပှၤကညီဖိခွါအံၤကဟဲဝဲလီၤ. မၤသးဒ်န့ၣ်ဒီးတၢ်အကူၣ်အပှၤလၢအကလုၢ်တီ, ဒီးအကူၣ်တၢ်သ့ လၢကစၢ်ပာ်ထီၣ်အီၤလၢအပှၤဟံၣ်ဖိအခိၣ်, ဒ်သိးအကဒုးအီၣ်ဒုးအီအတၢ်လၢအဆၢအကတီၢ်ဘၣ်န့ၣ် မ့ၢ်မတၤတဂၤလဲၣ်. အကူၣ်အပှၤလၢအကစၢ်ကဟဲထံၣ်န့ၢ်အီၤ လၢအမၤဝဲဒ်န့ၣ်အသိးတဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ယစံးဘၣ်တဲဘၣ်သုတီတီ လၢအကစၢ်ကပာ်အီၤလၢအစုလီၢ်အခီၣ်ခိၣ်ခဲလၢာ်အဖီခိၣ်လီၤ. မ့မ့ၢ်အကူၣ်အပှၤလၢအအၢတဂၤန့ၣ် မ့ၢ်စံးလၢအသး, ယကစၢ်ဟဲက့ၤလၢအယံၤ, ဒီးတီၢ်အကူၣ်အပှၤသကိးဒီးအီၤ, ဒီးအီၣ်တၢ်ဒီးအီတၢ်လၢပှၤအီၣ်လုၢ်ကိတၢ်အသိးဒီး, မုၢ်နံၤမုၢ်နၤလၢအတကွၢ်လၢ်ဘၣ်အကျဲ, ဒီးနၣ်ရံၣ်လၢအတသ့ၣ်ညါဘၣ်န့ၣ်, တၢ်အကူၣ်အပှၤအကစၢ်ကဟဲက့ၤ, ဒီးကဒီၣ်တဲာ်ကွံာ်အီၤခံကူၣ်, ဒီးကပာ်လီၤအဂီၢ်လၢပှၤလီတၢ်ဖိအသိးလီၤ. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအံၣ်ဆှံကအိၣ်ဝဲဖဲန့ၣ်လီၤ. လၢတၢ်သဂၢၢ်သကိးယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး ပဝဲကိးဂၤဒဲး ပကသးဝံၣ်ထါအသီ 457, ထါအသီ 457, အခိၣ်တီမ့ၢ်ဝဲဒၣ် ယ့ၣ်ၡူးကဟဲ, The Lord will come, ယ့ၣ်ၡူးကဟဲ, အဝဲဒၣ်ယဲၢ်ဆၢ ပကသးဝံၣ်သကိးကိးဆၢဒဲး မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်ဒိၣ်စုပူၤန့ၣ်လီၤ. ယ့ၣ်ၡူးကဟဲဟီၣ်ခိၣ်ကဟု, ကစၢၢ်ကလိကစံးပြူၤပြူၤ, ဒီမုၢ်ဒီလါဒီးဆၣ်တဖၣ် ကလီၤပံာ်ကွံာ်လၢမုၢ်ခိၣ်ထး, ယ့ၣ်ၡူးကဟဲကနီၣ်ဘၣ်ဆၣ်, တဒ်သိးဒီးလၢပျၢၤန့ၣ်ဘၣ်, တကဲဖိသ့ၣ်အါလၢပကျါ, တဒိးတၢ်ဖီလၢထူလိာ်ဘၣ်. ယ့ၣ်ၡူးကဟဲပကွၢ်တဘူ, အိၣ်ဒီးဃ့ၢ်မူအိၣ်ဒီးမ့ၣ်အူ, မုၢ်ခိၣ်ကလုၢ်ကပြုၢ်ကပြီၤ, ကစိာ်အီၤလၢအဒံးဆ့လိ ဖဲဒၣ်အအိၣ်လၢဟီၣ်ခိၣ်ချၢ, ပှၤဘၣ်တရီတပါအီၤသၢ, ဖဲအံၤအစိၤကမီၤလီၤဖျါ, ပှၤဃ့ဘၣ်ဆၣ်တပူၤဝဲဘၣ်. ဘၣ်ဆၣ်အပျဲၢ်အမိၢ်တဖၣ်, ထံၣ်လၢအဟဲကသးခုမး, ကသးဝံၣ်အီၤဒီးစံးဒ်အံၤ, ကစၢ်သးဘိဟဲလံ ဟဲလံ. မ်ပကစၢ်ခရံာ် အတၢ်ဃူတၢ်ဖိး လၢအအိၣ်မူလၢဟီၣ်ခိၣ်ဒံးအခါ ဆၢဂ့ၤဆၢဝါအပျဲၢ်အဘီၣ်အသိးန့ၣ် တနံၤအံၤမ်ပကစၢ်ခရံာ် အတၢ်ဃူတၢ်ဖိးပၢပဝဲကစၢ်ပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး ထူထူတီတီ လၢလၢပှဲၤပှဲၤန့ၣ်တက့ၢ်. န့ၣ်မ့ၢ်တၢ်လၢ တၢ်အိၣ်ဆၢဂ့ၤဆၢဝါယွၤပှၤဂီၢ်မုၢ်သ့ၣ်တဖၣ်လၢအဆိကတၢၢ်န့ၣ်လီၤ. တနံၤညါအံၤ တၢ်သးဝံၣ်တယုၢ် လၢပသးဝံၣ်အီၤန့ၣ် မုၢ်တနံၤ ပကသးဝံၣ်ဘၣ်အီၤသပှၢ်ပှၢ် အဃိန့ၣ် ခဲအံၤပကၠီၣ်ကွၢ်ပသး, နာ်က့ယကွၢ်ပှၤတနီၤနီၤသးဝံၣ်တဘၣ်တဘၣ်ဒံး, အဂ့ၢ်ဒ်လဲၣ် တနံၤညါအံၤ တၢ်ဆၢကတီၢ်ဒီးတၢ်မၤအသးသ့ၣ်တဖၣ်အံၤ ဒုးနဲၣ်ပှၤ လၢပကစၢ်ခရံာ် ကဟဲက့ၤဝဲဒၣ် အဆၢကတီၢ်ဘူးထီၣ်ဘူးထီၣ်လံန့ၣ်လီၤ. အဃိတနံၤအံၤ ကစၢ်ကလုၢ်ကထါ လၢပသးအိၣ်မၤလိ ဒီးဟံးန့ၢ်သကိးအီၤအခိၣ်တီန့ၣ် အိၣ်ကတဲာ်ကတီၤသး တနံၤအံၤ ဒီးကိးမုၢ်နံၤ ဒီနေ့နဲ့ မနက်ဖြန် နေ့တိုင်းအတွက် အသက်တာကို အသင့်ပြင်ဆင်ထားပါ။ Stand by for today and every day. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပသ့ၣ်ညါဝဲဒၣ် ဖဲလံာ်မးသဲအဆၢဒိၣ် 24 န့ၣ် မုၢ်ကၢၢ်ပပုၢ်ဒ့ခွါသရၣ် ဖးထီၣ်ဝဲဒၣ်လီၤတံၢ်လီၤဆဲး လၢမ့ၢ်ဝဲဒၣ် ပကစၢ်ခရံာ် အဝဲဒၣ်တဲဆိဃာ်ဝဲဒၣ် လၢအဝဲဒၣ်ကဟဲက့ၤဝဲဒၣ် တၢ်ကမၤအသးဒ်လဲၣ်န့ၣ် ပထံၣ်ဘၣ်ဒၣ်မးသဲ 24 အဆၢဖိ 43 တုၤလၢ 51 န့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ်, ကတဲာ်ကတီၤသုသးကိးဆၢကိးကတီၢ်ဒဲးတက့ၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ယသ့ၣ်နီၣ်ထီၣ်က့ၤ ပဖုသရၣ်တဂၤလီၤ. အဝဲဒၣ်ကတဲာ်ကတီၤသး မ့ၢ်ပှၤလၢကတဲာ်ကတီၤဆိသးတုၤဒၣ်လဲာ်န့ၣ် တဲဝဲဒၣ်မုၢ်တနံၤယကဘၣ်သံလီၤ. အဃိဒ်သိးသုတကဲထီၣ်တၢ်ဘၣ်တံာ်တာ် လၢမတၤမးတဂ့ၤ မတၤမးအဂီၢ်တဂ့ၤ ယမ့ၢ်သံအိၣ်ခဲသ့ၣ်တအိၣ် ယမ့ၢ်သံခဲကသ့ၣ်ဘၣ်တအိၣ်ဘၣ်ဖုးန့ၣ် အဝဲဘီဆိဃာ်ဝဲခီ ပာ်ဝဲဒၣ်လၢအဟံၣ်ခိၣ်ထး ဒီးနဘီဆိခီ နပာ်လၢနဟံၣ်ခိၣ်ထးဒီး ပှၤမံဘၣ်ဘူး ပှၤပျံၤတၢ် ဖဲန့ၣ်န့ၣ် အဝဲဘီဃာ်ဝဲဒၣ်ဝံၤန့ၣ် စိတ်ချလံ ယမ့ၢ်သံဒ်န့ၣ် တလိၣ်လၢသုဘီခီလၢၤဘၣ်. ဘၣ်ဆၣ်ပှၤတမှံၤဟဲသံတဂၤ ပှၤဘီခီတချုးလၢၤဘၣ်တဲ ဖါတံၢ်ဧၢ တၢ်လၢနဘီဆိဃာ်ခီန့ၣ်တဂ့ၤဘၣ် ဟ့ၣ်လီၤပှၤ. အကစၢ်ဘါဟ့ၣ်လီၤဝဲဒၣ် ပှၤဟဲဟံးကွံာ်အတၢ် ထးဘီဝဲအသီတဖျၢၣ် ဘၣ်မၤဆိဃာ် တဘၣ်မၤကီကဲဖိလံၤဘၣ်. အဃိန့ၣ် ထးဘီဝဲအသီတဖျၢၣ် ပှၤဟဲဟံးတၢ် ဒီးတဲဒၣ်ဘၣ်အံၤ ယဘီတကဲလၢၤဘၣ် ယဘီတဖျၢၣ်သံအဟံး ဒီးနံၣ်လၢအဝဲဒၣ်တဘီဒီးသံလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကအိၣ်ကတဲာ်ကတီၤဃာ်ပသးဒ်လဲၣ်. ပကထံၣ်ဘၣ်ဝဲဒၣ် လၢလံာ်မးသဲအဆၢဖးဒိၣ် 7 ဆီတနံၤကစၢ်ခရံာ်မ့ၢ်ဟဲက့ၤ ဆိကမိၣ်နံၤတစဲး အါတက့ၢ် ပှၤပဆိကမိၣ်လၢဟီၣ်ခိၣ်တဘ့ၣ်အံၤ ဟီၣ်ခိၣ်တဘ့ၣ်အံၤ ဒီးမ့ၢ်ဒ်မ့ၢ်ပဘၣ်ဆိကမိၣ် ဘၣ်ဆၣ်တနံၤအံၤ တုၤဟီၣ်ခိၣ်အံၤမ့ၢ်တအိၣ်လၢၤန့ၣ် ပကဆိကမိၣ်က့ၤတၢ်မနုၤအဂ့ၢ်လဲၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသး ပကကတဲာ်ကတီၤပသး ဒ်ကစၢ်ကလုၢ်ကထါနဲၣ်ပှၤအသိးလီၤ. မးသဲအဆၢဖးဒိၣ် 7 န့ၣ် ကစၢ်ခရံာ်တ့ဃာ်ဝဲဒၣ် တၢ်ကတိၤတခါအံၤန့ၣ် လၢာ်လၢာ်ဆ့ဆ့လီၤ. အဂ့ၢ်ဒ်လဲၣ် တဲဝဲဒၣ် မးသဲ 7 မးသဲအဆၢဖးဒိၣ် 7:21 တုၤလၢ 23 န့ၣ် တဲဝဲဒၣ်ဒ်လဲၣ်. ဖဲပကထံၣ်ဘၣ်ဝဲဒၣ်ဒ်လဲၣ်, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဘၣ်ဆူအဘီအမုၢ်ကိးဂၤဒဲးဘၣ်. စီၤဖဲတၢ်ရှဲန့ၣ် ယဒ်ယဆိကမိၣ်တအိၣ်လၢၤဘၣ်. ဒီးတနံၤအံၤကစၢ်ခရံာ်စံၣ်တဲၤတဲလီၤတၢ်, ယဆိကမိၣ် ပှၤဖိသၣ်သ့ၣ်တဖၣ်ဟဲကသိၣ်လီၤဒံးလီၤ. အဃိန့ၣ် ပဝဲသ့ၣ်တဖၣ် ပကအာရုံစိုက်က့ၤလံာ်တပၤတစဲး. ပကထံၣ်ဘၣ်ဝဲဒၣ်ဒ်လဲၣ်, ဖဲန့ၣ်တဲဝဲဒၣ်ဒ်လဲၣ်, ကစၢ်စံးဝဲဒၣ်, ပှၤလၢအကိးယၤကစၢ်ဧၢ, ကစၢ်ဧၢ ကိးဂၤဒဲးန့ၣ်, တဲဝဲဒၣ်, တလဲၤနုာ်ဘၣ်ဆူမူခိၣ်အဘီအမုၢ်ပူၤဘၣ်. ပမ့ၢ်ဆဲးကွၢ်ဒၣ်ဖဲ 22 ဒီး 23 န့ၣ် တဲဝဲဒၣ်ဒ်လဲၣ်, တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ ကစၢ်ဧၢ, လၢပကတိၤတၢ်လၢဝံကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်. တုၤနုၤတစု ယအုၣ်ယသးလၢအီၤ, ယတသ့ၣ်ညါဘၣ်သုဘၣ်. အဃိတနံၤအံၤပဝဲသ့ၣ်တဖၣ် ပကစၢ်ခရံာ်အကလုၢ်ကထါဒ်သိးလၢပှၤလီၤတံၢ်လီၤဆဲးလီၤ. ပှၤလၢအကိးယၤကစၢ်ဧၢ, ကစၢ်ဧၢ တနုာ်ဘၣ်ဆူမူခိၣ်ဘီမုၢ်ဘၣ်. ဒ်န့ၣ်အသိးပှၤလၢအမၤတၢ်လီၤလးသ့ၣ်တဖၣ် လၢကစၢ်ယွၤအမံၤသ့ၣ်တဖၣ်စ့ၢ်ကီး, တုၤကစၢ်ခရံာ်မ့ၢ်ဟဲက့ၤဝဲဒီး တဲဝဲဒၣ်ဒ်လဲၣ်, ယတသ့ၣ်ညါဘၣ်သုဘၣ်. တနံၤညါအံၤ ပဝဲသ့ၣ်တဖၣ် မ့ၢ်ကစၢ်ယွၤသ့ၣ်ညါပှၤကစီဒီဧါ. မ့ၢ်တၢ်တခါလၢပကဘၣ်ဆိကမိၣ်က့ၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ပကြၢးပာ်သူၣ်ပာ်သး, ဒီးပကြၢးဆိကမိၣ်လီၤတံၢ်လီၤက့ၤ ပဝဲသ့ၣ်တဖၣ်. ယလဲၤလၢဆဲးတဖျၢၣ်တဲဒၣ် အကျိုးမရောက်ဘၣ်. တနံၤညါအံၤ မူခိၣ်ဘီမုၢ်အကျိုးတန့ၢ်ဘၣ်. အဃိန့ၣ် တနံၤညါအံၤ ပကပာ်သူၣ်ပာ်သး လၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. အဃိန့ၣ် စီၤပီလူးအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢအသိၣ်လိပှၤန့ၣ် ရိမ့ၤအဆၢဖးဒိၣ် 2 အဆၢဖိ 6 တုၤလၢ 8, ရိမ့ၤအဆၢဖးဒိၣ် 2 အဆၢဖိ 6 တုၤလၢ 8 န့ၣ် တဲပှၤဒ်လဲၣ်. ပကဖးကွၢ် ဒ်လံာ်စီဆှံသိၣ်လိပှၤအသိး, အဝဲဒၣ်ကဟ့ၣ်တၢ်လၢပှၤ ဒ်အတၢ်မၤတဖၣ်အသိးစုာ်စုာ်လီၤ. တနံၤညါအံၤနအိၣ်မူဒ်လဲၣ်. ဒ်နမၤတၢ်အသိး တၢ်ကစံၣ်ညီၣ်နၤ ဒ်နမၤအသိးန့ၣ်လီၤ. အဃိယဆိကမိၣ် ဒီးပနာ်က့ၤယဖးကစၢ်ယွၤကလုၢ်ကထါ ယဟူးအံၤတဘူၣ်လၢၤ, ဒ်သိးလီၤယက့ၤပံၤကွၢ်လီၤက့ၤယသး, ဒ်သိးယက့ၤပှံၤကွၢ်လီၤက့ၤယသး, အဂ့ၢ်ဒ်လဲၣ်, မုၢ်တနံၤ လၢပဝဲသ့ၣ်တဖၣ် ပကစၢ်ခရံာ်ကဟဲက့ၤန့ၣ် တၢ်ကစံၣ်ညီၣ်ပှၤဒ်နမၤအသိးလီၤ. လၢပှၤလၢအဝံသးစူၤမၤတၢ်ဂ့ၤ, ဒီးဃုတၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်သံတသ့ဘၣ်တဖၣ်န့ၣ် တၢ်မူအထူအယိာ်လီၤ. အဃိန့ၣ် တနံၤညါအံၤ မ့မ့ၢ်ပှၤလၢအဂ့ၢ်လီၤဘှီလိာ် ဒီးတစူၢ်ဘၣ်တၢ်မ့ၢ်တၢ်တီဘၣ်, ဒီးစူၢ်ဝဲလၢတၢ်တတီတလိၤဘၣ်တဖၣ်န့ၣ် တၢ်သးဒိၣ်, ဒီးတၢ်သးကဲထီၣ်, ဒီးတၢ်နးတၢ်ဖှီၣ်ဒီးတၢ်ကီတၢ်ခဲ. အခီပညီန့ၣ် တနံၤညါအံၤပဝဲသ့ၣ်တဖၣ် လၢပအိၣ်လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ် တၢ်အိၣ်အသး လၢပဘၣ်ကွၢ်ဆၢၣ်မဲာ်န့ၣ် တနံၤညါအံၤကစၢ်ခရံာ်ပာ်ဖျါဝဲဒၣ်လီၤတံၢ်လီၤဆဲးဖဲမးသဲ 24 အဆၢဖိ 15 န့ၣ် တၢ်ကမၤအသးသ့ၣ်တဖၣ်အံၤဒ် ပကဘၣ်လဲၤခီဖျိဝဲဒၣ်သပှၢ်ပှၢ်လီၤ. အဃိန့ၣ် ပကြၢးဒီပသးဒ်လဲၣ်, ပကြၢးမ့ၢ်ပှၤသ့ၣ်တဖၣ်လၢ ပာ်သူၣ်ပာ်သးဒ်လဲၣ်. ပမ့ၢ်ကွၢ်မးသဲ 24 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး သုထံၣ်တၢ်သးဘၣ်အၢ ဒီးတၢ်မၤသယုၢ် လၢစီၤဒၤနံးယ့လးကတိၤတၢ်လၢအဂ့ၢ်န့ၣ် ဆၢထၢၣ်လၢတၢ်အလီၢ်စီဆှံပူၤ, ပှၤလၢအဖးလံာ်န့ၣ် မ်အနၢ်ပၢၢ်တၢ်တက့ၢ်. ပှၤအိၣ်လၢကီၢ်ယူဒၤတဖၣ် မ်အဃ့ၢ်ဆူကစၢၢ်ကလိတက့ၢ်. ဒီးပှၤလၢအအိၣ်လၢဟံၣ်ခိၣ်န့ၣ် ဒ်သိးအကဟံးန့ၢ်အတၢ်တမံၤမံၤလၢအဟံၣ်ပူၤဒီး မ်အသုတယူၢ်လီၤတဂ့ၤ. ဒီးပှၤအိၣ်လၢစံာ်ပူၤပှဲၤပူၤန့ၣ် ဒ်သိးအကဟံးန့ၢ်အကူအသိးဒီး မ်အသုတက့ၤကဒါက့ၤဆူအလီၢ်ခံတဂ့ၤ. ပှၤလၢအဒၢထီၣ်, ဒီးပှၤလၢအဒုးအီနုၢ်အဖိလၢမုၢ်နံၤတဖၣ်န့ၣ် ဘၣ်အဖှီၣ်လီၤ. ဒီးဒ်သိးသုကဃ့ၢ်တၢ်န့ၣ် အသုတဘၣ်လၢတၢ်ကိၢ်တၢ်ဂီၤကတီၢ်တဂ့ၤ, လၢအိၣ်ဘှံးနံၤမ့ၢ်ဂ့ၤတဂ့ၤဒီး ဘါထုကဖၣ်တၢ်တက့ၢ်. ခီပညီကစၢ်ခရံာ်ကဟဲက့ၤဝဲဒၣ်အဆၢကတီၢ်န့ၣ် တနံၤညါအံၤမ့ၢ်ဒၣ်တၢ်ဆၢကတီၢ်တခါလၢဖဲပကွၢ်ဝဲဒၣ်ဖျါဝဲဒၣ်တၢ်လဲၣ်, တၢ်တမၤဘူးသးဒ်နီတဘျီ, ဒီးတၢ်အိၣ်သးဒ်အံၤစ့ၢ်ကီး မ့ၢ်တၢ်တခါလၢပဝဲသ့ၣ်တဖၣ် ပတစိာ်ဘူးအီၤနီတဘျီဘၣ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး လၢတၢ်ဂ့ၢ်သၢမံၤ, လၢတနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါ, ဒီးဟ့ၣ်ခီဟ့ၣ်နီၤလိာ်သကိးပသး, ဒီးတနံၤညါအံၤဒ် ယဆိကမိၣ်ယဟ့ၣ်ခီဟ့ၣ်နီၤဝဲဒၣ် ပဝဲကစၢ်ဖိမုၣ်ဖိခွါတဲ ယကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်လိာ်သကိး, ဒုးသ့ၣ်နီၣ်ထီၣ်က့ၤယသးန့ၣ်လီၤ. အဃိတနံၤညါအံၤ ပကမၤလိသကိးတၢ်ဂ့ၢ်သၢထံၣ် လၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢတထံၣ် သးတီဒီးယွၤတုၤလၢအကတၢၢ်, သက်ဆုံးသည်တိုင်အောင် ဘုရားသခင်၌ သစ္စာရှိလော့. တနံၤညါအံၤ ပကကွၢ်ဝဲဒၣ်လံာ် 1 တံၤမသ့း အဆၢဒိၣ် 3 န့ၣ်, ဖဲန့ၣ်တနံၤညါအံၤန့ၣ် ကစၢ်အကလုၢ်ကထါ ပမ့ၢ်ဖးကွၢ်ဒီတဆၢန့ၣ် ပကထံၣ်ဘၣ်ဝဲဒၣ် လၢတၢ်မၤအသးဖဲပကထံၣ်ဘၣ်ဝဲဒၣ် ဘၣ်ဃးဒီး စီၤပီလူးဝဲဒၣ်ပာ်ဖျါထီၣ်ဝဲဒၣ် လၢပကပာ်သူၣ်ပာ်သးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် လံာ် 1 တံၤမသ့း အဆၢဖးဒိၣ် 3 အံၤန့ၣ် သိၣ်လိပှၤလီၤတံၢ်လီၤဆဲးအဃိဒီး 1 တံၤမသ့း ဒီတဆၢ 3 အဆၢဒီတဆၢဒ် ယတဖးလၢၤဘၣ်. ပမ့ၢ်ဖးကွၢ်ဖဲန့ၣ် ပကထံၣ်ဘၣ်ဝဲဒၣ် ပဘၣ်အိၣ်ကတဲာ်ကတီၤပသးဒ်လဲၣ်န့ၣ်လီၤ. လၢယအဲၣ်ဒိးဖးန့ၣ် ဖဲ 1 တံၤမသ့း အဆၢဖးဒိၣ် 5 အဆၢဖိ 8 န့ၣ် တနံၤအံၤသိၣ်လိပဝဲသ့ၣ်တဖၣ်ဒ်လဲၣ်. အဃိပတမၤယံာ်ယံာ်ဘၣ်, ပမၤဒၣ်လီၤလၢတၢ်လၢပမၤအီၤသ့လီၤ. 1 တံၤမသ့း အဆၢဖးဒိၣ် 5 အဆၢဖိ 8 တဲဝဲဒၣ်ဒ်လဲၣ်. ဘၣ်ဆၣ်ဒီးပှၤမ့ၢ်တအံးတကွၢ်ဘၣ်အတၢ်ဒၣ်ဝဲ, လီၤဆီဒၣ်တၢ်အဟံၣ်ဖိဒၣ်ဝဲဒီး, မ့ၢ်အညိကွံာ်တၢ်နာ်ဒီးအၢန့ၣ် ပှၤတနာ်ဘၣ်တၢ်တက့ၢ်လီၤ. တနံၤညါအံၤ ကစၢ်ယွၤတမၢပမၤသကိးတၢ်ဒီးပှၤအဂၤအကထိသ့ၣ်တဖၣ်ဒံးဘၣ်. တမၢပမၤသကိးတၢ်ဒီးပှၤအဂၤတကလးသ့ၣ်တဖၣ်ဒံးဘၣ်. တနံၤညါအံၤ သးတီဒီးကစၢ်အကလုၢ်ကထါလၢအစံးပှၤလၢအတဲဝဲဒၣ်တၢ်မနုၤလဲၣ်, နဟံၣ်ဖိဃီဖိန့ၣ် ပၢၤအီၤ ဒ်ကစၢ်ယွၤအတၢ်မ့ၢ်တၢ်အသိးန့ၣ်တက့ၢ်. တနံၤညါအံၤ နီၢ်ဒီမိၢ်ဝၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်အပူၤ, ပထံၣ်ဘၣ်လၢပခရံာ်တၢ်အိၣ်ဖှိၣ်အပူၤစ့ၢ်ကီး, နီၢ်ဒီမိၢ်ဝၤသ့ၣ်တဖၣ် လၢပက့ၤညံအီၤဒ်လဲၣ်မးတနံၤ, အန့ၣ်တမ့ၢ်သးဒိၣ်လီၤအသးဘၣ်, အၢၣ်လီၤအသးလၢကစၢ်ယွၤဒီးပှၤကညီအမဲာ်ညါဝံၤမး, တုၤက့ၤဒ်လဲၣ်မးကွၢ်ဒီးအမဲာ်တမုာ်လၢၤဘၣ်. ယထံၣ် ယယဝဲၢ်သရၣ်ဒိၣ်ကဲဘျုးမူ တဲဝဲဒၣ် တၢ်လဲၤဒီးဖံသးပှၢ်တၢ် ကီၢ်စိသးလံၤခွါသရၣ်ဟဲလံမီခိၣ် ဒီးတၢ်လဲၤ, တၢ်လဲၤဘျီ တၢ်တဲ တဲသးဒ်လဲၣ်, လံၤခွါ အဖံမံသံ လဲၤခူၣ်လီၤအဖံနီၤ, အါ စံးဆၣ်အဖံ ကိၢ်တဂ့ၤ, ဘျီသးတဲဖံ ဘၣ်လဲၤခူၣ်လီၤနၤလၢအဖုတၢ်သွၣ်ခိၣ်ကပၤ, တဲလံၤခွါဆိလိာ်မၤတဂ့ၤ, ပီလီၤလၢမူခါလီၤ သံတၢ်တမိၣ်ပီလၢသးလၢပှၤ, ဆိုတော့ ပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်လၢနီၢ်ဒီမါဝၤသ့ၣ်တဖၣ် တနံၤညါအံၤ တဘၣ်သုတဲလၢနတဲနအဲၣ်ကစၢ်ယွၤတဂ့ၤ. ကစၢ်ယွၤအတၢ်မၤလိာ်တထံၣ်လၢနကသးတီဒီး ပၢၤနဟံၣ် ပၢၤနဃီ, မ့ၢ်တနံၤညါအံၤ လၢပခရံာ်တၢ်အိၣ်ဖှိၣ်အပူၤ, လၢပဟံၣ်ပဃီအပူၤန့ၣ် နီၢ်ဒီမါဝၤကဒဲကဒဲ မ့ၢ်ပသးတီလိာ်ပသးဒ်ကစီဒီဧါ. ဒ်န့ၣ်အသိး မိၢ်ပၢ် ဒီးဖိတၢ်ဘၣ်ထွဲ မ့ၢ်ဂ့ၤဒ်ကစီဒီဧါ. တနံၤညါအံၤ ပှၤအတကထိ ပှၤလၢအဂၤပတတဲဒံးဘၣ် လၢပဟံၣ်ပူၤလီၤ. တနံၤညါအံၤ မ့ၢ်ပပၢၤကစၢ်ယွၤအတၢ်မၤလိာ် လၢမ့ၢ်ပှၤလၢအသ့ပၢၤဟံၣ်န့ၣ် မ့ၢ်ပှၤလၢအအဲၣ်ယွၤ, မ့မ့ၢ်ပှၤလၢအပၢၤဟံၣ်တသ့န့ၣ် အၢန့ၢ်ဒံး ပှၤလၢအတနာ်တၢ်လီၤ. အဃိန့ၣ် ပကွၢ်မးသဲအဆၢဖးဒိၣ် 5, မးသဲအဆၢဖးဒိၣ် 5 အဆၢဖိ 23 ဒီး 24 န့ၣ် တဲပှၤဒ်လဲၣ်. မးသဲအဆၢဖးဒိၣ် 5 အဆၢဖိ 23 ဒီး 24 န့ၣ် ပကစၢ်ခရံာ်တဲဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ်နမ့ၢ်သ့ၣ်နီၣ်ထီၣ်က့ၤ နဒီပုၢ်ဝဲၢ်, ပာ်တၢ်ကမၣ်လၢနလိၤတမံၤမံၤဒီး ပာ်တ့ၢ်နတၢ်မၤဘူၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါ, ဒီးက့ၤက့ၤတက့ၢ်. အိၣ်ဃူလိာ်ဖိးလိာ်သးဒီးနဒီပုၢ်ဝဲၢ်တက့ၢ်. တုၤနုၤတစု ဟဲစိာ်နတၢ်မၤဘူၣ်တက့ၢ်. တနံၤညါအံၤ ပဝဲသ့ၣ်တဖၣ်ပဘါယွၤ, တနံၤညါအံၤပလုၢ်ထီၣ်တၢ်, တနံၤညါအံၤပမၤတၢ်ဃူတၢ်ဖိးအတၢ်လုၢ်လၢကစၢ်ယွၤလီၤ. ဘၣ်ဆၣ်တနံၤညါအံၤ ကစၢ်ယွၤဘၣ်သး, နတချုးမၤဃူမၤဖိးဒံးနသး, ဒီးနဒီပုၢ်ဝဲၢ်န့ၣ်, တနံၤညါအံၤ မ့ၢ်တၢ်တခါလၢကစၢ်ယွၤတဘၣ်ဒံးအသးဘၣ်. အဃိန့ၣ် ယက့ၤဆိကမိၣ်က့ၤ, ယက့ၤဆိကမိၣ်က့ၤ, ယတတဲပှၤအဂၤဘၣ်, ယက့ၤဆိကမိၣ်က့ၤဒၣ် ယဟံၣ်ယဃီအဂ့ၢ်လီၤ. ယကွၢ်, ယမိၢ်ဒီးယၤဒ်အဆင်ပြေ, ယမါဒီးယၤဒ်အဆင်ပြေ, နာ်က့မ့ၢ်အိၣ်တဲမီၤယၤတဘျီဘျီ, တဲဒၣ်ယအိၣ်ဒၣ်ယဟဲကဲအံၤန့ၣ် ယဖီၣ်လီၤ. ဘၣ်မနုၤလဲၣ် ယဘၣ်ကွၢ်တၢ်နဖိနဲနဲလဲၤလၢမဲာ်ညါဒီးမ့ၢ်အီၤလီၤ. ယဆိကမိၣ်, အဝဲမ့ၢ်တကွၢ်ယဖိ, ယဆိကမိၣ် ယကဘၣ်ဟးစိာ်ဒီးယဖိဘၣ်ဘၣ်စ့ၢ်ဘၣ်ကပျဲၢ်. ဆိုတော့ ပထံၣ်ဘၣ်လၢပတၢ်ဘၣ်ထွဲလိာ်ပသး မုာ်ဝဲဒၣ်, ဂ့ၤဝဲဒၣ်လီၤ. ဒီးပတၢ်ဘၣ်ထွဲဒီးခိၣ်ဃၢၤလၢတဆိဘၣ်, မုၢ်ကီၢ်ယကးအီကံတဘ့ၣ်သးသး, တၢ်ဟဲထီၣ်စ့ၢ်ကီးကိၣ်လီၤ အကဲသရၣ်ကးဒီးအီကံသီတဘ့ၣ်, အဃိန့ၣ်ဝဲန့ၣ်အိၣ်ဒၣ် Christmas, Christmas decoration. ဆိုတော့ ပထံၣ်ဘၣ်တၢ်မနုၤလဲၣ်, ပတၢ်ဘၣ်ထွဲ, ဘၣ်ဆၣ်, အတခါမ့ၢ်ဒၣ်ယအၢၣ်လီၤက့ၤ ပတၢ်ဂံၢ်စၢ်ဘါစၢ်လီၤ. ဖဲဟံၣ်ဖိဃီဖိတၢ်ဘူၣ်တၢ်ဘါတဘျီဂ့ၤတဘျီဂ့ၤန့ၣ် တၢ်လၢယဆိကမိၣ်လီၤက့ၤယသး, ဒီးတၢ်လၢယပာ်သူၣ်ပာ်သးက့ၤ ပဟံၣ်ဖိဃီဖိတစိာ်ဒံးဘၣ်. ဒီးဆီဒၣ်တၢ် အါတက့ၢ်ဒ်ပဘၣ်လီၤဘၣ်စးကစီဒီ, ဘၣ်ဆၣ်တမ့ၢ်လၢယဟဲဃဲၤအီၤစ့ၢ်ကီးပှၤအဂ့ၢ်, မ့ၢ်တၢ်တခါလၢယကဘၣ်မၤဒံး, တၢ်လၢယယဖးန့ၣ်, နာ်က့အိၣ်လီၤကၠိကရၢၢ်တဖျၢၣ်ဃီလီၤဒ်နၢ်ဟူလီၤနီၤ, အဝဲန့ၣ် အိၣ်ဒၣ်အ့အ့ဆ့ဆ့လီၤ. အဃိပှၤအိၣ်အ့အ့ဆ့ဆ့တဘျီဘျီန့ၣ် နသးအ့န့ၢ်အီၤ, ဆိုတော့ အဝဲဒၣ်န့ၣ် အိၣ်အ့အ့ဆ့လီၤ နမ့ၢ်တဲလဲၤမီကါစၢ်လဲၤလီၤ, နမ့ၢ်တဲဟဲက့ၤဒီးဟဲက့ၤလီၤ, နမ့ၢ်တကိးဒီးဟဲ, ဆိုတော့ ပှၤအ့အ့ဆ့ဆ့ဒ်န့ၣ်, ဆိုတော့ ဟးခီလီၤပဘါယွၤ, နမ့ၢ်တဲပကဘါယွၤဟဲလီၤ, နမ့ၢ်တလဲၤအိၣ်ဒၣ်တၢ်, ဆိုတော့ ယစဉ်းစား, ယစဉ်းစား, တဘျီဘျီယဘါယွၤ ယစဉ်းစား, နသးန့ၣ် လဲၤက့ၤမှံလၢန့ၣ်တခါ, ဆိုတော့ နဘါယွၤလံ, ဒီးဘၣ်မနုၤအဃိတဟဲလဲၣ် ပအိၣ်လၢကရၢၢ်တဖျၢၣ်ဃီ, ဆိုတော့ အဝဲသ့ၣ်တမ့ၢ်မၤကမၣ်နၤဘၣ်, အိၣ်ဒၣ်အတၢ်လီၤ တတဲနၤတၢ်နီတမံၤ နမၤတၢ်တတဲတၢ်နီတမံၤ အဃိန့ၣ် ပထံၣ်ဘၣ်လၢ အိ ပဟံၣ်ဖိဃီဖိ ပှၤဘါယွၤ ပှၤကိးဂၤဒဲးဒ်ဘါယွၤသ့လံ, ဘၣ်ဆၣ်လီၤဆီဒၣ်တၢ် အဝဲဟဲအိၣ်ဒီးယၤ, အဃိမ့ၢ်စံးဒၣ်မ့ၢ်ဘၣ်လၢပာ်လၢတံသးဟံၣ်ဘၣ်, မ့ၢ်တၢ်ဘၣ်ထွဲလိာ်သးကဂ့ၤ မ့ၢ်ပအိၣ်ဒၣ်ပတၢ်, ဆိုတော့ ဟံၣ်ဖိဃီဖိမ့ၢ်မုာ်ဒီးတၢ်မုာ်ခဲလၢာ်လီၤ. အဃိန့ၣ် တနံၤအံၤ အဝဲပှၤလဲၤအါကၢ်လၢမတၤအံၤမတၤအံၤ, အါကၢ်လီၤက့ၤနသးလၢနဟံၣ်, မ့ၢ်ပှၤခဲလၢာ်မုာ်ကစီဒီဧါ. ဆိုတော့ တနံၤအံၤလၢပဟံၣ်ပူၤဒၣ်လဲာ်န့ၣ်, တနံၤအံၤပဟံၣ်ဖိဃီဖိခဲလၢာ်မ့တမ့ၢ်ဒံးဘၣ် ပှဲၤပှဲၤလ့လ့ တၢ်သူၣ်ဖှံသးဖှံ တၢ်သူၣ်မုာ်သးမုာ်န့ၣ် တနံၤအံၤကစၢ်ယွၤ နတဲနအဲၣ်ကစၢ်ယွၤလၢနပၢၤဃာ်တၢ်မၤလိာ် နဟံၣ်ဖိဃီဖိ မၤဒီးနၤအဆင်မ့တပျ့ၤန့ၣ်, တနံၤညါအံၤအိၣ်ဒၣ် ကစၢ်ယွၤကတဲဒၣ် ယတသ့ၣ်ညါနၤဘၣ်. ကစၢ်ကတဲဒၣ် နတကြၢးဒီးမူခိၣ်ဘီ ဘၣ်မနုၤလဲၣ်န့ၣ် တနံၤညါအံၤန့ၣ် ပထံၣ်ဘၣ်လၢဟံၣ်တနီၤနီၤ ကဲဒၣ်သးမံသးကဘါယွၤန့ၣ် သးကိးသးဖိ, သးကိးဖိသ့ၣ် ပကဘါယွၤ, တဘျီလီၢ်ခံဘျီ သးတၢၢ်အီၤလၢကစၢ်ယွၤခဲလၢာ်ခဲဆ့, တဘျီဘျီဘၣ်မ့ၢ် သးသးဒိၣ်ဖိသးဘါယွၤလီၤတဂၤလီၤ. အဃိန့ၣ် တၢ်ဒ်အံၤသ့ၣ်တဖၣ် ယဆိကမိၣ်က့ၤ မ့ၢ်တၢ်တခါလၢဘၣ်ပာ်သး ခဲအံၤန့ၣ် ယပာ်လီၤက့ၤသးအီၤ တၢ်အဝဲဒၣ် အိၣ်ဒီးတၢ်သ့တၢ်လၢ်အါမံၤ, ဒီးပသူအီၤ ပမ့ၢ်သူနီၢ်ကီၢ်ဒီး ယဆိကမိၣ်အဝဲဒၣ်စ့ၢ်ကီး ကအိၣ်ဒီးပှၤကပျီၣ်လီၤ. ဘၣ်ဆၣ်ခဲအံၤမ့ၢ်ပှၤအိၣ်ဒီးပှၤပျီၣ်ကီ တပျီၣ်ကီ တဘျီပဆိကမိၣ်ပအဲၣ်ဒိးလၢပပျီၣ်, ဘၣ်ဆၣ်ပဒူၣ်ဖိထၢဖိသ့ၣ်တဖၣ်ကဒဲကဒဲ လၢတၢ်ဘၣ်ထွဲလိာ်ပသး လၢတၢ်ရ့လိာ်မုာ်လိာ် တၢ်မၤသကိးတၢ် မ့မ့ၢ်ပှဲၤပှဲၤလ့လ့ပျီၣ်ပျီၣ်ပၢ်ပၢ်ခဲလၢာ်န့ၣ် မ့ၢ်တၢ်တခါလၢ တနံၤညါအံၤ နပၢၤကစၢ်ယွၤအတၢ်မၤလိာ်န့ၣ်လီၤ. အဃိန့ၣ် တဲဝဲဒၣ်တၢ်အဒိတခါ မါတဂၤ အဝၤဟဲက့ၤလၢတၢ်ဒုးပျီလီၤန့ၣ် ထံၣ်ဝဲဒၣ်အဝၤန့ၣ်တကနၣ်လၢၤအီၤဘၣ်, ဒီးအဝၤန့ၣ်တအဲၣ်လၢၤအီၤဘၣ်. အဝဲဒၣ်မဲာ်ညါအဝၤန့ၣ်သ့ကဟုကယာ်အီၤလီၤ. ဘၣ်ဆၣ်ဖဲအဝၤန့ၣ်လဲၤထံၣ်တၢ်ဒုးပျီအသကိးသ့ၣ်တဖၣ်သံ, ပှၤအဂၤစုတူာ်ခီၣ်တူာ် ဒီးအဝဲဒၣ်အသးန့ၣ်တသ့ဘၣ်လၢၤဘၣ်ဆၣ်တအဲၣ်အမါလၢၤ အမါန့ၣ်ခၣ်စါဘၣ်, ယဝၤတအဲၣ်ယၤဘၣ်, ယဝၤတအဲၣ်ယၤဘၣ်. ဖဲန့ၣ်ဘျီန့ၣ် လဲၤဝဲဒၣ်လၢသရၣ်ဖးဒိၣ်တဂၤအအိၣ် တဲဝဲဒၣ်ဒ်လဲၣ်, သရၣ်ဧၢ, မၤစၢၤယၤ, ဒ်သိးယဝၤကအဲၣ်က့ၤယၤဒ်သိးမဲာ်ညါအဂီၢ်န့ၣ် မၤန့ၢ်ယၤကသံၣ်တခါခါမး. သရၣ်ဖးဒိၣ်တဂၤတဲအီၤဒ်လဲၣ်, တကီဘၣ်န့ၣ်, လဲၤဃုန့ၢ်တၢ်ဒ်အဘီၣ်သိၣ်နခါမှ့တကၠီၤလီၤ. ဘီၣ်သိၣ်နခါမှ့တကၠီၤ တၢ်အံၤ ဘီၣ်သိၣ်နခါမှ့တကၠီၤ, အဝဲတဲမ့ၢ်ယကဘၣ်မၤလီၤ အဂ့ၢ်ဒ်လဲၣ်, အရေးကြီးတာ ယဝၤကအဲၣ်ယၤလီၤ. ဒီးအဝဲဒၣ်ဒ်သိး ကမၤန့ၢ်ဘီၣ်သိၣ်နခါမှ့အဂီၢ်န့ၣ်, တနံၤတနံၤဘၣ်လဲၤလၢပှၢ်ပူၤ, ဘၣ်လဲၤပှ့ၤဒီးနွါညၣ်, ထီၣ်လၢသ့ၣ်ခံ အပိာ်မုၣ်နီၤ, ထီၣ်လၢသ့ၣ်ခံကွံာ်လီၤ, မဲာ်သၣ်, ဘီၣ်သိၣ်ဟဲ တနံၤတနံၤ ထီၣ်လၢသ့ၣ်ခံကွံာ်လီၤ နွါညၣ် ဘီၣ်သိၣ်ဟဲ, လၢခံဘီၣ်သိၣ်ဒီးထံၣ်လီၤအသးအါထီၣ်အါထီၣ်ဘျီ 3 လါအတီၢ်ပူၤန့ၣ်, အဝဲဒၣ်ပာ်လီၤက့ၤနွါညၣ်လၢအဘူး, ဒီးအဝဲဒၣ်တထီၣ်လၢသ့ၣ်ခံလၢ ဘီၣ်သိၣ်အီၣ်နွါညၣ်က့ၤ, လၢခံတသီန့ၣ်, ကနၣ်ဝဲအဆင်ပြေလံ 5 လါ 6 လါဘျီန့ၣ်, အဝဲဒၣ်ကွံာ်လီၤန့ၢ်ဘီၣ်သိၣ်, အနွါညၣ်တသ့အံၤဘၣ် ဘီၣ်သိၣ်ဟဲဟံးနွါညၣ်ဘျီ အဝဲလၢတၢ်ပျုၢ်တၢ်ပျုၢ်ထဲဝဲဒၣ်ဘီၣ်သိၣ်နခါမှ့တကၠီၤ, က့ၤဃ့ၢ်ပသ့လၢသရၣ်အိၣ်မး တဘျီဒီးယဝၤအဲၣ်ယၤလံ, ယဝၤအဲၣ်ယၤလံ, ဘၣ်မနုၤလဲၣ် ယမၤန့ၢ်ကသံၣ်ဖီၣ်လံ. ဖဲအဝဲက့ၤတုၤလၢသရၣ်အိၣ်န့ၣ်, သရၣ်စံးဝဲဒၣ်မ့ၣ်အူဒီးပၢ်တကွၢ်နီၢ်စါအမဲာ်ဘၣ်, အတၢ်ဟ့ၣ်အီၤဘီၣ်သိၣ်, သရၣ်ဧၢလံ ဘီၣ်သိၣ်နခါမှ့န့ၢ်လံ. ဖဲန့ၣ်သရၣ်ဟံးဒီးဘီၣ်သိၣ်နခါမှ့လီၤ တ့လီၤဝဲဒၣ်လၢမ့ၣ်အူပူၤလီၤ. အသးဘၣ်ဒိသရၣ်ဧၢ, နတသ့ၣ်ညါ, ဒ်သိးယကမၤန့ၢ်ဝဲဒၣ် ဘီၣ်သိၣ်တဒုအနခါမှ့အဂီၢ်န့ၣ် ယဘၣ်ဟ့ၣ်ဆၢဟ့ၣ်ကတီၢ် ယဘၣ်ခီၣ်ဆါတူၢ်ဆါအသးပှဲၤလါလဲၣ်နသ့ၣ်ညါ. သရၣ်တဲဒၣ်တဘီလီၤ, နဝၤတမ့ၢ်ဘီၣ်သိၣ်ဘၣ်. ဒီးသရၣ်တတဲအီၤတနီတမံၤလၢၤ. အဃိတဘျီဘျီပဝဲသ့ၣ်တဖၣ်န့ၣ် လၢပဟံၣ်ပူၤပတပာ်သးဘၣ်, ပဝဲသ့ၣ်တဖၣ်ဘီၣ်သိၣ်အီၤ ပအဲၣ်ဒိးမၤဘှါအီၤ, ဘၣ်ဆၣ်တနံၤအံၤပှၤလၢပဟံၣ်ပူၤကဒဲကဒဲန့ၣ်တနံၤနံၤ, တၢ်မၤသကိးတၢ်တအိၣ်ဘၣ်, တၢ်လဲၤသကိးတၢ်မ့ၢ်တအိၣ်ဘၣ်န့ၣ် ပကလဲၤဘျးကဒီးဒီးလံာ်စီဆှံတတီၤအံၤကဒီးလီၤ. 1 ယိၤဟၣ်အဆၢဒိၣ် 3, 1 ယိၤဟၣ်အဆၢဒိၣ် 3 အဆၢဖိ 15 န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. 1 ယိၤဟၣ် 3 အဆၢဖိ 15 န့ၣ် သိၣ်လိပှၤဒ်အံၤ, တဲဝဲဒၣ်ဒ်အံၤ, ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ်, မ့ၢ်ပှၤမၤသံပှၤကညီလီၤ. မ့ၢ်တဲပကဲထီၣ်လုၢ်သးသမါ ပမၤသံတ့ၢ်ပှၤဂၤပှၤဂၤလဲၣ်. အဃိန့ၣ် တနံၤညါအံၤ မ့ၢ်တၢ်တခါ လၢယက့ၤကွၢ်လီၤက့ၤယသး, လၢယက့ၤဆိကမိၣ်လီၤက့ၤယသး, ကစၢ်ယွၤတဲဝဲဒၣ် ပကဘၣ်အိၣ်ကတဲာ်ကတီၤပသး, ဒ်တၢ်အိၣ်ကတဲာ်ကတီၤပသး ကမ့ၢ်တၢ်ဘၣ်ကစၢ်ယွၤအသးအဂီၢ်န့ၣ်, တနံၤအံၤပဘၣ်သးတီဒီးမၤထွဲကစၢ်ယွၤအကလုၢ်လီၤ. ကစၢ်ယွၤအကလုၢ်တခါလၢတဲဒၣ် သုမ့ၢ်သးဟ့သုဒီပုၢ်ဝဲၢ်န့ၣ်, တနံၤညါအံၤမ့ၢ်သုမၤသံတၢ်လီၤ. အဃိကစၢ်ခရံာ်ဒုးတဟဲက့ၤဒံးဘၣ်. ဘၣ်ဆၣ်တၢ်လၢနမၤအီၤသ့က့ၤတခါ, မ့ၢ်ဒ်ကစၢ်ယွၤတၢ်မၤလိာ်အသိး နဟံၣ်ဖိဃီဖိ အိၣ်ဖျါ ဒီးတၢ်အဲၣ်တၢ်ကွံ, ဒီးပဟံၣ်ဖိဃီဖိမုၣ်ကစီဒီဧါ. တနံၤညါအံၤ ပတၢ်ဘၣ်ထွဲလိာ်ပသးဒီးပဒီပုၢ်ဝဲၢ်တဂၤတဂၤ, မ့ၢ်တၢ်လၢ တၢ်တမုာ်တလၤသ့ၣ်တဖၣ်အိၣ်ဝဲ, မ့ၢ်အိၣ်ဒုးတနံၤညါအံၤ, တနံၤညါအံၤ နတမ့ၢ်ဒ် ပှၤလၢကစၢ်အကလုၢ်ကထါ နအိၣ်မူပိာ်ထွဲဒံးဘၣ်. အဃိန့ၣ် မ်ပဒီပုၢ်ဝဲၢ်, မ်ပဟံၣ်ဖိဃီဖိ ထံၣ်ခရံာ် ခီဖျိလၢအဘၣ်ထွဲဒီးနၤတက့ၢ်. အအံၤမ့ၢ်တၢ်ဂ့ၢ်တၢတခါ အဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤဂီၢ်မုၢ် လၢတနံၤအံၤပကသးတီဒီးကစၢ်တၢ်မၤလိာ်ခီဖျိ တၢ်မူထွဲမၤထွဲန့ၣ်တက့ၢ်. တၢ်ဂ့ၢ်ခံခါတခါ, ပာ်လုၢ်ပာ်ပှ့ၤ ယွၤအတၢ်ဟ့ၣ်လၢအိၣ်ဒီးနၤ. တနံၤအံၤပမၤလီၤတၢ်ဘူးဘူးဖိတလးလီၤ, ပတၢ်မၤယံာ်ယံာ်ဖိလၢၤ, ပတမၤ နိုင်ငံခြားမိတ် ဒိၣ်ဘၣ်မိတ်လၢၤ, ပမၤလီၤ handmade ဒီးတၢ်လၢပမၤအီၤသ့. အဃိန့ၣ် မးသဲအဆၢဖးဒိၣ် 6, မးသဲအဆၢဖးဒိၣ် 6 အဆၢဖိ 24, လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. မးသဲ 6:24 န့ၣ်, ကစၢ်ခံဂၤအတၢ်မၤန့ၣ် ပှၤမၤတသ့ဘၣ်နီတဂၤဘၣ်. တနံၤညါအံၤလံာ်စီဆှံတဆၢသိၣ်လိပှၤဒ်လီၤ. ဆိဒီး ပဝဲလၢအမ့ၢ်ဒူၣ်ဖိထၢဖိသ့ၣ်တဖၣ်, ကစၢ်ခံဂၤ, ပကမ့ၢ်ယၤပှၤကစၢ်, ဒ်မ့ၢ်ဒၣ်မါအဒိမါ, ဆိကစၢ်ခံဂၤအတၢ်မၤန့ၣ် နမၤအီၤတသ့ဘၣ်. ဆိမါခံဂၤန့ၣ် တမ့ၢ်ကဒ်သိးဘၣ်. အခီပညီန့ၣ် တနံၤအံၤတၢ်လၢကစၢ်အဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤန့ၣ်, ကစၢ်ခံဂၤစ့ၢ် တၢ်စုလီၢ်ခီၣ်ခိၣ် ကစၢ်ယွၤအတၢ်မၤ, ဒီးတနံၤညါအံၤ ဘၣ်ဃးဒီးဟီၣ်ခိၣ်အတၢ်မၤန့ၣ် ပမၤအီၤတသ့ခံခါလၢၤဘၣ်. အဂ့ၢ်ဒ်လဲၣ်, တနံၤညါအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. တနံၤညါအံၤပမၤကစၢ်ယွၤအတၢ်မၤ, မ်သုတမ့ၢ်လၢတၢ်ကျိၣ်စ့အိၣ်, ဒီးသုတမ့ၢ်လၢဟီၣ်ခိၣ်အတၢ်သူၣ်လီသးကွံတဂ့ၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ထီဘိတၢ်အဒိတခါ လၢဒုးသ့ၣ်နီၣ်ထီၣ်က့ၤ ပဝဲကစၢ်ပှၤဂီၢ်မုၢ်န့ၣ် သထ့ဖးဒိၣ်ဝဲဒၣ်တဂၤ, အဝဲဒၣ်အိၣ်ဒီးအမါလွံၢ်ဂၤ, အမါအခီၣ်ထံးတဂၤန့ၣ် အဝဲတအဲၣ်ဝဲဘၣ်, တကနၣ်ဝဲဘၣ်, အဝဲအဲၣ်ဝဲဒၣ်လၢတၢ်မနုၤလဲၣ်. မါလွံၢ်ဂၤတဂၤန့ၣ် သ့အဲၣ်ဝဲလီၤ. မ့ၢ်လဲၤဖဲလဲၣ်ဖူလဲၣ်ဝဲ, မ့ၢ်လဲၤဖဲလဲၣ်စိာ်ဝဲ, မ့ၢ်လဲၤဖဲလဲၣ်အဝဲဒၣ်ကတီၤဝဲဒၣ်န့ၣ်လီၤ. ဒီးအမါသၢဂၤတဂၤန့ၣ် အဝဲအဲၣ်ဝဲ, အဂ့ၢ်ဒ်လဲၣ်, မ့ၢ်ပှၤတဂၤလၢအစိာ်ကဖီထီၣ် အဝဲဒၣ်အလၤကပီၤ လၢအအိၣ်ဒီးတၢ်ထူးတၢ်တီၤအဃိန့ၣ်လီၤ. ဒ်န့ၣ်အသိး မါခံဂၤတဂၤန့ၣ် အဲၣ်ဝဲ, အဂ့ၢ်ဒ်လဲၣ်, မ့ၢ်ပှၤတဂၤလၢ ထီဘိအတၢ်ဒုးလၤဒုးကပီၤအဃိန့ၣ် အဲၣ်ဝဲလီၤ. ဒီးသထ့ဖးဒိၣ်တဂၤအံၤန့ၣ် မုၢ်တနံၤလၢအဝဲဒၣ်ကသံသ့ၣ်ညါလီၤအသးန့ၣ် ကိးဝဲဒၣ်အမါလွံၢ်ဂၤ, ဒီးအဆိကတၢၢ်ဒ်သုကွၢ်လၢပှၤလၢအအဲၣ်ကတၢၢ်ဝဲတဂၤလီၤ. လွံၢ်ဂၤတဂၤန့ၣ် သုကွၢ်ဝဲဒၣ်, ယမါဧၢ, ယကသံလီၤ, အဃိပိာ်ယခံမးလၢတၢ်သံ. ဖဲန့ၣ်အမါတဂၤတဲလဲၣ်, ယပိာ်နခံတသ့ဘၣ်, တၢ်လၢပမူခါဒ်ပမူဒ်သိးသိးသ့မး, ပသံဒ် ပှၤတသံပိာ်လီၤပှၤခံဘၣ်, အဃိန့ၣ် ယပိာ်နခံတသ့ဘၣ်. အသးဘၣ်ဒိ ပှၤတဂၤအံၤ ယအဲၣ်အီၤထဲထဲအံၤ ဘၣ်မနုၤအဃိ တုၤယသံဘျီအပိာ်ယခံတသ့လဲၣ်. ကိးဝဲဒၣ်အမါသၢဂၤတဂၤ, မါဧၢ, ယကသံလီၤ, ပိာ်ယခံမး, တသ့ဘၣ်, သံစ့ၢ်ကီး, မ့မ့ၢ်တၢ်လၢအလိၤယကမၤန့ၢ်နၤ. ခံဂၤတဂၤကိးဝဲဒၣ်, မါဧၢ, ယကသံလီၤ, အဃိနပိာ်ယခံသ့ဧါ. တသ့ဘၣ်, အဲၣ်ဒ်အဲၣ်နၤလီၤ, ဘၣ်ဆၣ်တၢ်လၢအလိၤသ့ၣ်တဖၣ်ခဲလၢာ်ယကမၤန့ၢ်နၤ. ဖဲန့ၣ်သထ့တဂၤသ့ၣ်ညါ ကိးမတၤမၤတန့ၢ်ဘၣ်. လၢခံကတၢၢ် ပှၤလွံၢ်ဂၤတဂၤ အဝဲဒၣ်ကိးဒၣ် ယကသံလီၤ, နသးပိာ်ယခံဧါ, ဘၣ်ပိာ်နခံန့ၣ်, ယဲ ယကတဲာ်ကတီၤသးနဂီၢ်ထီဘိလၢ မူဃုာ်ဒီးနၤ သံဃုာ်ဒီးနၤလီၤ. အဃိန့ၣ် တၢ်အဒိတခါအံၤအဲၣ်ဒိးတဲတၢ်မနုၤလဲၣ်, ပဝဲစ့ၢ်ကီးပအိၣ်ဒီးပမါလွံၢ်ဂၤကိးဂၤဒဲးန့ၣ်လီၤ. မါတၢတဂၤ လၢမုၢ်ကပအဲၣ်အီၤဒိၣ်ကတၢၢ် ဒ်သိးမုၢ်ကသထ့အဲၣ်န့ၣ် မ့ၢ်ဒၣ်တနံၤအံၤနီၢ်ခိလီၤ. နီၢ်ခိလီၤ, ပဖူလဲၣ်အီၤဒီနံၤ, ပလီၢ်ဂ့ၤအီၤဒီနံၤ, ပကတီၤအီၤ ဒ်သိးပသုတသးဝံၤအဂီၢ် ပဝဲသ့ၣ်တဖၣ်ပကျဲးစၢးန့ၣ်လီၤ. ဘၣ်ဆၣ်နီၢ်ခိတခါအံၤ မုၢ်တနံၤ အဝဲပိာ်ပခံတသ့ဘၣ်န့ၣ်လီၤ. အဃိန့ၣ် တနံၤအံၤ တၢ်လၢအတဂၢၢ်တကျၢၤသ့ၣ်တဖၣ်အံၤ ပဝဲသ့ၣ်တဖၣ် ပအဲၣ်အီၤ ဒီးပကတီၤအီၤန့ၣ် တနံၤအံၤတၢ်မၤလိလီၤ. ခံခါတခါ တၢ်မနုၤလဲၣ်, တၢ်ထူးတၢ်တီၤလီၤ. ပအဲၣ်န့ၣ် တၢ်ထူးတၢ်တီၤမ့ၢ်အိၣ်ဂ့ၤန့ၣ် မ့ၢ်တၢ်တခါလၢအကဲထီၣ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်လီၤ. ဘၣ်ဆၣ်အဝဲစ့ၢ်ကီးပိာ်ပခံတသ့ဘၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်အိၣ်ဖှိၣ်သရၣ်တဂၤ အမါက့ၤလၢမူခိၣ်ဘီမုၢ်, ဒီးဖဲန့ၣ်ထံၣ်ဒီးစီၤပ့းတရူးလၢတကၤပာ် စီၤပ့းတရူးတဲအီၤ နဟဲက့ၤစိာ်တၢ်မနုၤလဲၣ်, ယတဟဲက့ၤစိာ်တၢ်နီတမံၤဘၣ်, နဟဲက့ၤစိာ်တၢ်တခါခါ. ဖဲန့ၣ်တဲအီၤ ပာ်မီၢ် wedding ring တဘိန့ၣ်, wedding ring အအံၤပဘ့ၣ်လီၤတသ့ဘၣ်, အပူၤလၢဟီၣ်ခိၣ်ချၢခါန့ၣ် သရၣ်သ့ၣ်တဖၣ်ဖျီပှၤ, ဒီးအအံၤမ့ၢ်ဝဲဒၣ်တၢ်ပနီၣ်တခါလၢတၢ်အဲၣ်န့ၣ်လီၤ. ဘ့ၣ်လီၤစ့ၢ်ကီး မူခိၣ်ဘီမုၢ်န့ၣ် တလိၣ် wedding ring ဘၣ်. ဖဲန့ၣ်တဲ အအံၤတမ့ၢ်ဘၣ် လၢဟီၣ်ခိၣ်ချၢန့ၣ်မ့ၢ်တၢ်ထူးတၢ်တီၤလီၤ. ဖဲန့ၣ်တဲဒ်လဲၣ်, နသးကွၢ် ဟီၣ်ခိၣ်လၢနယီၢ်လီၤခံမ့ၢ်တၢ်မနုၤလဲၣ်. ဖဲန့ၣ်တၢ်အိၣ်ဖှိၣ်သရၣ်မုၣ်တဂၤအံၤကွၢ်ဝဲဒၣ် ဟီၣ်ခိၣ်လၢအယီၢ်လီၤဝဲဒၣ်လၢမူခိၣ်န့ၣ် မ့ၢ်ဝဲဒၣ်အထူလီၤ. မ့ၢ်စံးဒ်န့ၣ် အိၣ်ဒၣ်ဟီၣ်ခိၣ်န့ၣ် ယကလံၣ်. အဃိန့ၣ် တနံၤအံၤမတၤမၤတမၤဖဲလၢကး 100 ဆံနီတဂၤဘၣ်န့ၣ်, အဃိတနံၤအံၤပာ်သူၣ်ပာ်သး, တၢ်ထူးတၢ်တီၤ ပိာ်ပခံတသ့ဘၣ်, ဒီးတၢ်သၢခါတခါ ပဃုတၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့ဒီးလိၣ်စဲဃဲၤလီၤ. ပှၤတနီၤနီၤအ degree အဘွဲ့အါမးန့ၣ်ညါ, ဘၣ်ဆၣ်တနံၤအံၤ degree ဘွဲ့သ့ၣ်တဖၣ်အံၤစ့ၢ်ကီး တမ့ၢ်ကပိာ်နခံဘၣ်. အဃိတနံၤအံၤတၢ်လၢပတပာ်သူၣ်ပာ်သးဒ်မ့ၢ်ဒၣ်နီၢ်သးတခါအံၤလီၤ. နီၢ်သးတခါအံၤပတသ့ဆိကမိၣ်ဘၣ်. ဘၣ်ဆၣ်တနံၤအံၤတၢ်လၢကစၢ်ယွၤစိတ်ဝင်စားကတၢၢ်န့ၣ် မ့ၢ်ဝဲဒၣ်နသးလီၤ. အဃိအဝဲဃ့ဝဲဒၣ် ယဖိဧၢ, ဟ့ၣ်ယၤလၢနသး တနံၤညါအံၤပဝဲသ့ၣ်တဖၣ် ပတအဲၣ်ဒိးဟ့ၣ်ကစၢ်ယွၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သးက့ၤ, အဂ့ၢ်ဒ်လဲၣ်, တနံၤညါအံၤ ပာ်လုၢ်ပာ်ပှ့ၤက့ၤ ကစၢ်ယွၤအတၢ်ဟ့ၣ် လၢအမ့ၢ်ဝဲဒၣ် ဟ့ၣ်တၢ်လၢအအိၣ်ဒီးပဝဲသ့ၣ်တဖၣ်န့ၣ် တနံၤညါအံၤပဝဲသ့ၣ်တဖၣ် ပကပၢၤက့ၤအီၤ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ်တဘျီဘျီန့ၣ် ပမၤတၢ်သးခုကစီၣ် ဒ်န့ၣ်အသိး တဘျီဘျီလၢတၢ်အိၣ်မူပူၤန့ၣ် ဖျါလၢတၢ်ထူးတၢ်တီၤတခါအံၤမ့ၢ်တအိၣ်န့ၣ် ဖျါလၢပမၤက့ၤတၢ်တသ့လီၤ. ဒီးယသးခုဒိၣ်မး, ပဝဲဒၣ် church page န့ၣ် ပှၤသံကွၢ်အီၤထီဘိလီၤ. သုတ register ပှၤကွၢ် follower အါကံညါန့ၣ်, ပှၤကွၢ် follower အါကံညါန့ၣ် သုတ register, ပှၤတဲပှၤလၢသုအီပီ, ပှၤတဲပှၤလၢသုခ့တမံၤဘၣ်, ပှၤတဲပှၤအမျိုးမျိုးဘၣ်ဆၣ်, စးထီၣ်လၢ COVID ပမၤဒဲကၤန့ၣ် ပှၤညီနုၢ်မၤအမျိုးမျိုးလီၤ. ဘၣ်ဆၣ်ဖဲပဒီပုၢ်ဝဲၢ်သ့ၣ်တဖၣ် ပမၤသကိးတၢ်န့ၣ် ပတအၢၣ်လီၤပသးကကနနတခါ, ဒီးတၢ်တခါအံၤမ့ၢ်ဒၣ်မနုၤလဲၣ်, ပဝဲခရံာ်တၢ်အိၣ်ဖှိၣ်တဖုအ church အ page န့ၣ် ပကမၤတၢ်ခီလီ, အဂ့ၢ်ဒ်လဲၣ် ပကမၤ ကစၢ်ယွၤဟ့ၣ်ပှၤတၢ်ခဲလၢာ်ခဲဆ့ ခီလီ free gift. အဃိန့ၣ် ပဝဲသ့ၣ်တဖၣ်လၢကစၢ်ယွၤအဂီၢ်န့ၣ် တၢ်လၢပအဲၣ်အီၤသ့ လၢအမ့ၢ်ကစၢ်အကလုၢ်ကထါတခါအံၤန့ၣ် ပဝဲသ့ၣ်တဖၣ် ပတမၤ register ဘၣ်, ပတမၤအီၤတၢ်နီတမံၤဘၣ်, ပကဟ့ၣ်က့ၤလၢကစၢ်ယွၤအဂီၢ် လၢတၢ်လၢပမၤအီၤသ့န့ၣ်လီၤ. အဃိန့ၣ် ယကွၢ် တၢ်စံၣ်တဲၤတဲလီၤတနီၤနီၤ နမ့ၢ်ကွၢ်တဘီခံဘီ ကၠီၣ်ညၣ်ဟဲနုာ်, နမ့ၢ်ကွၢ်တဘီခံဘီ ကၠီၣ်ညၣ်ဟဲနုာ်လီၤ. ဘၣ်ဆၣ် ပဝဲပခရံာ်တၢ်အိၣ်ဖှိၣ်အတၢ်စံၣ်တဲၤတဲလီၤသ့ၣ်တဖၣ် တၢ်မနုၤအကၠီၣ်ညၣ်ဘၣ် ပတထံၣ်ဘၣ်, မ်မ့ၢ်ကၢ်ဒံးအီၤတဲတဘၣ်, ပတထံၣ်နါစိၤဘၣ်. အဃိန့ၣ် ပသးခုလၢကစၢ်ယွၤအဂီၢ်, အဂ့ၢ်ဒ်လဲၣ်, တနံၤညါအံၤ ပဆိကမိၣ်ဝဲဒၣ်လၢ တနံၤညါအံၤတၢ်မၤစၢၤ, တနံၤညါအံၤပှၤမၤသကိးတၢ်လၢကျိၣ်လၢစ့မ့ၢ်တအိၣ်န့ၣ် ယွၤအဘီမုၢ်တဒိၣ်ထီၣ်လဲၢ်ထီၣ်ဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တနံၤညါအံၤ တၢ်လၢအဒုးမူကစၢ်ယွၤအတၢ်ဖံးတၢ်မၤန့ၣ် မ့ၢ်ဒၣ် တၢ်ပာ်ဒိၣ်ကစၢ်ယွၤ လၢအဟ့ၣ်ပှၤအခွဲးလၢပကမၤတၢ်ဖံးတၢ်မၤ. အဃိသရၣ် D.L. Moody တဲဝဲဒၣ်, ပှၤလၢအကွၢ်ထွဲတၢ်အီၣ်တဂၤန့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်သရၣ်ဧၢ, ခဲမုၢ်ဆ့ၣ်ဖိသၣ်တဂၤ ဖိသၣ်သ့ၣ်တဖၣ်ကအီၣ်ဂီၤ တၢ်မနုၤမးတအိၣ်လၢၤ. သရၣ် D.L. Moody တဲ နတဲယၤဘၣ်မလဲၣ်. တၢ်အီၣ်တအိၣ်န့ၣ် နဘၣ်တဲကစၢ်ယွၤမး, နတဲလၢယၤယမၤသုမးတသ့န့ၣ်. အဃိန့ၣ် သရၣ်မုၣ်န့ၣ်က့ၤလီၤဖီၣ်ဃာ်တၢ်တိာ်ဖိလၢအစုမးမးဒီး အဝဲဒၣ်က့ၤနုာ်လၢတၢ်ထုကဖၣ်ဒီးကစၢ်ယွၤဧၢ, သရၣ်သိၣ်လိပှၤလၢပကဘၣ်တဲတၢ်လၢနၤလီၤ. ဖိသၣ်ကအီၣ်တၢ်မနုၤမးန့ၣ်, ဒီးဖိသၣ်ဒ်အဆၢကတီၢ်ဘၣ်ဒီး ဟဲလၢထမင်းရုံလီၤ. ပှၤဒိထီၣ်ဒွဲလၢဟဲ ဘါထုကဖၣ် တၢ်မနုၤမးတအိၣ်. ဘၣ်ဆၣ်အဝဲသ့ၣ်ဘါထုကဖၣ်ဝံၤဒီး သိလ့ၣ်ဟဲဆဲးလၢတၢ်မဲာ်ညါတခိၣ်, ဒီးတဲဒၣ်သရၣ် D.L. Moody အပူၤဃဲကၠိန့ၣ် အံၤ, ပသးဟဲန့ၣ် ပဟဲ ပှၤကမၤဝဲဒၣ် ပှၤခိၣ်နၢ်သ့ၣ်တဖၣ် ကမၤဝဲဒၣ်တၢ်အီၣ်တၢ်အီဖးဒိၣ်တခါ ခီဖျိတကဲထီၣ်လိၣ်ထီၣ်တၢ်န့ၣ် ပဆိကမိၣ်ဘၣ်မၤဒ်လဲၣ်. ဖဲန့ၣ်ပှၤတဲပှၤဟဲစိာ်လၢသရၣ်တဂၤအံၤအကၠိ, ဒီးပဝဲသ့ၣ်တဖၣ်ဖဲဃုသုဘၣ်ခ့လံလီၤ. ဖဲန့ၣ်ဖိသၣ်သ့ၣ်တဖၣ်မၤအါမ့ၢ် ဒီးလၢန့ၣ် pizza ကိးကိးလၢလၢလီၤ. ဟဲတုၤလီၤ. မ့မ့ၢ်ဒ်သိးမဲာ်ညါန့ၣ် ဘၣ်သ့ၣ်သ့ၣ် ဒ်သိးပတီၢ်လံာ်စီဆှံကၠိစိၤဘၣ်မလဲၣ်, ပအိၣ်ဒၣ်ညၣ်အုၣ်ထံ ဒီးတိၢ်စံယၤဒီးမဲာ်သၣ်လီၤ. ဘၣ်ဆၣ်အခဲအံၤ အဝဲဒၣ်ဘါထုကဖၣ်အဃိန့ၣ် တၢ်ကတဲာ်ကတီၤန့ၢ်အီၤလၢ pizza သ့ၣ်တဖၣ် လၢဖိသၣ်သ့ၣ်တဖၣ်အိၣ်ဝဲဒၣ်ဘဲန့ၣ်လီၤ. အဃိမးသဲအဆၢဖးဒိၣ် 6 အဆၢဖိ 19 ဒီး 20 န့ၣ် သိၣ်လိပှၤဒ်လဲၣ်, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟုၣ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟုၣ်န့ၢ်ဘၣ်တၢ်န့ၣ်တက့ၢ်. အဃိန့ၣ် တနံၤညါအံၤ တၢ်လၢပမၤအီၤမုၢ်ဆါတနံၤညါအံၤ မ့ၢ်တၢ်လၢအဟးဂီၤသ့ဧါ, မ့မ့ၢ်တၢ်လၢအဟးဂီၤသ့ဒံး တနံၤညါအံၤ ပကပာ်သူၣ်ပာ်သးက့ၤ. မးသဲ 6:21 လီၤ. သိၣ်လိပှၤသ့ၣ်တဖၣ်ဒ်လဲၣ်, တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ် အိၣ်ဝဲအလီၢ်န့ၣ်, အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. တနံၤညါအံၤ ပတၢ်လုၢ်ဒိၣ်ပှ့ၤဒိၣ်မ့ၢ်ကစၢ်ယွၤကစီဒီဧါ. တနံၤညါအံၤ ပတၢ်လုၢ်ဒိၣ်ပှ့ၤဒိၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါကစီဒီဧါ. မ့မ့ၢ်ဒ်န့ၣ်ဒုး ပသးကအိၣ်ဒၣ်ဖဲအံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်အိၣ်မူဆူညါန့ၣ် တဘၣ်ကွၢ်ဘၣ်အလံာ်တဂ့ၤ, တဘၣ်ကွၢ်စ့ၢ်ကီး နဘူးတံၢ်ဆွေမျိုးတဂ့ၤ. တနံၤညါအံၤ တၢ်အိၣ်မူဆူညါ တၢ်ဂၢၢ်တၢ်ကျၢၤလၢကမၤအသးန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ လၢတနံၤညါအံၤ ကသိၣ်လိနဲၣ်ယုာ်ပှၤလၢပှၤလဲၤတၢ်ဒ်လဲၣ်လီၤ. အဃိ လံာ် 1 တံၤမသ့း အဆၢဖးဒိၣ် 6 အဆၢဖိ 17, 18 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. 1 တံၤမသ့း အဆၢဖးဒိၣ် 6 အဆၢဖိ 17 ဒီး 18 န့ၣ် ဒုးသ့ၣ်နီၣ်ထီၣ်က့ၤပှၤ, မၤလိာ်ပှၤအထူးအတီၤလၢတၢ်အိၣ်လၢခိအံၤ လၢအသုတပာ်ထီၣ်ထီအသး, ဒီးသနံးသန့ၤအသးလၢတၢ်ထူးတၢ်တီၤ လၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤ လၢပမုၢ်လၢ်လၢအပူၤန့ၣ်တဂၤတက့ၢ်. အခီပညီတနံၤအံၤန့ၣ် ပဝဲသ့ၣ်တဖၣ် ပကထူးထူးတီၤတီၤ လၢတၢ်မၤဂ့ၤတခီ တၢ်ထူးတၢ်တီၤလၢကျိၣ်လၢစ့မ့ၢ်တအိၣ် တမ့ၢ်အရေးကြီးဘၣ်. လံာ်စီဆှံတတီၤအံၤတဲဝဲဒၣ် တၢ်အရေးကြီးလၢတၢ်မနုၤလဲၣ်, ပကထူးတီၤလၢတၢ်မၤဂ့ၤတၢ် လၢတနံၤညါအံၤ ကစၢ်ယွၤဟ့ၣ်ပှၤ လၢပကဘၣ်ပၢၤဃာ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကစၢ်မ့ၢ်ဟဲက့ၤန့ၣ် တနံၤညါအံၤ ပကမ့ၢ်ပှၤလၢအပၢၤဃာ်တၢ် ခီဖျိလၢတၢ်သးတီဒီးအီၤ လၢတနံၤညါအံၤ တၢ်လုၢ်ဒိၣ်ပှ့ၤဒိၣ် လၢပတၢ်အိၣ်ဝဲဒၣ်လၢကစၢ်ယွၤအပူၤ လၢပတၢ်သ့သးတီဒီးအီၤန့ၣ်တက့ၢ်. တၢ်ဂ့ၢ်သၢခါတခါဒီးအကတၢၢ်တခါ လၢတနံၤညါအံၤ သးအိၣ်ဆိကမိၣ်သကိးန့ၣ် မ့ၢ်ဒၣ် သးတီဒီးယွၤဟ့ၣ်နၤတၢ်ဆၢကတီၢ်တက့ၢ်. သးတီဒီးယွၤဟ့ၣ်နၤတၢ်ဆၢကတီၢ်တက့ၢ်. ပကွၢ်ဖဲလံာ်အ့းဖ့းစူး အဆၢဖးဒိၣ် 5 အဆၢဖိ 16, 17 လံာ်စီဆှံတတီၤအံၤဒ်ပရူးဘၣ်ကိးဂၤဒဲးလီၤ. မ့ၢ်ဝဲဒၣ်တၢ်မနုၤလဲၣ်, ပှ့ၤက့ၤအဆၢကတီၢ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. တနံၤညါအံၤ ပဒုးလဲၤပူၤကွံာ် ကစၢ်ယွၤအတၢ်ဆၢကတီၢ်အါကတၢၢ်လၢမတၤအဂီၢ်လဲၣ်. တၢ်ဆၢကတီၢ်မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. ပှၤအါဂၤစံးဝဲဒၣ် တၢ်ဆၢကတီၢ်အပှ့ၤဒိၣ်န့ၣ်ထူန့ၣ်လီၤ. မ့ၢ်စံးဒ်အံၤ, တနံၤညါအံၤ ပဟ့ၣ်တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤအံၤ လၢမတၤအဂီၢ်လဲၣ်. ပှၤကူၣ်ဘၣ်ကူၣ်သ့စံးဝဲဒၣ် သုအဲၣ်ဒိးသ့ၣ်ညါပှၤဟီၣ်ခိၣ်ပှၤအထူးကတီၤ, ပှၤအထူးကတီၤကတၢၢ်လၢဟီၣ်ခိၣ်သုအဲၣ်ဒိးသ့ၣ်ညါ, အန့ၣ်ကွၢ်နသး မ့ၢ်နဟ့ၣ်မတၤတၢ်ဆၢကတီၢ်အါကတၢၢ်လဲၣ်. ပှၤလၢန့ၢ်အီၤတၢ်ဆၢကတီၢ်အါကတၢၢ်န့ၣ် မ့ၢ်ပှၤလၢအထူးကတီၤကတၢၢ်လၢဟီၣ်ခိၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအတၢ်ဆၢကတီၢ် လၢတနံၤညါအံၤန့ၣ် ပကဆိကမိၣ်က့ၤ မဟါကတနံၤ ဒီးတနံၤညါအံၤ မ့ၢ်ယဒိၣ်ထီၣ်ကီ ဂုၤထီၣ်ပသီထီၣ် ယတိုးတက်ထီၣ်ထဲလဲၣ်. ပကက့ၤထိၣ်ကွၢ်က့ၤ တနံၤညါအံၤ ဒီးခဲမုၢ်ဆ့ၣ် မ့ၢ်ပဂ့ၤထီၣ် တိုးတက်ထီၣ် လၢတၢ်ဆၢကတီၢ်ထဲလဲၣ်. မ့မ့ၢ်လဲၤဒၣ် ပုံမှန် ပုံမှန်ဖိ ပအိၣ်မူဒံးဒၣ်ဖဲ ပမ့ၢ်တၢ်အသိးလီၤဧါ. တၢ်ဆၢကတီၢ် လံာ်စီဆှံ ပမ့ၢ်ကွၢ်နၣ်ရံၣ်န့ၣ် အဝဲဒၣ်လဲၤဝဲဒၣ် ပဝဲပနၢ်ဟူတဲတဲတဲ ဘၣ်ဆၣ်ကိၤလၤဝါန့ၣ် နၢ်ဟူဝဲဒၣ်လၢ now, now, now အခဲအံၤ, အခဲအံၤ ပဝဲသ့ၣ်တဖၣ် တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤအံၤန့ၣ် ပဝဲသ့ၣ်တဖၣ် မ့ၢ်တၢ်တခါလၢပကပာ်သူၣ်ပာ်သးက့ၤ အခဲအံၤန့ၣ် မ့ၢ်ယမ့ၢ်ပှၤလၢအသူတၢ်ဆၢကတီၢ်လၢတၢ်အိၣ်လၢကစၢ်မဲာ်ညါခီဖျိတၢ်ဘါထုကဖၣ်ကစီဒီဧါ. အခဲအံၤန့ၣ် တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤအံၤန့ၣ် မ့ၢ်ယရ့ဒီးကစၢ်ယွၤကစီဒီဧါ. တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤအံၤန့ၣ် မ့ၢ်ယဟံး quiet time လၢမ့ၢ်ဒၣ် တၢ်အိၣ်ဘှံးအိၣ်ဘှီၣ်လၢတချုးပစးထီၣ်မုၢ်တနံၤဒံးဘၣ်. သရၣ် သမ္မတ George Bush အဝဲဒၣ်တဲဒ်လဲၣ်, ယပၢၢ်လီၤလၢဂီၤခီ, ယမ့ၢ်တဖးဘၣ်ကစၢ်ယွၤကလုၢ်ကထါ, ဒီးဘါထုကဖၣ်ဘၣ်တနၣ်ရံၣ်န့ၣ်, ဒီတနံၤအတၢ်ဖံးတၢ်မၤန့ၣ် ယမၤအီၤဝံၤလီၤ. ဘၣ်ဆၣ်တ့ၢ်ယၤတၢ်သးမံနီတခါဘၣ်. အဃိတနံၤညါအံၤပဝဲသ့ၣ်တဖၣ် ကစၢ်ယွၤဘၣ်အသး လၢပကအိၣ်ကတဲာ်ကတီၤပသး, တနံၤညါအံၤလၢတၢ်အဂၤဒ်ပတမၤဘၣ်, ဖဲတၢ်အိၣ်မူထွဲအတၢ်မၤလိာ်, ဒီးတၢ်ပာ်လုၢ်ပာ်ပှ့ၤ တၢ်လၢအဟ့ၣ်ဃာ်ပှၤ, ဒီးတနံၤညါအံၤတၢ်ဆၢကတီၢ် လၢတနံၤညါအံၤ ကစၢ်ယွၤဟ့ၣ်ပှၤအံၤန့ၣ် ပကပာ်သူၣ်ပာ်သး ဒီးအဒိၣ်ကတၢၢ် ပကအိၣ်ပတဲာ်ကတီၤသးထီဘိ, အဂ့ၢ်ဒ်လဲၣ် ကစၢ်ခရံာ်လၢပမုၢ်လၢ်အီၤ လၢအမ့ၢ်ဒၣ်ပယွၤတဂၤအံၤန့ၣ် အဝဲဒၣ်ကဟဲက့ၤ, ဒီးကဟဲက့ၤဝဲဒၣ်ဆူပအိၣ်သပှၢ်ကတၢၢ်န့ၣ်လီၤ. လံာ်စီဆှံသိၣ်လိပှၤဒ်အံၤ, ကစၢ်ခရံာ်မ့ၢ်ဟဲက့ၤပှၤကအိၣ်ဝဲဒၣ်ခံဖုလီၤ. ပှၤတၢတဖုန့ၣ် ကသးခုဒိၣ်မး ခီဖျိတၢ်မနုၤလဲၣ်, ဒ်သိးမုၢ်ကပသးအံၤ ကစၢ်ဟဲက့ၤလံ, ကစၢ်ဟဲက့ၤလံ. အခီပညီန့ၣ် တုၤကစၢ်မ့ၢ်ဟဲက့ၤဘျီန့ၣ် တၢ်ကမၤအသးတၢ်မနုၤလဲၣ်, တဖျးမဲာ်ဖိ, တုၤကစၢ်ခရံာ်ဟဲက့ၤအံၤန့ၣ် တဲဒၣ်တၢ်မနုၤလဲၣ်, ကွဲကသီၣ်ထီၣ် ဒီးပှၤကညီအဖိခွါအံၤန့ၣ် အဝဲဒၣ်ကဟဲက့ၤဒီးအလၤကပီၤ, ဒီးအဝဲဒၣ်ကဟဲက့ၤ ဒီးစံၣ်ညီၣ်ဝဲဒၣ် ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ်ပသုတမ့ၢ်ပှၤလၢအဟီၣ်တဖုတဂ့ၤ. ပှၤလၢအဟီၣ်တဖုဒ်ဘၣ်မနုၤလဲၣ်, ယတကတဲာ်ကတီၤဘၣ်ယသးဒံးဘၣ်, ယတအိၣ်ကတဲာ်ကတီၤဘၣ်ယသးဒံးဘၣ်, ဒီးပသုတမ့ၢ်ပှၤဒ်န့ၣ်တဖုတဂ့ၤ. အဃိန့ၣ် တနံၤညါအံၤ လၢတၢ်ဒုးသ့ၣ်နီၣ်ထီၣ်က့ၤ ပကစၢ်အကလုၢ်ကထါ လၢအမ့ၢ်ဝဲဒၣ် အိၣ်ကတဲာ်ကတီၤပသးတနံၤအံၤ, ဒီးကိးမုၢ်နံၤ လၢပကစၢ်အတၢ်ကဟဲက့ၤအံၤန့ၣ်တက့ၢ်. အဃိန့ၣ် ပဝဲသ့ၣ်တဖၣ် ပကဘါထုကဖၣ်သကိးတၢ်ဂ့ၢ် လၢဘၣ်ဃးဒီးသရၣ် Pastor Jensen Lin အဝဲဒၣ်ကွဲးဝဲဒၣ်ဒ်လဲၣ်. ပဝဲလၢမ့ၢ်ပှၤက့ၤနာ်က့ၤတၢ်သ့ၣ်တဖၣ် ပဘၣ်အိၣ်ကတဲာ်ကတီၤသးဒီးဘါထုကဖၣ်ဝဲဒၣ်တၢ်ဂ့ၢ်ဖိအိၣ်ဝဲဒၣ်လွံၢ်ထံၣ်လီၤ. အဃိန့ၣ် အဝဲတၢ်ထုကဖၣ် ယဘၣ်သူၣ်ဘၣ်သးအဃိသတး ယအဲၣ်ဒိးလၢပဝဲသ့ၣ်တဖၣ် ဖဲပဘါထုကဖၣ်တဘျီဂ့ၤတဘျီဂ့ၤန့ၣ် ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ အဝဲဒၣ်ဘါထုကဖၣ်ဒ်လဲၣ်. ပှၤလၢနၢ်ဟူ တၢ်သုတမ့ၢ်ထဲတၢ်နၢ်ဟူတဂ့ၤ, ပကကဲပှၤလၢခရံာ်, ပကတဲပှၤဂၤလၢခရံာ် လၢပသးတီဒီးခရံာ်အဂ့ၢ်တက့ၢ်. အခီပညီန့ၣ် အဲၣ်ဒိးတဲဝဲဒၣ်တၢ်မနုၤလဲၣ်. တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ကစၢ်အကလုၢ်ကထါလၢအသီၣ်ထီၣ်, သုတမ့ၢ်လီၤထဲတၢ်အသီၣ်တဂ့ၤ, တၢ်လၢပနၢ်ဟူအီၤသ့ၣ်တဖၣ်အံၤန့ၣ် ပကတဲက့ၤပှၤဂၤ, ခီဖျိပကပာ်ဖျါထီၣ်က့ၤ ပတၢ်သးတီဒီးခရံာ်န့ၣ်တက့ၢ်. ဟဲဘါထုကဖၣ်ဝံၤက့ၤ, အါတက့ၢ်ပက့ၤတဲယၤ ဟးသးဖိတၢ်ဖိလီၤ. အါတက့ၢ်ပက့ၤတဲဒၣ်တၢ်မနုၤလဲၣ်, တၢ်လၢ အန့ၣ် အခီပညီတၢ်လၢအကဲထီၣ်ဝဲဒၣ်တၢ်မနုၤလဲၣ်, တၢ်လၢကဒုးသးဖှံဝဲဒၣ်ပနီၢ်ခိလီၤ. ဘၣ်ဆၣ်တနံၤညါအံၤ တၢ်လၢပနၢ်ဟူအီၤ တၢ်လၢပနၢ်ဟူအီၤ လၢအမ့ၢ်ကစၢ်ကလုၢ်ကထါအံၤန့ၣ် က့ၤတဲဘၣ်ပှၤဂၤ လၢပမ့ၢ်ပှၤလၢအသးတီဒီးခရံာ်ခီဖျိလၢ ပတဲပှၤလၢတၢ်သးခုကစီၣ်န့ၣ်တက့ၢ်. တၢ်ထုကဖၣ်ခံခါတခါန့ၣ်တဲလဲၣ်, ဟ့ၣ်ယၤတၢ်ပီၢ်ယၢ်လီၤက့ၤသး လၢပကထံၣ်ခရံာ်အတၢ်စံးဆၢ, ကစၢ်ခရံာ်အတၢ်ဂဲၤဆၢထၢၣ် ဒုးမူပှၤလၢပကမူဒီးအီၤထီဘိ. အခီပညီန့ၣ် အဝဲဒၣ်အဲၣ်ဒိးတဲဒၣ်တၢ်မနုၤလဲၣ်, ဟ့ၣ်ယၤတၢ်ပီၢ်ယၢ်လီၤက့ၤသးန့ၣ်, တနံၤညါအံၤပဘၣ်ပီၢ်ယၢ်လီၤက့ၤပသး, အဂ့ၢ်ဒ်လဲၣ် ကစၢ်ခရံာ်အတၢ်ဂဲၤဆၢထၢၣ်က့ၤအံၤန့ၣ်, ဒ်သိးပကမူဒီးအီၤထီဘိအဂီၢ်န့ၣ်, တနံၤညါအံၤပဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသးအဂီၢ်န့ၣ်လီၤ. တၢ်ထုကဖၣ်သၢခါတခါလၢအဝဲဒၣ်ဘါထုကဖၣ်တဲဒ်လဲၣ်, ခရံာ်တၢ်အိၣ်ဖှိၣ် ကလီၤဂာ်ဒီးတလးမူးပိာ်မုၣ် လၢမၤပှဲၤဃာ်အမ့ၣ်အူဒၢခီဖျိ မံဘၣ်သးဒၣ်လဲာ် ဂဲၤဆၢထၢၣ်က့ၤ ပှဲၤဒီးသိမ့ၣ်အူလၢ သိမ့ၣ်အူဒၢလၢအပှဲၤတက့ၢ်. တနံၤညါအံၤတၢ်ဆၢကတီၢ်ယံာ်အဃိ ပဝဲသ့ၣ်တဖၣ် တၢ်ကၢၣ်ပသး, ဒီးပတကတဲာ်ကတီၤဘၣ်ပသးဘၣ်. ဘၣ်ဆၣ်တနံၤညါအံၤ ပာ်သူၣ်ပာ်သးက့ၤ ကစၢ်ခရံာ်တဲဝဲဒၣ် ပှၤကူၣ်ဘၣ်ကူၣ်သ့ယဲၢ်ဂၤန့ၣ် အဝဲသ့ၣ်မၤပှဲၤဃာ်အသိထီဘိလီၤ. အဃိတနံၤညါအံၤ ပကပာ်သူၣ်ပာ်သး ဒီးအကတၢၢ်တခါန့ၣ် တဲဒၣ်ဒ်လဲၣ် ယတၢ်ထူးတၢ်တီၤနီၢ်နီၢ် လၢယပၢၤအီၤ မ့ၢ်ယွၤ ဟ့ၣ်လီၤယၤတဂၤအတၢ်လီၤ. အဃိယကသးခုလၢတၢ်ဟ့ၣ်ဆၢက့ၤအီၤန့ၣ်တက့ၢ်. တၢ်တခါအံၤ မ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤန့ၣ်လီၤ. အဃိတနံၤညါအံၤ ကစၢ်အကလုၢ်ကထါ လၢမုၢ်ကပပှၤပၢၤလီၢ်ဆ့ၣ်နီၤ ပသရၣ်ဖးဝဲဒၣ်ဖဲမးသဲအဆၢဒိၣ် 24 ဒီးအဲၣ်ဒိးတဲက့ၤလံာ်စီဆှံတခါအံၤ အခီပညီ ဒီးမၤကတၢၢ်က့ၤအီၤန့ၣ်လီၤ. ဖဲန့ၣ်ကစၢ်ခရံာ်တဲဝဲဒၣ်ဒ်လဲၣ်. ပကစၢ်ခရံာ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ, အဝဲကဟဲက့ၤဝဲအဆၢကတီၢ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်နီတဂၤဘၣ်. ကမၤအသးဒ်တၢ်မနုၤလဲၣ်, တၢ်ဘျး လၢကဟဲလၢဟုၣ်တၢ်, ကဟဲဟုၣ်တၢ် လၢအဆၢကတီၢ်ဖဲလဲၣ်ဖဲလဲၣ်န့ၣ် ဟံၣ်ကစၢ်တမ့ၢ်ကသ့ၣ်ညါဘၣ်အသိးန့ၣ် တုၤပှၤကညီဖိခွါအံၤ မ့ၢ်ဟဲက့ၤဒီး တၢ်ကမၤအသးလၢပှၤတပာ်သူၣ်ပာ်သးအဆၢကတီၢ်လီၤ. သင်မမျှော်လင့်တဲ့အချိန်၊ သင်သတိမထားမိတဲ့အချိန် ဘုရားသခင်ရဲ့သားတော်က ပြန်ပြီးကြွလာမယ်. အဃိန့ၣ် တနံၤအံၤ တဲလဲၣ်, အဃိန့ၣ် အိၣ်ကတဲာ်ကတီၤသုသး, နၣ်ရံၣ်လၢသုတဆိကမိၣ်, နၣ်ရံၣ်လၢသုတဆိကမိၣ်န့ၣ် ပှၤကညီဖိခွါအံၤ ကဟဲဝဲလီၤ. အဃိန့ၣ် နၣ်ရံၣ်လၢပဝဲသ့ၣ်တဖၣ် ပတပာ်သူၣ်ပာ်သးလီၤ. ဒီးအဝဲမ့ၢ်ဟဲက့ၤန့ၣ် ဖဲန့ၣ်ပှၤကွဲးဒၣ်ခံဖုဒီးတဲဒၣ် ပှၤလၢအကလုၢ်တီတဖု, ပှၤလၢအကလုၢ်တီန့ၣ်တၢ်မနုၤလဲၣ်, ဖဲအဝဲသ့ၣ်တဖၣ်အကစၢ်ဟဲက့ၤန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤအသး လၢကစၢ်တဂၤအံၤအဂီၢ်အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်ဒိးန့ၢ်တၢ်သးခု, ဘၣ်ဆၣ် ပှၤဝဲဒၣ်တဖု လၢမ့ၢ်ပှၤသ့ၣ်တဖၣ်လၢ အသးတတီဘၣ်ဒီးကစၢ်အကလုၢ်ကထါန့ၣ် မ့ၢ်ဟဲက့ၤန့ၣ် ကစၢ်ခရံာ်ကဒီၣ်တဲာ်အီၤခံကူာ်, လၢတၢ်မနုၤလဲၣ်ဖဲ ကဒီၣ်တဲာ်ကွံာ်အီၤခံကူာ်, ဒီးကပာ်အီၤလၢပှၤလီတၢ်ဖိအသိး, ဒီးအတၢ်န့ၢ်သါဒုး မ့ၢ်ဝဲဒၣ် တၢ်ဘၣ်ဟီၣ်ဘၣ်ယၢၤ ဒီးတၢ်မဲအံၣ်စဃံအလီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်အခဲအံၤဒုးန့ၣ် ပပာ်သူၣ်ပာ်သးဒံးဘၣ်. ဘၣ်ဆၣ်တၢ်ဆၢကတီၢ်ကွဲးဒၣ်တကတီၢ် လၢမုၢ်တနံၤ ပကအိၣ်ကတဲာ်ကတီၤဃာ်ပသး လၢပကစၢ်ခရံာ်အတၢ်ဟဲက့ၤန့ၣ်တက့ၢ်. ပကမ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤသးခီဖျိ တနံၤညါအံၤ တၢ်အိၣ်မူထွဲ ကစၢ်အတၢ်မၤလိာ် အါထံၣ်အကျါတထံၣ် လၢမ့ၢ်ဒၣ် တၢ်သ့ပၢဟံၣ်ဃီသ့သ့ဘၣ်ဘၣ် လၢပဟံၣ်ပူၤဃီပူၤ တၢ်မုာ်တၢ်ဖိး တၢ်အဲၣ်တၢ်ကွံမ့ၢ်အိၣ်လံဒုး တနံၤညါအံၤ ပမ့ၢ်ပှၤလၢအဒုးလၢထီၣ်ပှဲၤထီၣ်ကစၢ်အကလုၢ်ကထါလံ. ဒ်န့ၣ်အသိးကစၢ်အတၢ်ဟ့ၣ် လၢတၢ်ထူးတၢ်တီၤလၢအမ့ၢ်ဝဲဒၣ် ကစၢ်ယွၤလၢပဘါအီၤတဂၤအံၤ ပတၢ်သးတီဒီးအီၤ ဒိၣ်န့ၢ်ဒံးတနံၤညါအံၤ တၢ်ထူးတၢ်တီၤအဂၤခဲလၢာ် မ့ၢ်အိၣ်ဖျါလံန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်ပမူထွဲမၤလိကစၢ်အကလုၢ်ကထါလံ. သၢခါတခါတၢ်ဆၢကတီၢ် ပတသ့ၣ်ညါနီတဂၤဘၣ်, ဘၣ်ဆၣ်တၢ်ဆၢကတီၢ်အခဲအံၤန့ၣ် မ်ပကမ့ၢ်ပှၤလၢအကတဲာ်ကတီၤသး လၢပကစၢ်အဂီၢ်အဂ့ၤကတၢၢ်လၢအဝဲဟ့ၣ်ပှၤတၢ်ဆၢကတီၢ်အံၤ လၢပကရ့ဒီးအီၤအါထီၣ် အါန့ၢ်ဒံးမဟါကၢၣ်တနံၤန့ၣ်တက့ၢ်. အဃိဘိရိလဲၣ် အတၢ်သးဝံၣ်လၢစံးပှၤဒ်လဲၣ်တဲဒၣ်, မ့ၢ်တနံၤဒီးတနံၤ ယဂ့ၤထီၣ်ဂ့ၤထီၣ် လၢလဲၤကိးကပၤဒဲးဧါ. တနံၤအံၤပဂ့ၤတ့ၢ်လံ, ပမၤတ့ၢ်လံ, ဘၣ်ဆၣ်ပကဂ့ၤန့ၢ်ဂ့ၤဒံးအလီၢ်န့ၣ် တနံၤအံၤပကပာ်သူၣ်ပာ်သး ဒီးဒိးပၢဒိးဆှၢက့ၤပသး လၢကစၢ်အကလုၢ်ကထါန့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်က့ၤ ဒ်လံာ်စီဆှံသိၣ်လိပှၤအသိးန့ၣ်လီၤ. မ်ယွၤအကလုၢ်ကထါအံၤ နၢ်ဟူ, ဒီးတိၢ်န့ၢ်, ဒီးမူထွဲ, ဒီးပကအိၣ်ကတဲာ်ကတီၤသကိးသး လၢပကစၢ်တၢ်ဟဲက့ၤကိးဂၤဒဲး လၢအမ့ၢ်ပှၤလၢအသးခုဘၣ် လၢပထံၣ်ဘၣ်ပကစၢ် ဒီးမ့ၢ်ပှၤသ့ၣ်တဖၣ်လၢအသဂၢၢ်ဘၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပသရၣ်ဒိၣ် ဒိၣ်နီၢ်မး လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤ လၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢလၢပှဲၤပှဲၤအဃိန့ၣ်လီၤ. ဒီးတၢ်အဒိၣ်ကတၢၢ်ဒုး ပစံးဘျုးကစၢ်ယွၤလီၤ. လၢအိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါ, ဒီးပစံးဘျုးဘၣ်စ့ၢ်ကီးပှၤလၢအမၤသကိးတၢ်ကိးဂၤဒဲးလီၤ. ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢမ့ၢ်ပျဲၢ်ဘီၣ်ကိးဂၤဒဲး တနံၤညါအံၤပထံၣ်ဘၣ်တနီၤဟဲက့ၤလၢတၢ်လီၢ်အယံၤ, တနီၤအိၣ်လၢဝ့ၢ်ခိၣ်ကဝီၤပူၤ, ဒီးဟဲ ဒီးဘူၣ်သကိးဘါသကိးယွၤတကးဒံးဘၣ် ပစံးဘျုးဘၣ်စ့ၢ်ကီးဒံး ဒီပုၢ်ဝဲၢ်မိၢ်ပၢ် ခိၣ်ပနၢ်သရၣ်သရၣ်မုၣ် ဒီးပှၤလၢအနုာ်လီၤဒီးဘူၣ်သကိးဘါသကိးတၢ်ဒီးခရံာ်တၢ်အိၣ်ဖှိၣ်လၢဆဲးကျိးန့ၢ်တီ အ Zoom အပူၤမ့ၢ်ဂ့ၤ live stream သ့ၣ်တဖၣ်အပူၤမ့ၢ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤက့ၤ သုဝဲကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. မ်လၢခံကတၢၢ်န့ၣ်ဒီး ပကသးဝံၣ်ဒီးမၤကတၢၢ်က့ၤတၢ်ဘူၣ်တၢ်ဘါ ခီဖျိလၢထါသးဝံၣ်တယုၢ်န့ၣ်လီၤ. ထါအခိၣ်တီစံးဘၣ်ပှၤ ပတၢ်အဲၣ်ခရံာ်ကြၢးအါထီၣ်, ထါသးဝံၣ်အသီနီၣ်ဂံၢ် 359, 359, ပတၢ်အဲၣ်ခရံာ်ကြၢးအါထီၣ်, More Love to Thee, အဝဲဒၣ်လွံၢ်ဆၢ ပကသးဝံၣ်သကိးကိးဆၢဒဲး မ့ၢ်ဝံၤဒီးပသရၣ်ဒိၣ်ဆိၣ်ဂ့ၤပျၢ်က့ၤတၢ်န့ၣ်လီၤ. 359. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးဝီခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးဘါထုကဖၣ်လၢအမံၤ, ပအိၣ်လၢခရံာ်အပူၤ, ဒီးဒိးပၢဒိးဆှၢပသးလၢကစၢ်အကလုၢ်ကထါအဃိဒီး, မ်ယွၤအတၢ်ဆိၣ်ဂ့ၤ, မ်ယွၤအတၢ်ဒိးတၢ်မုာ်အံၤ, လီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါကိးဒံနီၢ်ဂၤဒဲး, စးထီၣ်လၢကစၢ်ဖိမုၣ်ခွါလၢတီခိၣ်ရိၣ်မဲ, ဒီးဆှၢယွၤအပှၤမုၣ်သ့ၣ်တဖၣ်, မၤသကိးတၢ်, ဒီးယွၤပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢဘူၣ်သကိးဘါသကိးယွၤလၢသရိာ်စိမိၤပူၤ, လၢ Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံ, ကလ့ၢ်ဒံးမဲာ်အသိး, ဃုာ်ဒီးတနံၤအံၤကစၢ်အဖိခွါလၢဒိးန့ၢ်သူၣ်သီသးသီအံၤအလိၤ, တၢ်အိၣ်မူလၢဘၣ်ဘျုးဘၣ်ဆိၣ်ဂ့ၤ, ဒီးတၢ်အိၣ်မူလၢကစၢ်ယွၤပၢပၢအီၤထူထူတီတီ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်ဂ့ၤဒီးကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃိတၢ်ဖိ, မ်ယွၤဟ့ၣ်သု, မ်ယွၤဒုးကဘီထီၣ်အမဲာ်လၢသုလိၤ, မ်ယွၤ ဒုးအဘိးဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတၢ်တက့ၢ်. အၤမ့ၣ်. တၢ်ဘျုးဒိၣ်မး, ကစၢ်ကဆိၣ်ဂ့ၤယွၤအပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်. ဒီးပကွဲမုာ်ဘၣ်အပျဲၢ်အဘီၣ်သ့ၣ်တဖၣ်လၢအိၣ်လၢအလီၢ်ခံသ့ၣ်တဖၣ်မး, ဝံသးစူၤ မ့ၢ်သ့မး ဟဲက့ၤသုးနံၤလၢတၢ်မဲာ်ညါတစဲးဖိ, လၢပကနုာ်လီၤသကိးဆူဘူၣ်သ့ၣ်နီၣ်စီဆှံအဂီၢ်န့ၣ်လီၤ. ပကဟဲထီၣ်ဆူတၢ်မဲာ်ညါတစဲးဖိမး.